ကဲ ဖုဖုဟဲဒိးလံ, ဖုကဟဲတဲကဒီးသု တၢ်လၢပျၢၤလၢအသီတဖျၢၣ်, တၢ်လၢပျၢၤတဖျၢၣ်အံၤကဲဝဲဒၣ် ဖိၣ်ဃဲဒီးကစီၤပၤလီၤ. ဒီးကစီၤပၤဖိမုၣ်တဒါ တၢ်ကိးဝဲဒၣ်အမံၤ တၢ်ကစီၤပၤဖိမုၣ်တဒါန့ၣ် တၢ်တကိးဝဲဒၣ်အမံၤသးဘၣ် တသ့ၣ်ညါဘၣ်, ဖုကိးတဘၣ်က့ဘၣ်, ဒီးဖုတတဲယံာ်တဲနီၣ်ဘၣ်, ကခါအံၤဖုကလဲၤလၢတၢ်လၢပျၢၤလီၤ. တၢ်စံးဝဲဒၣ်လၢပျၢၤန့ၣ် တဲဝဲဒၣ်ကစီၤပၤန့ၣ်အိၣ်ဝဲဒၣ်တဝ့ၢ်, ကစီၤပၤအိၣ်ဝဲဒၣ်တဂၤ, တၢ်လၢကစီၤပၤတဂၤအံၤ တဲဝဲဒၣ်အိၣ်ဝဲဒၣ်ဒီး အဖိမုၣ်န့ၣ်သၢဂၤ, ဖိခွါဒုးတအိၣ်နီတဂၤဘၣ်. တၢ်လၢကစီၤပၤဒီးအဖိမုၣ်သၢဂၤအံၤ တဲဝဲဒၣ် လၢအဝဲတဂၤဒီးဒိၣ်တၢ်ဒီးဂ့ၤ, နိစၢၤတဂၤဒိၣ်တၢ်ဒီးဂ့ၤ, တဒါတဂၤဒီးဒိၣ်တၢ်ဒီးဂ့ၤ, ဒီးတကဲးလၢတၢ်အဲၣ်တၢ်ကွံန့ၣ် ပှၤအပၢ်န့ၣ်ကဟုကယာ်ဝဲဂ့ၤမး. တၢ်လၢကစီၤပၤတဒီးတဂၤအံၤ တဲဝဲဒၣ်အပၢၤခူပၢၤဝ့ၢ်န့ၣ် တဲဝဲဒၣ်အဝဲကွၢ်ဆံးကွၢ်တလီၤဝဲဒၣ်ပှၤကညီလၢ မၤတသ့အီၣ်တအိၣ်ဘၣ်န့ၣ်လဲၣ်, ကွၢ်ဆံးကွၢ်တလီၤဝဲဒၣ်က့ၤ တဲဝဲပှၤကညီလၢအမၤသ့အီၣ်အိၣ်န့ၣ် တဲဝဲဒၣ် ဖံးသ့မၤသ့န့ၣ် ပာ်ဝဲဒၣ်တကပၤလၢအခူပဝ့ၢ်ပူၤန့ၣ် မ့မ့ၢ်ဒ်သိးလၢပှၤမၤတသ့အီၣ်တအိၣ် ပှၤမၤနးအီၣ်ကျံၤတကျါန့ၣ် ပာ်ဝဲဒၣ်အလီၢ်န့ၣ်လၢ ဝ့ၢ်ခံလီၤတကပၤန့ၣ် လၢထံကျိဝၢ်န့ၣ် တကပၤ အခိၣ်ဝ့ၢ်န့ၣ် ဒ်သိးဒီး ပာ်နီၣ်စဲးဝဲဒၣ်မး ဒ်သိးဒီးပှၤမၤတသ့အီၣ်တအိၣ်ဘၣ်တကျါန့ၣ် အဝဲကွၢ်ဆံးကွၢ်တလီၤဝဲဒၣ်န့ၣ် တုၤန့ၣ်တဘျီန့ၣ် ခိးတလၢတဲအဖိမုၣ်န့ၣ် ဒိၣ်ထီၣ်တဘျီ ခိးလၢသ့ဖံးသ့မၤ လဲၤဖံးလဲၤမၤ အဲၣ်သ့ဖံးသ့မၤ တၢ်ကူၣ်ဘၣ်ကူၣ်သ့တဘျီန့ၣ် အဝဲဒၣ်ဆှၢဝဲဒၣ်လၢတၢ်ကူၣ်ဘၣ်ကူၣ်သ့န့ၣ် တဘျီယါန့ၣ် ဒီးအဖိမုၣ်သၢဂၤန့ၣ် မ့ၢ်လၢပှၤနိးလိၤနၢ်လိၤ ပှၤကညီလၢတနိးက့ၢ်နၢ်က့ၢ်ဘၣ် တဲဝဲဒၣ်မိၢ်တဲပၢ်တဲန့ၣ် တူၢ်လိာ်အမိၢ်အပၢ်လၢကလုၢ်တၢ်ကိၢ်တၢ်ကတိၤဂ့ၤမး ဒီးကစီၤပၤတဂၤန့ၣ် ခိးလၢဆှၢဝဲဒၣ်အဖိမုၣ်လၢတၢ်ကူၣ်ဘၣ်ကူၣ်သ့လီၤန့ၣ် အဖိမုၣ်န့ၣ် တဲဝဲဒၣ်လဲၤဖံးလဲၤမၤ တၢ်ကူၣ်ဘၣ်ကူၣ်သ့န့ၣ် မၤဝဲဒီပုၢ်ဝဲၢ်မုၣ်သၢဂၤန့ၣ် ဒီးတၢ်အဲၣ်လၢတၢ်ကွံန့ၣ် တနံၤဘၣ်တနံၤ တဲဝဲဒၣ်တလါဘၣ်တလါ ဒီးယံာ်လီၤထီၣ်ဖျဲးလၢအန့ၣ် မ့မ့ၢ်လၢအမိၢ်ဒီးအပၢ်န့ၣ် တဲဝဲဒၣ်ကွၢ်ဝဲဒၣ်အဖိမုၣ်သၢဂၤန့ၣ်ဒီး ဖံးလိမၤလိမုၢ်ဟါလီၤဟါက့ၤ ဟဲက့ၤန့ၣ် တဲဝဲဒၣ် ဖးလံာ်ဖးလဲၢ်တဲလီၤသးဒီပုၢ်ဝဲၢ်တၢ်န့ၣ် တဂၤန့ၣ် တဲဝဲတဂၤဂ့ၤ ခံဂၤဂ့ၤဒီးမၤလိတၢ်န့ၣ် မၤလိတၢ်န့ၣ်သ့တဂၤသ့ ခံဂၤသ့ မ့ၢ်ဘၣ်တဲဖံးလိမၤလိတၢ် ဒ်န့ၣ်ကၠီၤလါလါကၠီၤန့ၣ် မၤလိမၤလိဝဲဒၣ်တပၣ်ဒီး မၤလိတၢ်ကူၣ်ဘၣ်ကူၣ်သ့န့ၣ် ဖျိနီၤ မ့ၢ်ဖျိနာ်က့သ့ၣ်ဂ့ၤ မ့ၢ်ဘၣ်တဲန့ၣ် မ့မ့ၢ်ဒ်သိးလၢအနီၢ်ခံဂၤန့ၣ် တၢ်ကူၣ်ဘၣ်ကူၣ်သ့ဒံးဘၣ်ဒီးညါန့ၣ် အပုၢ်သဒါတကဲး မ့မ့ၢ်ဒ်သိးလၢအပုၢ်သဒါဂၤန့ၣ်ဒံးဘၣ်ဒီး မၤလိတၢ်ကူၣ်ဘၣ်ကူၣ်သ့န့ၣ် အခိၣ်နူာ်တဂ့ၤ ဒီးန့ၣ်ဒ်အနီၢ်လီၤ တုၤန့ၣ်တဘျီဒုဒီး ခိးတလၢဖံးလိမၤလိဖုးဝဲဒၣ်တရူးသရၣ်သရၣ်န့ၣ် တကိးလၢတၢ်တဲအီၤ သုဒီပုၢ်ဝဲၢ်သၢဂၤအံၤ သုမၤလိတၢ်ဒီးသုခိၣ်နူာ်ဂ့ၤဂ့ၤမး ဟဲကိးဒုဒီးသုဖိသုဝၤမ့ၢ်အိၣ်ဒုဒီး သုဖိသုဝၤကပၢၤခူပၢၤဝ့ၢ်ဒီး သုပၢၤခူပၢၤဝ့ၢ်သ့ကိးဂၤဒဲးလီၤ သုဒီပုၢ်ဝဲၢ်သၢဂၤအံၤ ဖဲန့ၣ်တဘျီဒီး ဒ်သိးလၢဒီကစီၤပၤဖိမုၣ်သၢဂၤန့ၣ်ဒီး တုၤန့ၣ်တဘျီဟဲက့ၤဘျီန့ၣ် တဲပျးဝဲဒၣ်အမိၢ်အပၢ်ကိးလၢ မၤလိတၢ်ကူၣ်ဘၣ်ကူၣ်သ့ဝံၤလံ မိၢ်ဒီးပၢ်ဂ့ၤတဲဝဲတဘျီညါဒုဒီး တသ့ဘၣ်သ့ဒုဒီး တၢ်လၢခူပူၤလၢဝ့ၢ်ပူၤဒုဒီး ပဒီပုၢ်ဝဲၢ်ဒုလၢကလဲၤထီၣ်ဟးလီၤဒုတအိၣ်နီတဂၤဘၣ် လၢကမၤစၢၤပာ်တၢ် တၢ်ဖံးတၢ်မၤလီၢ်န့ၣ် တဝဲဒၣ်နာ်က့သ့ၣ် ပမ့ၢ်နာ်က့ပိာ်မုၣ်နာ်က့သ့ၣ်ဂ့ၤ ပၢ်ဂ့ၤတဘၣ်ကိၢ်ဘၣ်ဂီၤတဂ့ၤ ပဖံးလိမၤလိတၢ်သ့လံ မ့မ့ၢ်ဒၣ်ပၢ်တခီဒုတဘျီညါန့ၣ် တဲဝဲဒၣ်အိၣ်န့ၣ်ဆိကမိၣ်ဝဲဒၣ် တဘျီညါအံၤ သးဖိမုၣ်ဒုဒီးဒိၣ်ထီၣ်လံ ဒုတ့ဖံးတ့မၤ တဲဝဲဒၣ်လၢကဖံးစၢၤကမၤစၢၤတၢ် ခဲအံၤသးကဘၣ် သံကွၢ်တၢ် ကဘၣ် စးတၢ်တထံၣ် ကိးလီၤဝဲဒၣ်အဖိမုၣ်လၢအဒိၣ်တဂၤန့ၣ် တဲဝဲဒၣ်အဖိမုၣ်ဧၢ ကစီၤပၤတဂၤန့ၣ် ကစီၤပၤပၢၤခူပၢၤဝ့ၢ် တဲဝဲဒၣ်အခူဝ့ၢ်န့ၣ် ပှၤအံၤလီၤဘီလီၤမုၢ် တဲဝဲ မၤတၢ်လဲၤထီၣ်လဲၤထီဒုဂ့ၤမး မ့ၢ်ကွၢ်ဆံးကွၢ်တလီၤပှၤမၤတသ့အီၣ်တအိၣ်ဝဲနာ်က့သ့ၣ်ဂ့ၤ ဖဲန့ၣ်တဘျီန့ၣ် မ့ၢ်ဘၣ်တဲဒ်သိးလၢအဖိမုၣ်လၢအဝဲတဂၤန့ၣ် တဲဝဲဒၣ်အဖိမုၣ်ဧၢ နဲဒၣ်အံၤ ကခါအံၤန့ၣ် ဒ်သိးလၢနကမၤစၢၤပာ်တၢ်န့ၣ် နကပၢၤခူနကပၢၤဝ့ၢ်န့ၣ် တဲဝဲဒၣ် မ့ၢ်နကပၢၤဆံးလၢတပၤလဲၣ် နကကွၢ်ထွဲဆံးလၢတပၤလဲၣ် တၢ်ဒိၣ်ပၢ်ကစၢ်စီၤပၤဧၢ သးဝဲဒၣ်ဒီးသးကပၢၤဒၣ်ဃီလၢ မုၢ်ထီၣ်တကပၤလီၤ တဲဝဲ ဂ့ၤလံ တဘျီယၤန့ၣ်ဒီး မ့မ့ၢ်ဒ်သိးလၢအပုၢ်အဝဲဒၣ်အဖိမုၣ်လၢအပုၢ်တဂၤ နိၣ်စၢၤတဂၤမး တၢ်ခၢၣ်သးတဂၤန့ၣ် တဲဝဲဒၣ် ကိးဃီဒီးဝဲဒၣ်အဖိမုၣ်ဧၢ တဲဝဲဒၣ် နတဲလၢန ဟးကဖံးလိမၤလိတၢ်ကူၣ်ဘၣ်ကူၣ်သ့သ့လံ တဘျီန့ၣ် တၢ်လၢတၢ်တဂၤအံၤ တဲဝဲဒၣ်မ့ၢ် နကကွၢ်ထွဲဝဲဒၣ်ခူပှၤကူဖိပှၤဝ့ၢ်ဖိ ဒီးကပၢပှၤကူဖိဝ့ၢ်ဖိဆံးလၢတပၤလဲၣ် တဲဝဲဒၣ်ပၢ်တဲဝဲ ဒ်သိးလၢတတဲနကမၤစၢၤပၢ်တၢ် နပုၢ်တအိၣ်ဝဲၢ်တအိၣ် နပုၢ်နဝဲၢ်ပိာ်ခွါတအိၣ်ဘၣ်န့ၣ် တၢ်ဒိပၢ်ကစၢ်စီၤပၤတဲဝဲ လၢမုၢ်ထီၣ်တပၤဒီးသးပၢလံ သးနီၢ်ပၢလံ တဲဝဲ သးကပၢကဒါက့ၤလၢမုၢ်နုာ်တကပၤမး ဂ့ၤလံ တဘျီယၤန့ၣ်ဒီးအပၢ်ဒီးဘၣ်ပာ်သူၣ်မုာ်သးမုာ်လံ. တုၤနုၤတဘျီန့ၣ် ကိးထီၣ်ဝဲဒၣ်လၢအဖိမုၣ်သဒါဒီးတဂၤဒီးတဲဝဲဒၣ် နီၢ်သဒါဧၢ တဲဝဲဒၣ် နဲဒၣ်တဂၤအံၤ နမ့ၢ်လၢပှၤလံၤတုၢ်ပှၤသဒါ နဒိၣ်တၢ်အီၤဒီးဂ့ၤအီၤန့ၢ်ဝဲ တဲဝဲဒၣ် ဒီးမိၢ်ဒီးပၢ်ဒီးအဲၣ်နၤဒိၣ်အီၤန့ၢ်နနီၢ်လီၤ. ခါခါအံၤန့ၣ် ဒ်သိးလၢပာ်ကူပာ်ဝ့ၢ်န့ၣ် ဒ်သိးလၢနလဲၤမၤလိတၢ်ကူၣ်ဘၣ်ကူၣ်သ့န့ၣ် တဲဝဲ ဒီးမ့ၢ်နကပၢနကမၤစၢၤပၢ်ဆံးလၢတကပၤလဲၣ်. ဖိမုၣ်သဒါတဂၤန့ၣ် တသီၣ်ဘၣ်တသဲဘၣ် တဲဝဲဒၣ် အိၣ်ကွၢ်ဃး ကိးယၤကီယၤကီ တဲဝဲဒၣ် တၢ်ဒိပၢ်ကစၢ်စီၤပၤဧၢ တဲဝဲဒၣ် ဒီးသးဝဲဒၣ်ဒီးသးတဲနၤတသ့ဘၣ် တဲဝဲဒၣ် သးတၢ်ဘူၣ်ချံ သးတၢ်ဝံသးတၢ်ဟဲကၠီအံၤ တဲဝဲဒၣ် မ့ၢ်မုၢ်တနံၤန့ၣ် ကမၤဒီးသးကလဲၣ်ဒီး သးတတဲသ့ၣ်ညါဘၣ် တဲဝဲဒၣ် ခါခါအံၤ သးကဃ့နၤတၢ်တမံၤ အပၢ်ဂီၢ်တဲအီၤ သ့ၣ်ညါလဲၣ် တဲဝဲဒၣ် ကွၢ်လၢနကဃ့ဖိမုၣ်သဒါဧၢ တုၤန့ၣ်တဘျီဒီး ဒ်သိးလၢဝဲဒၣ် ကစီၤပၤဖိမုၣ်သဒါန့ၣ် တဲထီၣ်အပၢ် ပၢ်ကစၢ်စီၤပၤဧၢ တဲဝဲဒၣ် ခါခါအံၤ သးမ့ၢ်ဘၣ်တဲနၤလိၤလိၤ သးကဃ့နတၢ်န့ၣ် တဲဝဲ ပှၤကညီလၢနပာ်နီၢ်ကၢ်အီၤလၢပမၤတသ့အီၣ်တသ့ ပှၤကူၣ်တဘၣ်ဃးတသ့ဘၣ်တကျါန့ၣ် ပှၤမၤဖှီၣ်အီၣ်နးတကျါန့ၣ် တဲဝဲဒ်သိးလၢ နပာ်နီၢ်ကၢ်အီၤလၢထံကျိဝါတကျါန့ၣ် တဲဝဲဒၣ်လၢဝ့ၢ်ဃၢၤတကျါန့ၣ် ကြၢးဘၣ်လၢသးကဃ့နၤ ကြၢးဘၣ်လၢနကမၤစၢၤက့ၤအီၤ နကကိးက့ၤအီၤလၢခူပူၤလၢဝ့ၢ်ပူၤခါက့ၤအိၣ်တက့ၢ်အဂီၢ် ကိးကပၢကူပၢ နကအိၣ်မုာ်အိၣ်ယုၢ်ဘၣ်က့ၤဝဲက့ၤ ဒ်သိးဒီးတၢ်တအိၣ်တၢ်တယၢၤဘၣ်အသိးဒီး နမ့ၢ်စၢၤနမၤစၢၤက့ၤဒီးတၢ်အီၣ်ဒီးတၢ်အီဒီးကျိဖိဒီးစ့ဖိမး ဒ်သိးဒီးအဝဲကလဲၤထီၣ်လဲၤထီက့ၤန့ၣ် အပၢ်တဂၤကိးလၢအဖိမုၣ်သဒါတဲဒၣ်ကန့ၣ်တဘျီန့ၣ် တဲဝဲဒၣ်အဝဲသူၣ်ဒိၣ်ဝဲသးဖျိးထီၣ်ဝဲဒၣ်အဖိမုၣ်သဒါတဂၤန့ၣ် ဖိမုၣ်သဒါဧၢ တဲဝဲနီၢ်သဒါဧၢ တၢ်လၢနၤတဂၤအံၤ ယအဲၣ်နၤဒိၣ်န့ၢ်နပုၢ်နဝဲၢ် နပုၢ်နဝဲၢ်န့ၣ် အတၢ်လိၣ်ဘၣ်လီၤကီန့ၣ် သးတူၢ်လိာ်သ့ တဲဝဲဒၣ် တၢ်လၢနၤတဂၤအံၤဒီး သးတူၢ်လိာ်နၤတသ့နီတစဲးဘၣ်. တဘျီန့ၣ် အပၢ်န့ၣ်ဒီးသးပှံၢ်တၢ်ဒ်သိးဒီးသးသူၣ်ဒိၣ်သးဖျိးန့ၣ် ထုးထီၣ်အနၤဒီးကကျီသံဝဲဒၣ် တဲဝဲဒၣ်. မ့မ့ၢ်ဒ်သိးလၢအမိၢ်တဂၤကီဒုဒီးကွၢ်ဒၣ်အံၤ ပှၤဝၤတဂၤဒုဒီးထုးထီၣ်နၤကမၤသံအဖိမုၣ်သဒါတဘျီန့ၣ် ဖဲန့ၣ်တဘျီန့ၣ် တဲဝဲဒၣ်အဝဲ လူၤဖီၣ်ဒၣ်အဝၤန့ၣ် လူၤဖီၣ်ဒၣ်အဝၤစု ခီတလၢလူၤဖီၣ်အဝၤစုတဘျီန့ၣ်ဒီး အဝဲတဃ့ကညး ဃ့ကွံဃ့ကညးဝဲဒၣ်အဝၤန့ၣ် ပှၤဖုပှၢ်မၤတၢ်ကန့ၣ်တဂ့ၤ တဲဝဲ နဖိမုၣ်န့ၣ် အိၣ်သၢဂၤလီၤ တဲဝဲဒၣ်. ဒီးဖဲမ့ၢ်မၤကန့ၣ်ဒီးကအိၣ်ထီၣ်က့ၤခံဂၤလီၤ. ဒီးအိၣ်သၢဂၤဒီး ဒ်သိးဒီးနဖိမုၣ်န့ၣ် တဲဝဲဒၣ်ဒီး ဘၣ်သ့ၣ်သ့ၣ်ဒီးအကစၢ်န့ၣ်ဒီး ဖံးဘီၣ်ညါဘီၣ်ဒံး တဲဝဲဒၣ် ဒ်သိးဒီးတၢ်တသ့ၣ်ညါတထီၣ်ပှဲၤ နိးပၢၢ်နၢ်ပှၢ်တၢ်တထီၣ်ဘးဒံးဘၣ် မၤလိနၤက့ၤတၢ်သ့ၣ်ဂ့ၤ ဒ်သိးဒီးအဝၤတဂၤဃီဒီး ကစီၤပၤတဂၤဃီဒီး ကနၣ်ဝဲဒၣ်ဒီးမ့ၢ်ယဲ အဖိမုၣ်န့ၣ် ဘၣ်ဒီးကအိၣ်ဖဲ 16, 15, 16 ဖဲန့ၣ်လီၤ တဲဝဲဒၣ်. မ့မ့ၢ်လၢအဝဲၢ်ကျါဒုဒီး ဘၣ်ဝဲဒၣ်လၢပှၤမၤသးဘၣ် တဲဝဲဒၣ်ဒိၣ်တုာ်ခိၣ်ပှဲၤ မၤတဲအီၤပှၤတနၢ်ပၢၢ်တနၢ်ပှၤတၢ်တလၢာ်ဒံးဘၣ်. ဖဲန့ၣ်တဘျီဒီးကစီၤပၤန့ၣ် ထုးက့ၤဝဲအသူၣ်အသးလီၤဒီးဖီၣ်လီၤက့ၤဝဲဒၣ်အနးလၢအကျိၤပူၤလီၤဒီး အိၣ်က့ၤဝဲန့ၣ်ကွၢ်ဝဲဒၣ်န့ၣ် အိၣ်ဝဲဒၣ်န့ၣ် တနံၤဘၣ်တနံၤ တသီဘၣ်တသီန့ၣ် တလါဘၣ်တလါန့ၣ် တဲဝဲ အိၣ်အိၣ်ကွၢ်ကွၢ်ဝဲဒၣ်ဒီး ခိၣ်တုၤလၢအဖိမုၣ်သဒါန့ၣ် တဲဝဲဒၣ် ပှဲၤထီၣ်ဝဲဒၣ် အနံၣ် 20 တဘျီဒီး ကနၣ်ဝဲဒၣ်တဘျီညါအံၤဒီး အဖိမုၣ်သဒါဒီးဒိၣ်တုာ်ခိၣ်ပှဲၤ မ့မ့ၢ်ပှၤကညီဒီး သူၣ်ဖးသးဆး သူၣ်ဖးသးဖး သူၣ်ဆးသးဆးဒီး တၢ်နိးပၢၢ်တၢ်နၢ်ပှၤ တၢ်ဆိကမိၣ်ဆိကမးဒီးကဘၣ်သ့လံ ကဘၣ်ဘၣ်လံတဘျီတဘျီန့ၣ် ကိးဂီၤဒီးဝဲဒၣ်အဖိမုၣ်သဒါန့ၣ် တဲဝဲဒၣ် တမ့ၢ်ဘၣ်အဖိမုၣ်သဒါ တဲဝဲဒၣ် ဟဲဒီးလၢပၢ်အိၣ်တပျၢ် ပၢ်အိၣ်တဘျီ တဲဝဲ ပၢ်ကသံကွၢ်ဒီးနတၢ်တဘျီဒီး ဖိမုၣ်သဒါဃီဒီးလဲၤဃီၤဝဲရီၤရီၤဘျီဒီး ဆ့ၣ်နီၤဝဲဒၣ်လၢအပၢ်ခီၣ်ထံးန့ၣ် တဲဝဲဘါလီၤဝဲအပၢ်ယူၤ ဘၣ်မတၤဒ်လဲၣ် တၢ်ဒိပၢ်ကစၢ်စီၤပၤဧၢ တဲဝဲဒၣ်လၢနကိးယၤနကသံကွၢ်ယၤနတၢ်ဒ်လဲၣ်. ဒ်သိးလၢအပၢ်ဃီတဲ တမ့ၢ်ဘၣ် နဒိၣ်ထီၣ်နထီထီၣ်အံၤ တဲဝဲဒၣ်ကြၢးဘၣ်လၢနဃုတၢ် နဃုသ့ၣ်ညါတၢ် နကဖံးတၢ် နကမၤတၢ်န့ၣ် ဒ်သိးလၢနနီၢ်ခံဂၤန့ၣ် န့ၢ်တၢ်ဖံးတၢ်မၤလီၢ်လံ တဲဝဲ လၢပှၤခူပူၤပှၤဝ့ၢ်ပူၤအံၤ တဲဝဲ တၢ်လီၢ်တၢ်ကျဲလၢပၢ်ပာ်န့ၢ်သုန့ၣ် နနီၢ်ဒီး နနီၢ်ခံဂၤအံၤ တဲဝဲဒၣ်န့ၢ်ဘၣ်ဝဲလံ တၢ်လၢနၤတဂၤအံၤ တဲဝဲဒၣ် ကစၢ်နၤလၢညါတဘျီန့ၣ် နတဲလၢ ဒီးယကဘၣ်အံးထွဲ ယကဘၣ်ကွၢ်ထွဲပှၤဖှီၣ်ဖိယာ်ဖိ ပှၤသ့အီၣ်တအိၣ်ဘၣ်တကျါအံၤ ခါခါအံၤ တၢ်လၢနၤတဂၤအံၤ တဲဝဲဒၣ် မ့ၢ်နကပၢတၢ်နကပြး မ့ၢ်နကပၢမတၤဒ်လဲၣ်. တၢ်လီၢ်တၢ်ကျဲဖဲလဲၣ် တဲဝဲဒၣ် ဒ်သိးလၢပၢ်အၢၣ်လီၤပၢ်ပာ်လီၤအသိးဒီး သုတၢ်လီၢ်တၢ်ကျဲဒီးသုသၢဂၤ ပၢ်ပာ်လီၤန့ၢ်သုခဲလၢာ်လီၤ. တၢ်ဒိၣ်ပၢ်ကစၢ်စီၤပၤဧၢ, သးဝဲဒၣ်ဒုးဒီးတၢ်တဲနၤလိၤလိၤလီၤ တဲဝဲဒၣ်, နကးသးလၢညါတဘျီဒုးဒီး တမ့ၢ်လၢတၢ်သးပ့ၤနီၣ်ဘၣ် တဲဝဲဒၣ်. ခါခါအံၤနာ်က့သ့ၣ်အံၤ သးတဲနၤတသ့ဘၣ်, သးလဲၤမၤလိတၢ်လၢတရူးလၢသရၣ်န့ၣ် တဲဝဲ. တၢ်လၢသရၣ် သးလဲၤမၤတလိတၢ်လၢသရၣ်န့ၣ် တဲဝဲဒၣ် တဲသးတၢ်လၢပကဲပှၤကူပှၤကညီ ပကဲနာ်က့ပှၤဒိၣ်ပှၤထီဂီၤမၤသ့အီၤအိၣ်နာ်က့သ့ၣ်ဂ့ၤ တဲဝဲ. ပၢ်ဧၢ, တၢ်လၢသရၣ်န့ၣ် သိၣ်လိပှၤမၤလိပှၤ တဲဝဲဒၣ် တၢ်လၢပကဲပှၤကညီ ပတဘၣ်ပာ်ဒိၣ်ပသး တဘၣ်ပာ်ထီထီပသးဘၣ်, ပတဘၣ်ကွၢ်ဆံး ပတဘၣ်ကွၢ်တလိၤပှၤကညီဘၣ် တဲဝဲဒၣ်. ပှၤဖှီၣ်န့ၣ်အိၣ်ဒီး မၤအီၣ်သ့, ပှၤဒိၣ်န့ၣ်မၤအီၣ်သ့, ပှၤဖှီၣ်န့ၣ်မၤအီၣ်သ့လီၤ. တၢ်လၢထံန့ၣ် တဲဝဲဒၣ် အထီၣ်သ့န့ၣ်အလီၤသ့, တၢ်လၢထံန့ၣ်အလီၤသ့န့ၣ် အထီၣ်သ့လီၤ တဲဝဲ. တနီၤနီၤပှၤကညီလၢမၤသ့အီၣ်တအိၣ်ဝဲနာ်က့သ့ၣ်ဂ့ၤ, ဒီးတၢ်သူၣ်ကွံတၢ်သးကညီၤ တၢ်အံးထွဲကွၢ်ထွဲအီၤမ့ၢ်အိၣ်န့ၣ် တဲဝဲဒၣ် ဘုၣ်တနံၤန့ၣ် အကဲဒိၣ်ကဲထီသ့လီၤ. ဘၣ်ဆၣ်မ့မ့ၢ်ဒ်သိးသရၣ်တဲပှၤန့ၣ် တၢ်လၢပမ့ၢ်ကွၢ်ဆံးကွၢ်တလိၤတၢ် ပမ့ၢ်ပာ်ဒိၣ်ပသူၣ်ပာ်ဒိၣ်သး ပမ့ၢ်တအဲၣ်ပှၤကညီလၢပခိၣ်ပဃၢၤ ပမ့ၢ်တကွၢ်တၢ်လၢပလီၢ်ခံမဲာ်ညါဘၣ်န့ၣ် မုၢ်တနံၤန့ၣ် ပကဘၣ်ဖှီၣ်ဘၣ်ဒါန့ၣ်သ့လီၤ. သးဝဲဒၣ်ဒီးသးတဲနၤကကန့ၣ်လီၤ ပၢ်ဧၢ, မ့မ့ၢ်ဒ်သိးလၢသးတၢ်ထံၣ်အသိးဒုဒီး မ့မ့ၢ်ဒ်သိးလၢသးလဲၤမၤလိတၢ်လၢတရူးသရၣ်အိၣ်န့ၣ် တဲဝဲဒၣ် ကြၢးဘၣ်လၢပှၤကညီလၢနပာ်စၢၤလၢမၤတသ့အီၣ်တအိၣ်ဘၣ်နးနးကျံၤကျံၤ လၢကစၢ်မၤမုၢ်ဆ့ၣ်ဘၣ်အီၣ်မုၢ်ဂီၤတကျါန့ၣ် နကအံးထွဲ နကကွၢ်ထွဲ နကကိးက့ၤလၢ ခူပူၤလၢဝ့ၢ်ပူၤ ပၢ်တဂၤဒုဒီးတဘျီအံၤန့ၣ် ခိၣ်တုၤလၢအဖိမုၣ်သဒါတဲဒီးတၢ်ကန့ၣ်တဘျီန့ၣ် တဲဝဲဒၣ် အဝဲသူၣ်တမုာ် အဝဲသးတမုာ် သးဟဲဒိၣ်တၢ်န့ၣ် ဖိမုၣ်တဲဝဲဒၣ် ဖိမုၣ်သဒါတဲဝဲ တၢ်လၢယအဲၣ်နၤအံၤ ယအဲၣ်နၤဒိၣ်န့ၣ် နမ့ၢ်သီၣ်ထီၣ်တဘျီဘျီန့ၣ် ဒီးပနိးကမၢ နဟဲနမၢယကွၢ်ထွဲဂ့ၤ ပှၤကညီလၢမၤတသ့အီၣ်တအိၣ်ဘၣ်တကျါန့ၣ် ခံဘျီဘျီန့ၣ် နမၢယၤန့ၣ် ခါခါအံၤနၤအံၤ တဲဝဲဒၣ် လၢဂီၤန့ၣ် တဲဝဲဒၣ် တၢ်တနွံညါအတီၢ်ပူၤန့ၣ် တဲဝဲ နကဘၣ်စံၣ်လီၤကွံာ်လၢယခူပူၤလၢယဝ့ၢ်ပူၤလီၤ တဲဝဲ. တဘၣ်အိၣ်လၢနူၢ်ပူၤကၠီပူၤ တဘၣ်အိၣ်လၢတၢ်မုာ်တၢ်ယုၢ်ပူၤဘၣ်. ဒ်သိးလၢနသူၣ်အိၣ်ဒီးသးအိၣ်န့ၣ် တၢ်လဲၤအိၣ်နၤန့ၣ် လဲၤအီၤတကၢ်ခီ တဲဝဲဒၣ်. နမ့ၢ်အိၣ်လၢသးခူပူၤဝ့ၢ်ပူၤဒီး အါစုအါဘျီဒီး သးကမၤသံဘၣ်ကိးနၤ. ဖဲန့ၣ်တဘျီဒီး အဖိမုၣ်သဒါန့ၣ် ဘၣ်လီၤပာ်ဝံၤလီၤ တပာ်သူၣ်ပာ်သးဟူထီၣ်တက့ၢ်ကီးက့ၢ်ကီးလၢ အမိၢ်အိၣ်န့ၣ် အမိၢ်န့ၣ်ကနၣ်ဝဲဒၣ်အပၢ်တဲယန့ၣ်တဘျီန့ၣ် သးဖိမုၣ်သဒါတဂၤဒီး တၢ်စုအါဘျီဒီး အပၢ်တဂၤဒီး သူၣ်ကဒိၣ်သးဖျိး တၢ်စုတလၢခီၣ်တလၢ တၢ်ကမၤသံဘၣ်ကိး ခါခါဒီး သးကဘၣ်တဲအတၢ်လီၤ. ဖဲန့ၣ်တဘျီန့ၣ် မ့မ့ၢ်ဒ်သိးလၢ ကစီၤပၤမါန့ၣ် တဲဝဲဒၣ် လဲၤဃီၤဝဲဒၣ်လၢအဖိမုၣ်သဒါအခါန့ၣ် တဲဝဲဒၣ် ဖိမုၣ်သဒါဧၢ, ခါခါအံၤဟဲလၢမိၢ်တထံၣ် တဲဝဲ. အဝဲဒၣ်အဖိမုၣ်သဒါဃီဒီး ဟူထီၣ်လၢဟဲဃီၤဝဲဒၣ်လၢအပၢ်အမိၢ်န့ၣ် ဟဲဃီၤဝဲဒၣ်လၢအမိၢ်တဘျီန့ၣ် တဲဝဲဒၣ် ဖိမုၣ်သဒါဧၢ တဲဝဲဒၣ် ခါခါဒီးတၢ်လၢနပၢ်တဂၤဒီး သူၣ်ဒိၣ်သးဖျိးတၢ်ဒိၣ်မး ဒ်သိးဒီးဃ့နအတူၢ်ဝဲဒၣ်သံကွၢ်ဒၣ်တဲအီၤယဲန့ၣ်အဃိန့ၣ် အသူၣ်တမုာ်အသးတမုာ်ဘၣ် တဲဝဲဒၣ်. ခါခါဒီး နတဘၣ်အိၣ်လၢနူၢ်ပူၤကၠီပူၤလၢၤဘၣ် တဲဝဲ. နမ့ၢ်အိၣ်လၢနူၢ်ပူၤကၠီပူၤဒီး နပၢ်ဒုဒီးအစုအဘျီဒီး စုတလၢခီၣ်ကတပျၢ်န့ၣ် တဲဝဲဒၣ် ကမၤသံဘၣ်ကိးနၤ ဒီးနကွၢ်လၢနကစၢ်ဆိကမိၣ်ဘၣ်နလဲၤသ့န့ၣ် လၢဂီၤန့ၣ် တဲဝဲဒၣ် တလဲၤအီၤကၢ်ခီ တဲဝဲ. ဖဲန့ၣ်တဘျီန့ၣ် ဒ်သိးလၢအဖိမုၣ်သဒါန့ၣ် မိၢ်တဲဝဲဒၣ် မ့မ့ၢ်နမ့ၢ်တဲယၤကန့ၣ်ခီန့ၣ် တဲဝဲဒၣ် သးဝဲဒၣ်န့ၣ်ဒီး ဒ်သိးလၢသးလဲၤဖံးလိမၤလိတၢ်ခီန့ၣ် တရူးသရၣ်န့ၣ် တဲဝဲဒၣ် ကဘၣ်အိၣ်ဒီးတၢ်သူၣ်ကွံတၢ်သးကညီၤ ပှၤကညီန့ၣ် ပကဘၣ်အဲၣ်လီၤကွံလီၤပသး ဒီးပမ့ၢ်ထံၣ်တၢ်လၢ ပမ့ၢ်ထံၣ်တၢ်လၢ လီၤဘၣ်မၤစၢၤန့ၣ် ပကဘၣ်မၤစၢၤတဲဝဲ. ကန့ၣ်အဃိန့ၣ် ဒီးတၢ်ဃ့တၢ်သူၣ်ကွံသးတၢ်ကညီၤလၢသးပၢ်အဃိဒီး သးပၢ်န့ၣ် တအၢၣ်လီၤကိးတရီသးဘၣ်အဃိဒီး ဒ်သိးလၢနတဲသးအသိးဒီး သးကစံၣ်လီၤဒၣ်ဝဲ သးကလဲၤဒၣ်ဝဲ တဲဝဲဒၣ်. သးတၢ်ဘူၣ်ချံဒီးသးကစၢ်လီၤ. တုၤန့ၣ်တဘျီဒီး မ့မ့ၢ်ဒ်သိးလၢ ကစီၤပၤဖိမုၣ်န့ၣ် မုၢ်ဝါထီၣ်တဘျီန့ၣ် ဂဲၤထၢၣ် အီၣ်မ့ၤအီထံဝံၤ ချံးထီၣ်ဘိၣ်ထီၣ်အတၢ်ဝံၤတဘျီန့ၣ် တဲဝဲဒၣ်ဖူလီၤန့ၣ် ဘ့ၣ်လီၤဝဲဒၣ်ကစီၤပၤဃၢၤဃိဒီး ဖူလီၤတဘျီ စံၣ်လီၤတဘျီန့ၣ် တဲဝဲလဲၤဒၣ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤ ဒ်သိးဒီးပှၤဖှီၣ်ဖိနၢ်ဖိ ပှၤပတီၢ်မုၢ်ဖိတဂၤလီၤ. ဘိၣ်ထီၣ်အတၢ်ပှ့ၤထီၣ်အတၢ်န့ၣ် ဖူလီၤန့ၣ် လဲၤဝဲဒၣ်လီၤ. မ့မ့ၢ်အမိၢ်တခီဒုဒီး ကွၢ်ထွဲဝဲဒၣ်အဖိမုၣ်သဒါခံဒီးမဲာ်ထံလီၤ. မ့မ့ၢ်လၢအပၢ်တဂၤဒု အပၢ်တဂၤတခီဒု တဲဝဲဒၣ်သူၣ်တလီၤသးတလီၤဘၣ်. ကွၢ်ထူဝဲပၠးဝဲဒၣ်အဖိမုၣ်သဒါခံန့ၣ် တဲဝဲဒၣ် တၢ်လၢနၤတဂၤန့ၣ် နတၢ်ဘူၣ်ချံဒီးနကစၢ် နတၢ်ဝံၤဒီးနကစၢ် တၢ်လၢယလိၣ်ဘၣ်လီၤကီယသံကွၢ်တၢ်န့ၣ် နတတူၢ်လိာ်ယတၢ်ဘၣ် တဲဝဲ နတူၢ်လိာ်ယတၢ်လၢတၢ်အၢ တတူၢ်လိာ်ယတၢ်လၢတၢ်ဖှီၣ်တၢ်နးအဃိန့ၣ် ခဲအံၤနကထံၣ်ဘၣ်တၢ်ဖှီၣ်တၢ်နးလီၤ ဖိသဒါဧၢ တဲဝဲဒၣ် လဲၤဖဲနလဲၤကဘၣ်က့ၤဖဲနက့ၤကဘၣ်န့ၣ် မ့မ့ၢ်လၢအဖိမုၣ်သဒါဂီၤဒုဒီး တပိၢ်အါတတဲဘၣ်ဆူလီၢ်ခိၣ်န့ၣ်လဲၤလီၤ, တဲဝဲဒၣ်လဲၤလဲၤလဲၤဃီလၢပူၤလၢဝ့ၢ်ဃၢၤတဘျီန့ၣ် ဆိထီၣ်ခိၣ်လၢခ့ဒိၣ်လၢပှၢ်ပူၤန့ၣ်ထီၣ်ဝဲဒၣ်န့ၣ် မ့ၢ်တၢ်အီၣ်အိၣ်တၢ်အီၣ်အိၣ်အတကျၢၤယ့ၢ်ဘၣ်, ပှၤတတဲကၠိတဲဒိဘၣ် တဲဝဲတၢ်လဲၤဝဲဒၣ်န့ၣ် တဲဝဲဒၣ် ဒီးလဲၤလဲၤလဲၤဝဲဒၣ်န့ၣ် တနံၤဘၣ်တနံၤ တသီဘၣ်တသီဒီး ပှၤအံၤ ဆိကမိၣ်ဝဲဒၣ်လၢအသးတဘျီညါအံၤဒုး ဒီးသးမ့ၢ်အိၣ်နာ်က့လၢခူပူၤလၢဝ့ၢ်ပူၤနာ်က့ သ့ၣ်ဂ့ၤသးဃ့သး တၢ်အဲၣ်တၢ်ကွံဒီးပှၤဖီခိၣ်ဒီး သးတၢ်သူၣ်ကွံသးကညီၤဒုဒီး အိၣ်မးကကနနၤလီၤ. တဲဝဲဒၣ်တၢ်လၢသးပၢ်တဂၤအံၤဒီး တၢ်သူၣ်ကွံတအိၣ်တၢ်သးကညီၤတအိၣ်ဘၣ်အဃိ ဒီးသးဘၣ်စံၣ်လီၤဂ့ၤလၢခူပူၤလၢဝ့ၢ်ပူၤလၢနိၣ်ပူၤကၠီပူၤအံၤ လၢတၢ်သးတၢ်သူၣ်ကွံတၢ်သးကညီၤအဃိဒီး ဒ်သိးလၢသးဝဲဒၣ်တဂၤအံၤ ဒ်သိးဒီးသးတဘၣ်သံသးတဘၣ်ပှၢ်သးတဘၣ်သံသးတဘၣ်ဆါလၢခ့ဒိၣ်လၢပှၢ်ပူၤဘၣ်န့ၣ် တဲဝဲဒၣ်တၢ်အံးထွဲတၢ်ကွၢ်ထွဲကွၢ်သး တၢ်အံးထွဲတၢ်ကွၢ်လီၤကွၢ်သးဒ်သိးဒီးတၢ်သူၣ်ကွံသးကညီၤအိၣ်သိးဒီး တၢ်သူၣ်ကွံသးကညီၤကွၢ်သးက့မး ဆိကမိၣ်ဝဲဒၣ်လၢအသး ဖဲန့ၣ်တဘျီန့ၣ်ဒီး လဲၤလဲၤလဲၤဝဲဒၣ်န့ၣ် တဲဝဲဒၣ် လီၤဒိလီၤဘှါယၣ်သၢ လၢမ့ၢ်လၢထံဒီးတၢ်အိၣ်လၢခူပူၤဝ့ၢ်ပူၤဒီးအီၣ်မးမး ဟးဝဲလၢခ့ဒိၣ်လၢပှၢ်ပူၤဒီး မ့ၢ်အကျၢၤထဲလဲၣ်တကျၢၤထဲလဲၣ်ဒီး ကိးဟးအီၣ်ဝဲဒၣ်သ့ၣ်ကၠီဝါကၠီတနီၤနီၤယၣ်သၢ မ့ၢ်တအီၣ်ဒီးမၤဝဲပ့ၢ်ပၠးလီၤ. လဲၤလဲၤဝဲဒၣ်န့ၣ် တဲဝဲဒၣ်ဒီးအံၤ နၢ်ဟူဝဲဒၣ်လၢဝဲ ဒ့ၣ်ကိးသီၣ်အဲၣ်ဧါ, အဲၣ်ဧါ မ့ၢ်ဒ့ၣ်ကးအူဧါ မ့ၢ်ဒ့ၣ်ဘီ မ့ၢ်ဒ့ၣ်ထိကလီ မ့ၢ်ဒ့ၣ်နၤလဲၣ် တဲဒ့ၣ်ပှ့ၤသၣ်သ့ၣ်ညါဘၣ်, ကိးလၢအမဲာ်ညါန့ၣ် တၢ်ကိးသီၣ်ဝဲပြးပြး, ပှၤအံၤဒီးအဝဲလီၤဘဲပၠးလၢထံန့ၣ် တဲဝဲမၤဝဲတကဲဘၣ်, ဟူထီၣ်န့ၣ်လဲၤဝဲဒၣ်န့ၣ် ကယီကယီကယီန့ၣ် လဲၤတုၤဝဲ လဲၤလဲၤထံၣ်ဝဲဒၣ်လၢ တၢ်လီၤပျီတဘ့ၣ်, ဒီးတၢ်လီၤပျီတဘ့ၣ်န့ၣ် တဲဝဲဒၣ်ဒီးတၢ်ပျီဒုဂ့ၤမး တဲဝဲအိၣ်ဝဲဒၣ်ဒီး နိၣ်တဖျၢၣ် နိၣ်တဖျၢၣ်န့ၣ်ဖးဒိၣ်ညါ, ဖဲန့ၣ်တဘျီန့ၣ် တဲဝဲဒၣ်ဒီးလဲၤဃီၤဝဲတံၤတံၤဒီးအံၤ သ့စုသ့ကီၤ သ့စုပျၢ်မဲာ်ဝဲဒၣ်တဂၤန့ၣ် ဝံၤလံတဘျီဒီး ဝံၤလံတဘျီညါန့ၣ်ဒုဒီး ဖိၣ်ဃဲ အဲၣ်ဝဲဒၣ်ဖိၣ်ဃဲလဲၣ် sorry, ကစီၤပၤဖိမုၣ်တဒါန့ၣ် တဲဝဲဒၣ်ဆိကမိၣ်ဝဲဒၣ်ပျၢ်စုပျၢ်မဲာ်သ့ခုၣ်သ့ကဘၣ်သးဝဲဒီးကအီထံမး ဒီးကအီထံတဝံၤကအီထံလီၤဒံး တဲဝဲဒၣ်လၢဒ့ၣ်တဘ့ၣ်ဒီးကိးဒီးဒၣ်တမ့ၢ်ဘၣ် ကစီၤပၤဖိမုၣ်တဒါ တဲဝဲဒၣ်ကစီၤပၤဖိမုၣ်တဒါ ဒီးအဝဲအံၤ ဒီးမတၤတဂၤသ့ၣ်ညါလၢက့ၤဒိၣ်လၢပှၢ်ပူၤလၢ ပှၢ်မုၢ်သီထိပူၤဒီး တဲဝဲဒၣ်ဆိကမိၣ်လၢအသးဒီး မတၤတဂၤသ့ၣ်ညါဒီးယၤလၢကစီၤပၤဖိမုၣ်တဒါတဂၤလဲၣ်. အဝဲမိာ်ထီၣ်ခိၣ်န့ၣ် ကွၢ်ကိၢ်ကွၢ်ဃၢၤကွၢ်ဝဲအလီၢ်ခံမဲာ်ညါတထံၣ်တၢ်နီတမံၤ ဒီးဆှိလီၤဒီးအခိၣ်ဒီးစံးတဲဝဲဒၣ်ကအီထီၣ်ထံ ဒီးတဲဝဲဒၣ်ဒ့ၣ်တဘ့ၣ်တၢ်ကိးဒီး ကစီၤပၤဖိမုၣ်တဒါဧၢ ကစီၤပၤဖိမုၣ်တဒါ တဲဝဲ အ့ၣ်ဒီးအဝဲမိာ်ထီၣ်ဒီးခိၣ်ဒီးကွၢ်ဒီးခိၣ်ဃၢၤ တပျၢ်ပျၢ်ဒီးတထံၣ် ခံပျၢ်ပျၢ်ဒီးတထံၣ် ကိးတုၤလၢသၢဘျီတဘျီလီၤဒီး အဝဲဆှိလီၤခိၣ်ကအီထီၣ်ထံန့ၣ်တဲဝဲ တၢ်သီၣ်ထီၣ်ဝဲလၢနိၣ်ပူၤတူပူၤတီဟီန့ၣ် ဒ်သိးလၢကစီၤပၤဖိမုၣ်တဒါန့ၣ် တဲဝဲဂုၤကဒါဝဲအခံန့ၣ် ထံၣ်ဝဲဒၣ်ဒ့ၣ်ဖးဒိၣ်တဘ့ၣ်ဒီးတဆံးဘၣ် တဲဝဲဒၣ် ဒ့ၣ်တဘ့ၣ်န့ၣ်တဆံးဘၣ် တဲဝဲအံၤ ဒ့ၣ်ကစီၤပၤဖိမုၣ်တဒါဂီၢ်ဒုးတဘျီန့ၣ် တအီၣ်ဘၣ်ထံတအီၣ်နိၣ်ဒီးပျံၤတၢ်ဖုးတၢ်န့ၣ် တဲဝဲဂုၤကဒါဝဲအလီၢ်ခံလီၤဒီး ဒ့ၣ်တဘ့ၣ်တၢ်ကွၢ်ဃီၤဝဲဒၣ်အမဲာ်န့ၣ် ဟ့ၣ်တူၢ်ကျၢၤ တဲဝဲဒၣ် တၢ်လၢကစီၤပၤဖိမုၣ်တဒါဧၢ တဲဝဲဒၣ် နတလိၣ်ပျံၤယၤဘၣ် တဲဝဲဒၣ်ခါခါအံၤ သးဝဲဒၣ်န့ၣ် တဲဝဲဒၣ်ဒီးသးလီၤဘၣ်ကီလီၤဘၣ်ခဲဒ်သိးဒီးနၤလီၤ. ဒီးသးဝဲဒၣ်အံၤမ့ၢ်လၢပှၤကညီလၢ လၢညါန့ၣ် ဒီးသးဝဲဒၣ်အံၤ သးမ့ၢ်ပှၤကညီလၢ ပှၤထူးပှၤတီၤပှၤကဲဒိၣ်ကဲထီဖးဒိၣ်ဖးထီတဂၤ ဒီးဒ်သိးဒီးသးအိၣ်ဒီးသးဖိဒီးသးမါန့ၣ် တၢ်လၢသးလိၣ်ဘၣ်သးလီၤကီန့ၣ် တဲဝဲဒၣ် ဒီးသးခူၣ်လီၤသးမၤဘၢအီၤန့ၣ် တဲဝဲဒၣ်ခါခါအံၤ သးဘၣ်အိၣ်ခိးက့ၤဒီးတၢ်လီၢ်တၢ်ကျဲဖဲဖဲဒီး ဒ်သိးလၢနဲဒၣ်တဂၤအံၤန့ၣ် နကမၤစၢၤက့ၤယၤ နကပြဲးကွံာ်န့ၣ် တလိၣ်ပျံၤယၤဘၣ် တဲဝဲဒၣ် ဟဲလၢယအိၣ်အံၤ ယကတဲနဒၣ် တုၤန့ၣ်တဘျီန့ၣ် ကစီၤပၤဖိမုၣ်အခီဒုဒီးကွၢ်ဒၣ်ဒီးအံၤ မၤဒၣ်ဝဲတံၤတံၤမ့ၢ်ဘၣ် သးမ့ၢ်ဘၣ်သံဒီးဘၣ်သံဒၣ်ဝဲ သးမ့ၢ်ဘၣ် တၢ်မ့ၢ်အီၣ်သးဒီးအီၣ်ဒၣ်ဝဲ ဒီးတဘ့ၣ်လၢပှၤကညီလၢတဟးက့ၤထီၣ်ဟးလီၤဘၣ်လၢက့ၤဒိၣ်လၢပှၢ်ပူၤ တထံၣ်ဘၣ်တၢ်ဖိတၢ်လံၤကန့ၣ်နီတကဲနီတခီဒံးဘၣ်ဒီး တကပျံၤဘၣ်ဖုးဝဲက့ၤ အဝဲလဲၤဃီၤတဘျီန့ၣ် တဲဝဲဒၣ်အံၤ တဲဝဲဒၣ်ကစီၤပၤဖိမုၣ် ယကတဲနၤ မၤပူၤဖျဲးက့ၤယသးသမူက့ၤ ကစၢ်မုၣ်ဧၢ တဲဝဲဒၣ် နမ့ၢ်မၤပူၤဖျဲးယၤန့ၣ် တဲဝဲဒၣ် ယကကိးက့ၤနၤလၢကစၢ်မုၣ်လီၤ. ဖဲန့ၣ်လီၤန့ၣ် ကစီၤပၤဖိမုၣ်သဒါ ယကဘၣ်မၤပူၤဖျဲးနၤဒ်လဲၣ် တဲဝဲဒၣ် ဒီးနအိၣ်ဖဲန့ၣ်ဒီးနဟူးထီၣ်ဒီးနဟးယၤ ဒီးပဟးတသ့ဘၣ်အဃိန့ၣ် တဲဝဲဒၣ်တၢ်ဆိၣ်ဃီၣ်တၢ်ဆိၣ်ဃီၣ်ပှၤအံၤအဃိန့ၣ်ဒီး ပဟးတသ့ဘၣ် တဲဝဲဒၣ်ခါခါအံၤ ပှၤစၢဃာ်သးခီၣ်ဒ့ဒီးဝဲဒၣ် ကတံၤခိၣ်ဒူအဃိန့ၣ် တဲဝဲဒၣ်ဒီးသးမၤတဘၣ်ဘၣ်, ဒ်သိးဒီးသးတၢ်သူၣ်ကွံာ်လီၤကီလၢသးအိၣ်မူဒံးအခါလၢညါအဃိဒီး ခဲခါအံၤတၢ်ဘၣ်တၢ်ဆိၣ်ဃီၣ်အဃိဒီး သးဘၣ်အိၣ်ခိးက့ၤတၢ်ဖဲအံၤလီၤ. ဒီးနဲဒၣ်ဒီးမ့ၢ်ပှၤကညီဖိတဂၤလၢ နတသ့ၣ်ညါလၢနအိၣ်ဒီးတၢ်သူၣ်ကွံာ် အိၣ်ဒီးနတၢ်သးကညီၤ အိၣ်ဒီးနတၢ်အဲၣ်ဒီးနတၢ်ကွံအဃိန့ၣ် တဲဝဲဒၣ်နသ့ၣ်ညါတၢ် နပာ်ကဲတၢ်အဃိဒီး တဲဝဲဒၣ်ဒီးခဲခါအံၤ နဟဲတုၤလၢယအိၣ်လံအဃိဒီး ပြဲကူၣ်က့ၤသးက့ၤ ဒီးသးကပျးကဒါဝဲနခံ သးကကဲကဒါဝဲနပျဲၢ် ဒ်သိးကစီၤပၤဖိမုၣ်တဂၤခီဒီး တဲဘၣ်မၤဒ်လဲၣ် တဲဝဲဒၣ်. တဲဝဲဒၣ်နယူၤလီၤထံ တဲဝဲဒၣ် လဲၤဃဲၣ်လီၤက့ၤဒီးပျံၤန့ၣ် တဲဝဲဒၣ်လၢတံၤလါန့ၣ် တဲဝဲနိၣ်ဖးလါန့ၣ် အိၣ်ဝဲဒၣ်ဒီးထူကတံၤဒီးစ့ကတံၤဒီး အိၣ်အါအါဂီၢ်ဂီၢ်လီၤ တဲဝဲဒၣ်. ဒီးအဝဲဒၣ်ဒီးဃ့ၢ်ဝဲသးခီၣ်ဒ့မ့ၢ်ဝံၤတဘျီန့ၣ် ဒီးတဲဝဲဒၣ်ဒီးလၢခံဒီးတုၤဒ်သိးလၢတၢ်လီၢ်တၢ်ကျဲတလိၣ်အံၤဒုဒီး နကအံးထွဲနကကွၢ်ထွဲဂီၤ နဟံးက့ၤနဖီၣ်က့ၤအီၤ သးဝဲဒီးသးတလီၤက့ၤ သးတလီၤကီလၢၤဘၣ် သးလီၤကီလၢမီကိးတဃၣ်ဒီးဘၣ်လံ. ဒီးဒ်သိးဒီးသးလီၤကီလၢမီကိးတဃၣ်ဒီးတဃၣ်ညါအံၤ တၢ်တဟ့ၣ်အီၣ်သးဒ်သးဖိသးဖိသးလံၤဘၣ်အဃိ သးဖိသးမၤသးပျဲၢ်သးဘီၣ်ဘၣ်အဃိန့ၣ် သးခူၣ်လီၤသးမၤဘၢဒီး တဲဝဲကဲထီၣ်က့ၤလၢနိၣ်ကဲထီၣ်လၢတပျၢၤဘျီဒီး သးဝဲဒီး သးသံတဘျီဒီး သးကဲထီၣ်ကဒါလၢဒ့ၣ်အဃိဒီး သးဘၣ်ဟးက့ၤခိးက့ၤအီၤမး. ကစီၤပၤဖိမုၣ်အကနၣ်ကနၣ်လီၤ, မ့မ့ၢ်ကကန့ၣ်ခီန့ၣ် တဲဝဲဒၣ် ဒီးမ့ၢ်အိၣ်ဖးယီၤဧါ, တဲဝဲဒၣ် ဖးယီၤဒီးဖးယီၤက့, တဲဝဲတယီၤလၢကဲကီးက့ဘၣ်. ဖဲန့ၣ်တဘျီန့ၣ် ကစီၤပၤဖိမုၣ်န့ၣ် တဲဝဲဒၣ်ဒီးပယူၤကဘၣ်အၢ, တဲဝဲဒၣ် ယအိၣ်ဖဲဖဲန့ၣ် တဲအိၣ်ဒီးပျံၤတဘိ, တဲဝဲ နယူၤလီၤပျးပျံၤတဘိန့ၣ် တဲဝဲဒၣ် နယူၤဃဲၣ်လီၤကွံာ်အီၤမး. ဖဲန့ၣ်လီၤန့ၣ် ကစီၤပၤဖိမုၣ်န့ၣ် ကၢလီၤသးတဘျီန့ၣ် တဲဝဲဒၣ်ယူၤလီၤဝဲထံန့ၣ် ဃိးလီၤဝဲဒၣ်ပျံၤတဘိန့ၣ် ဖီၣ်လီၤဖီၣ်လီၤဖီၣ်လီၤတုၤလီၤဝဲဒၣ်လၢဝဲ ကတၢ်ဖးဒိၣ်တဖျၢၣ်န့ၣ် တဲဝဲဖးဒိၣ်ဖးထီတဖျၢၣ်ညါ. ဖဲန့ၣ်တဘျီန့ၣ်ဒီး အဝဲထံၣ်ဝဲဒၣ်အီၤတပှၢ်တၢၢ်လီၤမး ကစီၤပၤ ဒ့ၣ်တဘ့ၣ်တဲဒၣ်အံၤတဘျီန့ၣ် အဝဲဃဲၣ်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 ဒၣ်ခိၣ်လၢထူၣ်ဖျဲးလံတဘျီဒီး အဝဲဟးက့ၤထီၣ်ဒ့ၣ်တဘ့ၣ်ဖုအီၤလၢကိၢ်ကိၢ်လီၤ တၢ်အိၣ်ကိးဝဲန့ၣ် ခိၣ်လၢတုၤန့ၣ်တဘျီန့ၣ် ခိၣ်တုၤလၢဟးက့ၤထီၣ်လၢကိၢ်ကိၢ်တဘျီန့ၣ် တဲဝဲဒၣ်ကစၢ်မုၣ်ဧၢ, တဲဝဲဒၣ်တၢ်ဘျုးဒိၣ်မးလၢနဟဲပြဲကူၣ်က့ၤယၤ နဟဲမၤစၢၤက့ၤယၤအံၤ ခါခါအံၤဒုဒီး ကွၢ်လၢနကလဲၤ ကွၢ်လၢနကက့ၤ နအီၣ်ဒီးယကအီၣ်လီၤ နတၢ်နကိးဝံၤဒီးယကကိးဝံၤလီၤ တဲဝဲဒၣ်ယဟးဒီးနၤ ယကလဲၤဒီးနၤ ယကက့ၤဒီးနၤ ယကပျးနခံလီၤ ကစၢ်မုၣ်ဧၢ. တမ့ၢ်ဘၣ် တဲဝဲဒၣ်ကစၢ်မုၣ်ဧၢ, ဒီးတၢ်လီၢ်တၢ်ကျဲဒ်သိးလၢသးဟ့ၣ်နၤပာ်တ့ၢ်လီၤနၤတလိၣ်အံၤ ခါခါအံၤဒုဒီးမ့ၢ် နကမၤအီၤကလီၤ မ့ၢ်တကဝံၤအီၤ နကကၠီၤဧါ. တဲဝဲဒၣ် ဒ့ၣ်ဖးဒိၣ်ဧၢ သးတဝံသးတကၠီၤဘၣ် တဲဝဲဒၣ် သးတလီၤက့ၤ သးတလီၤကီဘၣ် ဒီးတၢ်အိၣ်ဒၣ်ဝဲ တဲဝဲဒၣ်ဒီးပှၤမ့ၢ်ဟဲထံၣ် ပှၤမ့ၢ်ဟဲသ့ဒီးပှၤမၤဒၣ်ဝဲ, တၢ်ဝဲဒၣ်သးတၢ်လဲၤတကတၢၢ်ဒံးဘၣ်အဃိဒီး သးကဘၣ်လဲၤဆူညါလီၤ. ဒ့ၣ်တဘ့ၣ်ဘျီန့ၣ် တကွၢ်ဒီးလီၤသးဒီးဒ့ၣ်တဘ့ၣ်န့ၣ် ဒ့ၣ်တဘ့ၣ်တဲဝဲတၢ်ဂ့ၢ်တၢ်ကျိၤဒ်သိးလၢယတဲဘီကီးန့ၣ် အဝဲခူၣ်လီၤပာ်ဒၣ်န့ၣ် ကဲအီၤလၢ နိၣ်အဃိန့ၣ်ဒီး အဝဲဘၣ်ခိးဝဲဒၣ်အဃိန့ၣ် တုၤန့ၣ်တဘျီန့ၣ် ကစီၤပၤဖိမုၣ်ဒီးဒ့ၣ်န့ၣ် တဲဝဲဒၣ်ကစီၤပၤဖိမုၣ်ဒီးပူၤလီၤ ဃၣ်ထီၣ်ခိၣ်န့ၣ်လဲၤဝဲဒၣ်န့ၣ် ဒ့ၣ်တဘ့ၣ်ဃီဒီးတၢ်ဖုဝဲဒၣ်အလီၢ်ခံန့ၣ် ပီးလီၤ ပီးလီၤ ပီးလီၤန့ၣ် လဲၤ လဲၤလဲၤလဲၤဝဲဒၣ်န့ၣ် မ့ၢ်ဘၣ်တဲန့ၣ် လဲၤလဲၤတုၤဝဲဒၣ်လၢ ထံဖးဒိၣ်အပီၣ်လဲၣ်န့ၣ်ဝဲဒၣ် အနံၤန့ၣ် လဲၤတုၤတဘျီန့ၣ် ကွၢ်ဃီၤဝဲဒၣ်လၢ ပီၣ်လဲၣ်ခၢၣ်သးန့ၣ် တဲဝဲဒၣ်အိၣ်ဒီးကိးဖိတဘ့ၣ်, တၢ်လၢကိးဖိတဘ့ၣ်န့ၣ် တဲဝဲဒၣ် တမ့ၢ်အလဲၢ်ဘၣ် တဲဝဲ, ကွၢ်ဃီၤဝဲဒၣ်ဒီး မုၢ်အိၣ်ခုၣ်ဝဲဒၣ်ညါ ညါညါ, မ့မ့ၢ်ဒ်သိးလၢကိးတဘ့ၣ်အခိၣ်န့ၣ် တဲဝဲဒၣ် အိၣ်ဝဲဒၣ်ဒီးဖိၣ်ဃဲတဂၤ, တၢ်လၢဖိၣ်ဃဲတဂၤန့ၣ် တဲဝဲဒၣ် ကိးဝဲဒၣ်လၢဖိၣ်ဃဲဒိၣ်စိ, ဖိၣ်ဃဲဒိၣ်စိ, တၢ်လၢဖိၣ်ဃဲတဂၤန့ၣ် ကိးဝဲမ့ၢ်ဖိၣ်ဃဲဒိၣ်စိန့ၣ် တဲဝဲ တၢ်လၢဖိၣ်ဃဲတဂၤန့ၣ် ဒ်သိးလၢအဝဲအိၣ်ဒူအိၣ်တဝီအိၣ်လၢညါန့ၣ် တဲဝဲ အတၢ်သ့ဖံးသ့မၤတဘျီန့ၣ်ဒီး အတၢ်ဟးပဲာ်အီၣ်သံၣ်ပဲာ်အီၣ်ဃုာ်န့ၣ်ဒီး ပှၤကညီလၢအမၤတသ့အီၣ်တအိၣ်ဘၣ်တကျါန့ၣ် တဲဝဲဒၣ် တၢ်အံးထွဲတၢ်ကွၢ်ထွဲဝဲဒၣ်တနီၤဒီး အဝဲဒီးတၢ်အိၣ်တဂၤ အီၣ်တၢ်လၢာ်ကအါဝဲလဲၣ် တနီၤနီၤအိၣ်ဒီးပှၤဒံပှၤဖိ ဒံအဖိအလံၤအတဘၣ်မၤဖိအီၣ်နၤဒ်န့ၣ်န့ၣ် ဖိၣ်ဃဲဒိၣ်စိန့ၣ် တဲဝဲဒၣ်ဟးမၤစၢၤဝဲပှၤကညီန့ၣ် လၢတၢ်အီၣ်ဒီးတၢ်အီ မ့မ့ၢ်လၢကျိၣ်ဖိစ့ဖိတမၤစၢၤဝဲတသ့ဘၣ်. မ့မ့ၢ်ဒ်သိးလၢနတဲဝဲဒၣ် ဘုဖိဟုဖိ ဘုဖိမ့ၤဖိန့ၣ် အဝဲမၤစၢၤဝဲဒၣ်သ့ တသ့ဖဲအသ့. တုၤန့ၣ်တဘျီန့ၣ် ကစီၤပၤန့ၣ် ကနၣ်ဝဲကွၢ်ဝဲဒၣ်ဖိၣ်ဃဲတဂၤအံၤဒီး ပှၤတဂၤအံၤဒုး အိၣ်ဒီးအတၢ်အဲၣ်တၢ်ကွံ အိၣ်ဒီးအတၢ်ဘူၣ်တၢ်ဘါမိၢ်မိၢ်နီၢ်နီၢ်ညါက့ၤနၤ. ပှၤဝဲဒုး ယမ့ၢ်ပာ်လၢခူပူၤလၢဝ့ၢ်ပူၤဒုး ဟဲကိးဒုးဒီး ကကဲဒိၣ်ထီၣ်ကကဲထီထီၣ်ဒီး ကအိၣ်ထီၣ်က့ၤဒီးပှၤတၢ်သူၣ်အိၣ်ထီၣ်တၢ်တီၤဒ်သိးဒီး အတၢ်သူၣ်ကွံသးကညီၤန့ၣ် ကွၢ်ဝဲဒၣ်န့ၣ် တဘၣ်ဘၣ်အဃိန့ၣ် တဲဝဲဒၣ် ကိးဝဲဒၣ်ဖိၣ်ဃဲန့ၣ် မၢလီၤဝဲဒၣ်အပျဲၢ်အဘီၣ်လဲၤကိးဖိၣ်ဃဲန့ၣ် ဖိၣ်ဃဲဃီဒီးမၤတဘၣ်ဒီး ကစီၤပၤကိးလီၤဒီး လဲၤဝဲဒၣ်လၢကစီၤပၤအအိၣ်န့ၣ် ကစီၤပၤပျဲလဲၤကိး အဝဲလဲၤထီၣ်လၢကစီၤပၤအိၣ်လီၤ ဘါလီၤကစီၤပၤယူၤလၢ် ဘၣ်မနုၤဒ်လဲၣ် တၢ်ဒိၣ်ကစၢ်စီၤပၤ တဲဝဲဒၣ်နကိးယၤ တဲဝဲဒၣ် ဖိဒိၣ်ဖိၣ်ဃဲဧၢ, တၢ်လၢနၤတဂၤအံၤ တဲဝဲဒၣ် သးမ့ၢ်ဘၣ်ကွၢ်တၢ်ဒီး နအိၣ်ဒီးနတၢ်သူၣ်ကွံ အိၣ်ဒီးနတၢ်သးကညီၤ အိၣ်ဒီးနတၢ်အဲၣ် အိၣ်ဒီးနတၢ်ကွံ တဲဝဲဒၣ် နအဲၣ်ပှၤကညီလၢခိၣ်လၢဃၢၤ တၢ်မ့ၢ်ဘၣ်ကွၢ်နၤဒီး လၢသးခူပူၤသးဝ့ၢ်ပူၤဒီး သးပာ်နၤတသ့ဘၣ် တဲဝဲ, သးမ့ၢ်ပာ်နၤလၢသးခူပူၤဝ့ၢ်ပူၤအံၤ တဲဝဲဒၣ် မုၢ်တနံၤခဲကိာ်န့ၣ် လၢနသူၣ်ကွံနသးကညီၤတၢ်အဃိ လၢနအဲၣ်ဘၣ်ကွံဘၣ်ပှၤအဃိန့ၣ် မုၢ်တနံၤန့ၣ် ခိၣ်တလၢနအဲၣ်ဘၣ်ကွံဘၣ်ပှၤကညီခိၣ်လၢန တၢ်သူၣ်ကွံသးကညီၤမ့ၢ်န့ၣ် ခဲအံၤခဲကိာ်န့ၣ် နမၤကသ့နအီၣ်ကအိၣ်ထီၣ်က့ၤ, ဒီးနမၤသ့မ့ၢ်အီၣ်မ့ၢ်အိၣ်န့ၣ် တဲဝဲဒၣ် နကကဲဒိၣ်နကကဲထီန့ၣ် မုၢ်တနံၤန့ၣ် နကနၢၤနကအီၣ်ဃီယၤ, အ့ ဒီးဖါတံၢ်စီၤပၤတဲဝဲဒၣ်, ဒီးကကန့ၣ်ဒီးမ့ၢ်ဝဲလဲၣ် တဲဝဲဒၣ်ဒီး ပကနၢၤအီၣ်ဃီဒၣ်ကလဲၣ် ဒီးပတၢ်တအိၣ်ပတၢ်တယၢၤန့ၣ်ဒၣ် နမၤသ့နမၤသ့ နကဲလၢကျိၣ်နကဲလၢပှၤ နပၢနုာ်ထီၣ်ပြးသးဒီး တဲဝဲနခု ပှၤဒူဖိတဝီ ပှၤခူဖိဝ့ၢ်ဖိဒီး နအဲၣ်နကွံပှၤတၢ်န့ၣ် တဲဝဲဒၣ်ဒီး ပဝဲဒၣ်ဒီး ကကန့ၣ်ဒီး ပသူၣ်တအိၣ်သးတအိၣ်ဘၣ်မး တဲဝဲ, အါ တသ့ဘၣ် တဲဝဲဒၣ် နနၤအံၤ တၢ်လၢနတၢ်ဘူၣ်ဒီးတကစၢ်န့ၣ် နတၢ်ဘူၣ်ဒီးတကစၢ်ဒီး ခါခါအံၤဒီး သးကဆှၢဒၣ်လီၤ တဲဝဲဒၣ် နမ့ၢ်အိၣ်မူဒီးနအိၣ်မူ နမ့ၢ်တအိၣ်မူဘၣ်ဒီး လၢနတၢ်အဲၣ်တၢ်ကွံ နတၢ်သူၣ်ကွံသးကညီၤအဖီခိၣ်န့ၣ် မ့မ့ၢ်သးမ့ၢ်ဘၣ်ကွၢ်ဒီး တဲဝဲဒၣ် ခါခါအံၤသးကဆှၢဒၣ်လီၤ သးကမၤသးပျဲၢ်သးဘီလဲၤဆှၢဒၣ်လီၤ. နလဲၤအိၣ်လၢန့ၣ်န့ၣ် ဒီးတၢ်ဘူၣ်မ့ၢ်အိၣ် နမ့ၢ်ကဲပှၤကညီလၢသူၣ်ကွံသးကညီၤတၢ်သ့န့ၣ် တၢ်ကဘၣ်သူၣ်ကွံသးကညီၤနၤအဃိန့ၣ် တဲဝဲဒၣ် ခါခါအံၤဒီးသးကလဲၤဆှၢဒၣ်လီၤ တဲဝဲဒၣ် လၢပီၣ်လဲၣ်ကိးခိၣ်န့ၣ် တဲဝဲဒၣ် နအိၣ်ဖဲန့ၣ် နအီၣ်ဖဲန့ၣ် နအိၣ်မ့ၢ်သ့ နမၤမ့ၢ်တသ့ဘၣ်ဒီး နသံဖဲန့ၣ်န့ၣ် တဲဝဲ နတဘၣ်အိၣ်လၢသးနူၢ်ပူၤကၠီၤပူၤလၢၤဘၣ် တဲဝဲ သးတခူပူၤဝ့ၢ်ပူၤလၢၤဘၣ် ကူဃၢၤဝ့ၢ်ဃၢၤလၢၤဘၣ် သးတၢ်ပၢတၢ်ပြးဖီလာ်လၢၤဘၣ်. ဖိၣ်ဃဲန့ၣ် ဃ့ဝံသးစူၤဝဲဒၣ်ကစီၤပၤန့ၣ် တဲဝဲဒၣ်ကစီၤပၤန့ၣ် တဲလဲၤထဲလဲၣ်ဘၣ်ဆၣ်ဒီး ဖိၣ်ဃဲန့ၣ်မ့ၢ်တလဲၤဘၣ်ဒုဒီး ကမၢဝဲဒၣ်အပျဲၢ်မၤသံလီၤ. ဖိၣ်ဃဲတဂၤဒီးကနၣ်ဝဲဒၣ်တလီၤဆီလၢၤဘၣ်, ယမ့ၢ်အိၣ်နာ်က့ၤဖဲသ့ၣ်ဂ့ၤ ယကသံ, ယမ့ၢ်လဲၤနာ်က့ၤလၢန့ၣ်သ့ၣ်ဂ့ၤ ယကသံလီၤ, ဆိကမိၣ်ဝဲဒၣ်လၢအသး. တုၤန့ၣ်တဘျီန့ၣ် တဲဝဲဒၣ် ဖါတံၢ်စီၤပၤဧၢ, တဲဝဲဒၣ် နမ့ၢ်တဲယၤန့ၣ်ဃီဒီး တၢ်ကက့ၤတဲာ်ကတီၤထီၣ်သးလီသးကျဲ သးထၢၣ်သးဘီၣ် တၢ်ဖိတၢ်လံၤ လၢသးလိၣ်ဘၣ်အီၤသး သိအီၤသ့တရၢန့ၣ်, ကစီၤပၤဃီတဲဝဲဒၣ် မ့မ့ၢ်ကန့ၣ်န့ၣ် က့ၤကတဲာ်ကတီၤထီၣ်လၢဂီၤတနံၤဒီး တကဘၢသးပျဲၢ်လဲၤဆှၢဒၣ်လီၤ. ဖဲန့ၣ်တဘျီန့ၣ် ဒ်သိးလၢဖိၣ်ဃဲန့ၣ် တဲဝဲဒၣ်က့ၤလီၤတဘျီန့ၣ် တဲလၢတၢ်ဆိကမိၣ်တၢ်ဆိကမးလၢ တမဲာ်ထံတမဲာ်နိန့ၣ် ကတဲာ်ကတီၤထီၣ်လီၢ်ကျဲ မ့မ့ၢ်ဒ်သိးလၢနတဲပှၤဒူဖိတဝီဖိလၢ အဲၣ်ဘၣ်ဖိၣ်ဃဲ ဖိၣ်ဃဲဘၣ်စၢၤဘၣ်အီၤတၢ်တဖၣ်န့ၣ် တဲဝဲဒၣ်ကွၢ်ဒၣ်ဖိၣ်ဃဲဒီးပှၤအံၤ သူၣ်ကွံသးကညီၤဝဲဒၣ်ဒီးမၤဝဲတဘၣ်တပူၤ တၢ်လၢကစီၤပၤတၢ်ကလုၢ်အသိးအဃိန့ၣ်, ဒီးဖိၣ်ဃဲတဂၤဃီဒီး မၤဝဲတဘၣ်ယဲၢ်ဘၣ် ပှၤဒူဖိတဝီဖိအီၤဒီး မ့ၢ်ညါဝဲဒၣ်အီၤဒီး ကစီၤပၤဒီးတၢ်ကမၤကီမၤခဲအီၤဟဲကီး ညါဝဲတဘူၣ်ဘၣ် တဲဝဲဒၣ် ဖိဒိၣ်ဖိၣ်ဃဲဧၢ, မၤတဘၣ်ဘၣ် တဲဝဲ အီၣ်ဘၣ်တဘျုးတဖိတကိးပၢကန့ၢ်ဒံးတဖၣ်န့ၣ် တနီၤနီၤလၢ တၢ်အီၣ်ဘၣ်ဝဲဒၣ် ဘုဖိဟုဖိကျါဒီး တၢ်စံးဘျုးစံးဖှိၣ်ဒီး တၢ်ဆၢဂ့ၤဆၢဝါဒီးန့ၣ် တဲဝဲဒၣ် နလဲၤလၢညါန့ၣ် နသုတထံၣ်တၢ်အၢတၢ်သီ, တၢ်အံးထွဲတၢ်ကွၢ်ထွဲ တၢ်အံးတၢ်ထံတၢ်တီအံး အံးလီၤကွၢ်လီၤနၤလၢ တကသူၣ်ကွံသးကညီၤ တၢ်ကဖံးစၢၤမၤစၢၤနၤလီၤ တဲဝဲ, ဒီးနမ့ၢ်ပှၤကညီလၢအိၣ်ဒီး ကအိၣ်က့ၤဒီးဘူၣ်ဒီးတီၢ်ဒီးဘူၣ်ဒီးကၢ်လီၤ တဲဝဲဒၣ်တၢ်ဝံတၢ်ကၠီန့ၣ်, ဖဲအိၣ်ဒီးတၢ်ဝံတၢ်ကၠီလီၤ. ဖဲန့ၣ်တဘျီန့ၣ် ဖိၣ်ဃဲဒိၣ်စိန့ၣ် တဲဝဲဒၣ်ဃိလၢမုၢ်ဝါထီၣ်တဘျီန့ၣ် ကအီမ့ၢ်အီထံဝံၤ ကစီၤပၤပျဲၢ်ဟဲလီၤတဘျီန့ၣ် ကစီၤပၤဒုးထီၣ်ဝဲဒၣ်လၢကဘီပူၤလီၤဒီး ကစီၤပၤဒိးထီၣ်ကဘီန့ၣ် လဲၤဝဲဒၣ်န့ၣ် လဲၤ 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 မ့ၢ်တဲလၢအကျ့ လဲၤဝဲတုၤဝဲဒၣ်လၢ ကိးဖိတဘ့ၣ်ကိၣ်န့ၣ်, တမ့ၢ်အလဲၤဘၣ် တဲဝဲဒၣ် ကိးဖိတဘ့ၣ်န့ၣ် ဘၣ်ဒီးကိးဖိလီၤ. ကဖဲးအီသံးဒီးဖဲးတသ့ ကဖဲးဃုာ်ဒီးဖဲးတသ့ဘၣ်. အိၣ်ဒုးအိၣ်တစဲးဖိမံသ့အီၣ်သ့ လဲၤဝဲဒၣ်တုၤဖဲန့ၣ်တဘျီန့ၣ်ဒီး ဖိၣ်ဃဲန့ၣ် အဝဲဒၣ်ပပာ်လီၤဝဲဖိၣ်ဃဲလီၤဒီး ဖိၣ်ဃဲစံၣ်လီၤဒီး ဃၣ်ဝဲခိၣ်ယၢ်ခီယၢ်ခီဒီး ကစီၤပၤပျဲၢ်ကျါဒီးဘျံးခိၣ်ဒၣ်, တၢ်လီၢ်ဒုးဘၣ်ဒီး တဲပၠးဝဲဒၣ် တၢ်လီၢ်ဒုးဘၣ်ဒီးကဖးယံာ်အဘၢၣ်စၢၤန့ၣ် ကအိၣ်ဒီး ကစီၤပၤခူကစီၤပၤဝ့ၢ်န့ၣ် ဘၣ်လဲၤန့ၣ် တဲဝဲဒၣ်မ့ၢ်ဘၣ်တဲန့ၣ်လၢ တၢ်တဲဒုး ကအိၣ်လၢအသီလါဆံလါဆံမးလီၤဘၣ် တဲတၢ်လီၢ်န့ၣ်. ဖဲန့ၣ်လီၤန့ၣ် ဖိၣ်ဃဲန့ၣ် အိၣ်ဝဲဒၣ်စံၣ်လီၤတဘျီန့ၣ် အိၣ်ဝဲဒၣ်မၤဝဲတဘၣ်ဘၣ်, ဃီခိၣ်တသ့ဃၣ်ခံတသ့ဒီး ဒီးတၢ်အံၤဘၣ်နးဒိၣ်လံ ဆိကမိၣ်ဒၣ်လၢသးပကဲပှၤကညီဒီးဖိၣ်ဃဲ ပမိၢ်တအိၣ်ပတပၤတအိၣ်လံဝဲဒီး ကြၢးဘၣ်လၢပှၤကသူၣ်ကွံသးကညီၤပှၤ, ကြၢးဘၣ်မးလၢပှၤကအဲၣ်ပှၤ ပှၤကကွံပှၤဒီး ဒီးပနၢ်လံတၢ်မၤနးပှၤ ခါခါအံၤဒုးဒီး သးအိၣ်ဖဲဖဲဒုးဒီး သးဖံးအီၣ်သးကမၤအီၣ်ကလဲၣ်. မ့မ့ၢ်လၢအဘုချံဘုသၣ်ခီဒီး ပာ်ဃဲၤဖိကျါဖိန့ၣ် တကဖဲးအီၣ်သံဖဲးအီၣ်ကုာ်တခီဒုဒီး ဆိကမိၣ်ဝဲဒၣ်တၢ်မ့ၢ်ဘၣ်လၢ ထံထီၣ်အခါဒုဒီး သးဝဲဒၣ်ဒုဒီး ကမ့ၢ်ဒၣ်တၢ်ထံထီၣ်ဘၢတၢ်ဒီးသးကသံလီၤ. ဘၣ်ဆၣ်တဲဝဲဒၣ်ကိးဖိတဘ့ၣ်န့ၣ် တဲဝဲဒၣ်ထံန့ၣ်ပီၣ်လဲၣ်န့ၣ် ထီၣ်ဖဲလဲၣ်ထီၣ်ဒိၣ်ဖဲလဲၣ်ဒိၣ်န့ၣ် အတၢ်တလီၤဘၢဘၣ်တဲဝဲဒၣ် ဒီးထံမ့ၢ်ထီၣ်န့ၣ် အတၢ်ထီၣ်လီၤ ထံမ့ၢ်လီၤန့ၣ် အတၢ်လီၤတဲဝဲဒၣ်. ဖဲန့ၣ်တဘျီန့ၣ် ဖိၣ်ဃဲဒိၣ်စိန့ၣ် တဲဝဲဒၣ် ခါဖဲန့ၣ်လီၤန့ၣ် အဝဲအိၣ်ဝဲဖဲန့ၣ်န့ၣ် မံဝဲဒၣ်တနၤဘၣ်တနၤ တနၤဘၣ်တနၤန့ၣ် ဒ်သိးလၢ တဲဝဲဒၣ်မံဝဲဒၣ်န့ၣ် နီၣ်ထီၣ်သးတနၤန့ၣ် ဒ်သိးဒီးကိးန့ၣ် အတၢ်လဲၢ်ထီၣ်တကဲး တဲဝဲ. တနၤန့ၣ်ဒီးလဲၢ်ထီၣ်တကဲး ယံာ်ထီၣ်ယံာ်ထီၣ်ဘျီဒီး အံၤ ဒီးကိးတဘ့ၣ်ဒီးဖးလဲၢ်တဲဝဲ. အိၣ်ညီဒီးတၢ်ဒိး အိၣ်ညီဒီးတၢ်လၢ် အိၣ်ညီဒီးတၢ်သူတၢ်သၣ်န့ၣ် ပှၤအံၤလၢလၢပှဲၤပှဲၤ ကိးမ့ၢ်ကိးက့လီၤ. တၢ်တမံၤန့ၣ် တၢ်လၢဖိၣ်ဃဲဒိၣ်စိန့ၣ် တဲဝဲဒၣ်တမံၤန့ၣ် တဲဝဲဒၣ်ဒ်သိးလၢတကးမ့ၢ်န့ၣ် အံးထီၣ်ကွၢ်လီၤဒီးတၢ်သူၣ်ကွံသးကညီၤ မ့ၢ်လၢပှၤကညီလၢ သူၣ်ဂ့ၤသးဝါ ပှၤကညီလၢအဲၣ်တမုာ်အဲၣ်တကိး အဲၣ်မုၢ်ဂၤဖးတံၢ် သ့ၣ်ညါတၢ် နူၤပၢၢ်နၢ်ပှၤတၢ်အဃိန့ၣ် အိၣ်ဒီးတၢ်သူၣ်ကွံတၢ်သးကညီၤအဃိန့ၣ် ကစၢ်မ့ၢ်ဒီးကွၢ်လီၤဝဲဒၣ်ပှၤဝဲဒုးအိၣ်ဖဲဒုးယံာ်ယံာ်ဒုး တညီဘၣ် ကဘၣ်မၤဂ့ၤ ကဘၣ်မၤလဲအီၤန့ၣ် အတၢ်လီၢ်တၢ်ကျဲ. ဖဲန့ၣ်တဘျီန့ၣ် ဒ်သိးဒီးအဝဲအိၣ်အိၣ်အိၣ်တဘျီန့ၣ် တဲဝဲဒၣ်ပှၤ တၢ်ကိးတဘ့ၣ်န့ၣ် တဲဝဲဖဲးအီၣ်သံဖဲးအီၣ်ဃုာ်သ့ညီ. တုၤန့ၣ်တဘျီန့ၣ် မ့မ့ၢ်လၢဖိၣ်ဃဲန့ၣ် တဲဝဲဒၣ်သူၣ်ခုသးခု တဲဝဲဒၣ်အိၣ်ဝဲဒီးတၢ်တအိၣ်လၢတၢ်သူၣ်ဂ့ၤတၢ်သးကးလၢၤဘၣ်. တဘျီန့ၣ် အိၣ်ဝဲလၢတၢ်သူၣ်ကွံသးညီ ဆိကမိၣ်ဝဲဒၣ်လၢထံန့ၣ် တၢ်စူၤခါဒီးထံမ့ၢ်ဒိၣ်နာ်က့ၤသ့ၣ်ဂ့ၤဒီး ကိးတဘ့ၣ်အိၣ်လီၢ်လီၢ်လီၤ. ဒီးတဘျီညါအံၤဒီးလဲၢ်ထီၣ်ထီထီၣ် ကဘၣ်မ့ၢ်တၢ်ထံတၢ်တီတၢ်ဂ့ၤတၢ်ဝါဒ်သိးလၢ မုၢ်ဂၤဖးတံၢ် ပုၢ်ဝဲၢ်နီၢ်ကၠီတရၢန့ၣ် သူၣ်ကွံသးကညီၤယၤဒီး စံးဘျုးစံးဖှိၣ်ဆၢဂ့ၤဆၢဝါယၤအဃိဒီး ခါခါအံၤဒုးဘၣ်ဒီးတၢ်စံးဘျုးစံးဖှိၣ်တၢ်ဆၢဂ့ၤဆၢဝါဒီးကတုၤအိၣ်ယၤ ဒ်သိးဒီးသးမုၢ်ဂၤဖးတံၢ်တရၢန့ၣ်လီၤ. တၢ်ဆၢဂ့ၤဆၢဝါဒီး အတၢ်သူတၢ်ကပီၤအဃိဒီး သးဝဲဒၣ်အံၤ သးကအိၣ်ဘူးဘၣ်က့ၤဖဲကိးတဘ့ၣ်ခိၣ်အံၤလီၤ. ဖဲန့ၣ်တဘျီန့ၣ် မ့ၢ်ဘၣ်တဲဒ်သိးလၢမၤအီၣ်ဝဲကန့ၣ်န့ၣ် မ့ၢ်ဘၣ်တဲဒီးလၢ နတဲကစီၤပၤဖိမုၣ်တဒါဒီးတဂၤန့ၣ် လဲၤထံၣ်ဝဲဒၣ်ကိးဖဲန့ၣ်တဘျီန့ၣ် ဒ်သိးဒီးတဲဝဲဒၣ်ဒ့ၣ်တဘ့ၣ်န့ၣ် တဲဝဲဒၣ်တမ့ၢ်ဘၣ် တဲဝဲဒၣ်ဒ့ၣ်ဖးဒိၣ်ဧၢ တဲဝဲဒၣ် တၢ်လၢနၤတဂၤအံၤ တၢ်လၢနဒၣ်တဘ့ၣ်အံၤ တဲဝဲဒၣ် နလဲၤဆှၢကွၢ်ယၤလၢကိးတဘ့ၣ်အခိၣ်န့ၣ် မ့ၢ်နလဲၤကသ့ဧါ. အၢ ကစၢ်မုၣ်ဧၢ တဲဝဲဒၣ် တၢ်လၢနပြဲးကူယၤတမၤစၢၤယၤအဃိဒီး တၢ်လၢနလိၣ်ဘၣ်လီၤကီဒီး ယကပြဲးကူနၤ ယကမၤစၢၤဒၣ်ဝဲနၤ တဲဝဲ. မ့မ့ၢ်ဒ်သိးကစီၤပၤဖိန့ၣ် ကွၢ်ဒၣ်ကိးတဘ့ၣ်ခိၣ်န့ၣ် ဘၣ်ဒီးမ့ၢ်သံဖဲန့ၣ် မ့ၢ်အိၣ်ဖဲန့ၣ်ဒီးကမုာ်လီၤ. ဆိကမိၣ်ဝဲဒၣ်လၢတအိၣ်ဒီးပှၤကူပှၤကညီဘၣ်. တုၤန့ၣ်တဘျီန့ၣ် ဒ့ၣ်တဘ့ၣ်န့ၣ် တဲဝဲဒၣ် ဖုလီၤလၢထံကျါန့ၣ် ပျူၤကလးဆဲးဖးဒိၣ်အူကဖိထီၣ်သးန့ၣ် တဲဝဲဒၣ်အံၤ တဲဝဲဒၣ်ကစၢ်မုၣ်ထီၣ်ယခိၣ်အံၤ ဒ်သိးနလိၣ်ဘၣ်လီၤကီအသိးန့ၣ် တဲဝဲဒၣ်ယကမၤစၢၤနၤ တဲဝဲဒၣ်တၢ်နပြဲးကူယၤ နမၤစၢၤယၤဝံၤလံအဃိ တုၤန့ၣ်တဘျီန့ၣ် ဒ်သိးဒ့ၣ်တဘ့ၣ်န့ၣ် ဖုလီၤကစီၤပၤဖိမုၣ်န့ၣ် ထီၣ်ဝဲဒၣ်လၢဒ့ၣ်တဘ့ၣ်ခိၣ်န့ၣ် ထီၣ်န့ၣ်ဒ့ၣ်တဘ့ၣ်ဃီန့ၣ် တဲဝဲဒၣ်ကူဝဲထံန့ၣ်ဒီး တုၤလဲၤဝဲအခီၣ်ဒီး လဲၤဝဲရဲၣ် ရဲၣ် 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 ဒ်မ့ၢ်တဲလၢအချ့ဒီး လဲၤဝဲ တုၤဃီလၢကိးတဘ့ၣ်အကပၤဘျီဒီး စံၣ်ထီၣ်တဘျီန့ၣ် တဲဝဲဒၣ်ဒ့ၣ်တဘ့ၣ်န့ၣ်ဒီး ဒ့ၣ်တဘ့ၣ်န့ၣ်ဒီး တဲဝဲဒၣ်ထီၣ်လၢခိခိၣ်ဘျီဒီး ဟးကွၢ်တၢ်ဒီးခံဂၤန့ၣ် ဒ့ၣ်တဘ့ၣ်ဒီးပှၤကညီတဂၤန့ၣ် လဲၤ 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 လဲၤဟးဟးဟးဒီး အ့ တဲဝဲဒၣ်ကစီၤပၤဖိမုၣ်န့ၣ် ထံၣ်ဝဲဒၣ်လၢတၢ်လီၤပျီတပဲာ် တဲဝဲအိၣ်ဒီးဒဲဖိတဖျၢၣ် ဒီးမုၢ်အိၣ်ခုၣ်ပၠးညၢညၢ အ့ တဲဝဲဒၣ်ဒ့ၣ်ဖးဒိၣ်ဧၢ တဲဝဲဒၣ် ကိးတဘ့ၣ်ခိၣ်အိၣ်ဒီးပှၤကညီတဂၤအံၤ ပှၤတဂၤအံၤ မ့ၢ်ပှၤဂ့ၤ မ့ၢ်ပှၤဝါ မ့ၢ်ပှၤအၢပှၤသီအသ့ၣ်ညါဘၣ် တဲဝဲ. ဒ့ၣ်တဘ့ၣ်ဃီကွၢ်ဃီၤတၢ်ယၢ်ကီယၢ်ကီအီၤ ဆိကမိၣ်ဝဲလၢအသးပှၢ်ဝဲတမ့ၢ်ပှၤအၢပှၤသီဘၣ် ပှၤဂ့ၤပှၤဝါလီၤ အတၢ်ဖှီၣ်တၢ်နးတၢ်ကီတၢ်ခဲအိၣ် ဒ့ၣ်ဘ့ၣ်န့ၣ်အိၣ်ဒီးကၠိအိၣ်ဒီးကမီၤက့ ဘၣ်ဒီးတဘျီန့ၣ် အဝဲလိၣ်ကဲထီၣ်အသးလၢဖံသးပှၢ်တဂၤ လိၣ်ကဲထီၣ်သးလၢဖံသးပှၢ်တဂၤတဘျီဒီး ဒ်သိးလၢကစီၤပၤဖိမုၣ်သဒါန့ၣ် ဃၣ်ကွၢ်ကဒါအလီၢ်ခံအံၤ ကွၢ်ဝဲဒၣ်အိၣ်ဒီးဒ့ၣ် အိၣ်ဒီးဖံသးပှၢ်တဂၤ တဲဝဲခိၣ်သၣ်ကဆူၣ်ဝါဟၢကလၤ ဒီးအဝဲဖုးဘၣ်ညီသးဖဲန့ၣ် တဲဝဲဒၣ် တဲဝဲဒၣ် ဖံတဲဝဲဒၣ်ဒီး နအိၣ်ထံးခံခီၣ်ဘိဆံလဲၣ် တဲဝဲဒၣ်ဒီး နဟဲပၢၢ်လၢယကပၤဒီး နတသီၣ်နတတဲနတပိၢ်တဲ နမ့ၢ်ယဖုးတၢ်ထံၣ်တတုၤဆံးကီး ဒီးပြူက့ၤဖံလံၤမုၣ်ကလၤ တဲဝဲဒၣ် ဖံလံၤမုၣ်ဧၢ တဲဝဲဒၣ် တၢ်လၢဖံတမ့ၢ်တၢ်ဟူးတၢ်ဂဲၤဘၣ် တဲဝဲ အကဲဒ့ၣ်တဘ့ၣ်န့ၣ်မး တဲဝဲဒၣ် အကဲဒ့ၣ်တဘ့ၣ် န့ၣ်န့ၣ်န့ၣ်လီၤ တဲဝဲဒၣ် တၢ်မ့ၢ်တၢ်သး ကဲအီၤ တၢ်ဟဲတုၤဖဲဖဲလံတဘျီဒီး တၢ်ဘူၣ်ချံတဘၣ်ဒီးဆှၢတၢ်က့ တဲဝဲ တၢ်လိၣ်ကဲအီၤသးပှၤကညီသ့အဃိဒီး ခါခါအံၤ တဲဝဲဒၣ် ပကဟးခံဂၤလီၤ. ဖဲန့ၣ်တဘျီန့ၣ် အဝဲလဲၤဃီၤဝဲဒၣ်ရီၤရီၤဒ်လၢ ဖိၣ်ဃဲဒဲခီၣ်ထံးတဘျီန့ၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ် ဒဲကစၢ်န့ၣ်မ့ၢ်သုအိၣ်ဧါ တဲဝဲဒၣ်ဝဲ ဒဲကစၢ် ဒဲကစၢ်န့ၣ်မ့ၢ်နအိၣ်ဧါ. ဖိၣ်ဃဲတဂၤဃီဒီး အိၣ်ဝဲဒၣ်လၢ တဲဝဲဒၣ် တၢ်ဖးတ့ၢ်အီၣ်ဖီအီၣ်လီၤဒီး ဖုးဘၣ်ဝဲအသး ကြၢးကျါ တဲဝဲဒၣ် ဆိကမိၣ်ဝဲလၢအသးဒီးအ့ ဒီးတၢ်အိၣ်လၢခံလၢညါ တၢ်တဟဲဖံးဟဲကိးသးနီတဘျီ တၢ်အိၣ်လၢမုၢ်နံၤနံၤကၠီ နံၤနံၤကၠီ လါလါကၠီဒီး တၢ်အိၣ်မးကၢ်အံၤ ဒီးတဘျီညါဒီး ဟဲကိးမးသးဒီးပှၤလီၤဂာ်လၢ ဟဲကိး ပှၤဟဲကိးမးသးတဂၤဒီး လီၤဂာ်မးလၢအပိာ်မုၣ်တဘျီညါန့ၣ် တၢ်ကိးလီၤဝဲလဲၤကိးဝဲရီၤရီၤဘျီန့ၣ် တဲဝဲဒၣ် ထံၣ်လီၤဝဲဒၣ်လၢကစီၤပၤဖိမုၣ်န့ၣ် အ့ တဲဝဲဒၣ် ခွါမုၣ်န့ၣ် နၤတဂၤအံၤ တဲနမ့ၢ်ပှၤကူဧါ နမ့ၢ်ပှၤကညီ နမ့ၢ်ပှၤတၢ်အၢတၢ်သီဧါ တဲဝဲ ဒီးသးအိၣ်မးနံၤနံၤကၠီ လါလါကၠီဒီး သးတထံၣ်မးပှၤကူပှၤကညီလၢသးဃ့ထီၣ်ဟးလီၤလၢသးအိၣ်နီတဘျီဘၣ်. အ့ တဲဝဲဒၣ်ခွါဧၢ တဲဝဲဒၣ် သးဝဲဒၣ် တမ့ၢ်တၢ်အၢတမ့ၢ်တၢ်သီဘၣ် တမ့ၢ်တၢ်ဟဲပလၢာ်တၢ်သဲးစးဘၣ် တဲဝဲဒၣ် သးမ့ၢ်ပှၤကညီ တဲဝဲဒၣ် တဂၤက့လီၤ. ဒီးသးမ့ၢ်ပှၤဂ့ၤပှၤဝါလီၤ တဲဝဲဒၣ် ဒီးသးဟးဒၣ်အံၤအနံၤအါသီအါလံ တဲဝဲဒၣ် နံၤနံၤကၠီ လါလါကၠီက့လီၤ သးဟးအီၣ်သ့ၣ်သူဝၣ်သးသ့ၣ်ဖျိဝၣ်ဖျိ တၢ်ဒိးတၢ်လၢ်အံၤ တဲဝဲဒၣ် တမ့ၢ်တၢ်ဘၣ်ဘၣ်သးနးဒိၣ်မး ဒီးသးဟဲဟဲဟဲ ဒီးသးထံၣ်ကိးဝဲကိးတဘ့ၣ်အံၤ သးတၢ်တယုၢ်သး သးသူၣ်အိၣ်သးအိၣ်လၢသးကဟဲအဃိဒီး သးတိဝဲဒၣ်ဒီးသးဖံတဂၤအံၤ တၢ်ဟဲဆှၢက့ၤသး အိ ဖိၣ်ဃဲတဂၤကနၣ်ဝဲဒၣ်တၢ်လၢ ပှၤပိာ်မုၣ်တဂၤဖံတဂၤကိးလၢဟဲတၢ်လီၢ်ဖဲအံၤသ့လံဘျီဒီး ပှၤဝဲဒီး ပှၤကဘၣ်အိၣ်ဒီးပှၤကူဘၣ်ကူသ့ ပှၤတၢ်စိတၢ်ကမီၤဒီးကဘၣ်အိၣ်တမံၤမံၤ တဲဝဲဒၣ် ခွါမုၣ်ဧၢ တဲဝဲဒၣ် မ့မ့ၢ်စ့ၢ်ကီးလၢနကဲပှၤကညီန့ၣ် တဲဝဲဒၣ် နမ့ၢ်တၢ်အၢတၢ်သီဘၣ်န့ၣ်ဒီး တဲဝဲဒၣ်ဒီးဟဲထီၣ်အိၣ်လၢ ဒဲခိၣ်ဒဲပူၤဒီး တဲဝဲဒၣ် ဟဲအိၣ်ဘှံးဟဲအိၣ်ကသါ တဲဝဲဒၣ် ဟဲတဲအိၣ်ကံၢ်တဲအိၣ်တကိးဘျီ ဒ်သိးလၢနတဲ ဖံဒ့ၣ်တဘ့ၣ်န့ၣ်ဒီး ကစီၤပၤဖိမုၣ်တဂၤန့ၣ် လဲၤထီၣ်လဲၤထီၣ်တဘျီန့ၣ် ဒ်သိးလၢဖိၣ်ဃဲန့ၣ် တ့အီၤဖီအီၣ် တ့အီၣ်ကးအီၣ်မံလံတဘျီ တဲတမ့ၢ်ဘၣ်ခွါမုၣ် တဲ တဲလၢနတအီၣ်ဘၣ်မ့ၤ တအီၣ်ဘၣ်ထံၣ်ဘၣ်နံၤအါသီအါနံၣ် ထီၣ်ဖျဲးလၢအနံၣ်လံက့ တဲဝဲဒၣ်ဒီး တမ့ၢ်နတလီၤဘိၣ်နတလီၤဘဲဘၣ် တဲဝဲ. အ့ ဒီးခွါဒီး တဲဝဲ ပလီၤဘိၣ်လီၤဘဲဝဲ တဲဝဲ မ်သးအီၣ်သ့ၣ်တၢ် ပဃုအီၣ်ဃုအီတသ့မၤတဘၣ်ဒီး တဲဝဲ တဲဝဲဒၣ်မၤတဘၣ်ဘၣ် ခါခါအံၤ တဲဝဲ တ့အီၣ်ဖီအီၣ်တၢ်ဝံၤလံ တဲ တ့အီၣ်ကးအီၣ်တၢ်ဝံၤလံ ခါခါအံၤဒီးအီၣ်တမ့ၤန့ၣ် တဲဝဲ. အဝဲခွဲးလီၤန့ၢ်ဝဲဒၣ်ကစီၤပၤဖိမုၣ်တဂၤမ့ၢ်ဒီးဖံတဂၤမ့ၢ်န့ၣ် ဒ်သိးလၢကစီၤပၤဖိမုၣ်န့ၣ် တဲဒၣ်ခွါဧၢ တဲဝဲဒၣ်ဒီး နမ့ၢ်ခွဲးလီၤန့ၢ်ပမ့ၤဒီး ပအီၣ်ဘၣ်တကိးယၤဒီး နမၢထံပအီၣ် ဒီးအီၣ်ပာ်စၢၤဒီးဖံန့ၣ် တဲဝဲဒၣ် သးဝဲဒၣ်ဒီး တၢ်တလီၤဘဲဒံးဘၣ်ဒီး နအီၣ်ပာ်စၢၤန့ၢ်ဒၣ်ဒီး နဟဲတၢ်ယံၤ ဟဲတၢ်ထီ နတဲလၢ နတအီၣ်ဘၣ်မ့ၤ တအီၣ်ဘၣ်ထံဘၣ်နံၤအါသီအါအဃိဒီး အီၣ်ပာ်စၢၤနၤန့ၣ် တဲဝဲတဘျီန့ၣ် ဒ်သိးလၢဖံသးပှၢ်ဒ့ၣ်တဘ့ၣ်န့ၣ်ဒီး ကစီၤပၤဖိမုၣ်န့ၣ် တဲဝဲတဘျီန့ၣ်ဒီး အီၣ်မ့ၤအီထံဘျီန့ၣ် မၤက့ၤမၤဝဲဒၣ် အီၣ်မ့ၤအီထံသ့စုသ့ခီၣ်ဝဲန့ၣ် စံးဘျုးစံးဖှိၣ်ဝဲဒၣ်ဖိၣ်ဃဲန့ၣ် တုၤန့ၣ်တဘျီန့ၣ် ဖိၣ်ဃဲဝဲဒၣ်ကစီၤပၤဖိမုၣ်န့ၣ် သံကွၢ်ဒၣ်ဖိၣ်ဃဲဒၣ်န့ၣ် တဲတမ့ၢ်ဘၣ်ခွါ နၤအံၤမ့ၢ်နအိၣ်တၢ်လီၢ်တၢ်ကျဲန့ၣ် နဟဲမုၢ်ထီၣ်ထူထံၣ် နအိၣ်ဖဲအံၤမးမးလၢ် မ့ၢ်နလီၤဘၣ်တၢ်ကီတၢ်ခဲ တလိၣ်လိၣ်ခီ နဟးအိၣ်ယကဲအံၤန့ၣ် ဘၣ်မတၤဒ်လဲၣ်. ဒ်သိးလၢကစီၤပၤဖိ ကစီၤပၤဖိလဲၣ် ဖိၣ်ဃဲဒိၣ်စိဒီး တဲဝဲဒၣ် တဲဝဲဒၣ် ခွါမုၣ်ဧၢ တဲဝဲဒၣ် သးမ့ၢ်ဘၣ်တဲနၤလိၤလိၤ သးဝဲဒၣ်လၢညါဒီး သးအိၣ်လၢခူ သးအိၣ်လၢဒူပူၤတဝီပူၤ သးအိၣ်လၢခူဃၢၤဝ့ၢ်ဃၢၤလီၤ တဲဝဲဒၣ် မ့ၢ်လၢကစီၤပၤတဂၤ သူၣ်တဘၣ်သးတသ့ သူၣ်တလိၤသးတဘျၢဘၣ်အဃိ ဒီးတၢ်ထံၣ်ဝဲဒၣ်လၢသးဖံးအီၣ်မၤအီၣ်ဒီး ဒီးတၢ်မၤတသ့ဖးသ့ သးအီၣ်ဖဲတအိၣ်ဘၣ်ဃိ တအိၣ်ဘၣ်နာ်က့သ့ၣ်ဂ့ၤ တဲဝဲဒၣ် ဒီးတလီၤဒိတလီၤပှၤဘၣ်ဘၣ်တဲဝဲ. တၢ်လၢသးမၤသ့သိးဒီး တဲဝဲဒၣ်ဒ်သိးလၢ သးဖဲးအီၣ်သံၣ်ဖဲးအီၣ်ဃုာ် အီၣ်ဘုအီၣ်ဟုလၢအဃိဒီး သးကွၢ်အိၣ်ဃိဒီး သးဒုးအီၣ်ဝဲဒၣ် ပှၤကညီလၢအဘၣ်ဖှီၣ်ဘၣ်နးအိၣ်ဒီးဒံၣ်ဒီးဖိအါအါကျါန့ၣ် ဒီးတၢ်လဲၤဃံအီၣ်သးတၢ်ဒီး သးဘုၣ်မၤဘူၣ်မၤစၢၤဖဲန့ၣ်လီၤ. ကစီၤပၤတဂၤန့ၣ် ထံၣ်ဝဲဒၣ်လၢသးမၤကန့ၣ်အဃိဒီး မ့ၢ်တၢ်သူၣ်လိၤသးသးတဘျၢ မ့ၢ်တၢ်သူၣ်လိၤသးမဲာ်ကလဲၣ် ဒီးတၢ်နီၢ်စံၣ်နီၤဟးလီၤဝဲသးအဃိဒီး ဘၢဝဲဒၣ်ပျဲၢ်ဘီၣ်ဟဲဆှၢယၤဖဲကိးတဘ့ၣ်အဃိဒီး သးဟဲအိၣ်က့ၤဖဲအံၤလီၤ. ဒီးတၢ်ဘူၣ်ဒီးချံဒီးတၢ်ဆှၢသးက့ၤ တဲဝဲဒၣ်ဒီးတၢ်သူၣ်ကွံသးကညီၤ မုၢ်ဂၢ်ဖါတံၢ်လၢတၢ်ဒုးအီၣ်ဒုးအီဘၣ် အတၢ်သ့ၣ်တဖၣ်ဒီးတၢ်ဆူးတီ အတၢ်ဆၢဂ့ၤသးအဃိဒီး ဘၣ်ဒီးဘၣ်ဘျုးဘၣ်ဖှိၣ်အဃိဒီး သးဝဲဒၣ်သးအိၣ်ဖဲဒီးတဘၣ်ကိၢ်ဘၣ်ဂီၤလၢၤက့ဘၣ်. ဖဲန့ၣ်တဘျီန့ၣ် ကစီၤပၤဖိမုၣ်ဒီးတဲဖိၣ်ဃဲန့ၣ် တဲဝဲဒၣ် ဖိၣ်ဃဲဒိၣ်စိဒီးတဘျီန့ၣ် ဒ်သိးဒီး ဖိၣ်ဃဲဒိၣ်စိအတၢ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် အီ တဲဝဲဒၣ်တၢ်လၢ နတဲတၢ်န့ၣ်တမ့ၢ်ဘၣ် တဲဝဲဒၣ် ဘၣ်ကြီညီ ပှၤကညီဒဲးဝ့ၢ်တဖျၢၣ်န့ၣ် ဘၣ်ကြီတဖျၢၣ်ဃီနပာ်ဒၣ် သ့ၣ်ညါဘၣ် တဲဝဲဒၣ်ခွါမုၣ်ဧၢ ဒီး နတမ့ၢ်ဘၣ်နာ်က့ဒီး နပာ်နာ်က့သ့ၣ်ဂ့ၤ တဲ တလိၣ်ဆိကမိၣ် တလိၣ်ဆိကမး တလိၣ်ပာ်အၢပာ်သီယၤဘၣ် တဲဝဲဒၣ် တလိၣ်ဆိကမိၣ်အၢဆိကမိၣ်သီယၤဘၣ် တဲဝဲ. အါ တဲဝဲဒၣ်ခွါဧၢ တဲဝဲဒၣ် တၢ်ကန့ၣ်ဒီး ပကဆိကမိၣ်ဝဲလဲၣ် တၢ်သးပာ်တဂၤဒီး တၢ်မ့ၢ်တဲဒီးတၢ်သူၣ်တဂ့ၤသးတဝါက့ဘၣ်အဃိန့ၣ် တဲဝဲဒၣ် သးဘၣ်စံၣ်လီၤဟးလီၤလၢအခိပူၤဝ့ၢ်ပူၤလီၤ. တၢ်မ့ၢ်အိၣ်လၢခူလၢဝ့ၢ်န့ၣ် တၢ်သးအုးလၢအါစုအါဘျီကဖဲးသံလီၤသံသးအဃိဒီး သးစံၣ်လီၤလီၤ ဒီးသးစံၣ်လီၤန့ၣ် တဲဝဲတဘျီညါအံၤ တဲဝဲဒၣ် ဒီးတၢ်ဟဲတိၢ်ဒီးတၢ်သးသူၣ်ခုသးသးခုဒိၣ်မး ဖဲန့ၣ်တဘျီန့ၣ် ဖိၣ်ဃဲန့ၣ် တဲဝဲဒၣ် ခိၣ်တလၢတုၤလၢတဘျီန့ၣ် တဲဝဲဒၣ်ဖံးအီၣ်မၤအီၣ်ဒီးဖံးတၢ်ပှၤန့ၣ်အိၣ်ဝဲလၢဒီး မ့မ့ၢ်လၢကစီၤပၤဖိမုၣ်တဒါန့ၣ် တဲဝဲလဲၤဖံးလဲၤမၤဒီးဖိၣ်ဃဲန့ၣ် ပှၢ်တဘျီန့ၣ် မ့မ့ၢ်က့လၢ တၢ်ဖိတၢ်လံၤန့ၣ် မ့ၢ်တအိၣ်နာ်က့သ့ၣ်ဂ့ၤ တဲဝဲဒၣ် မ့မ့ၢ်လၢမ့ၢ်ဖိဘုဖိဟုဖိတၢ်ဒိးတၢ်လၣ်တၢ်သူၣ်တၢ်သၣ်န့ၣ် ဖိၣ်ဃဲမၤန့ၣ် တဲဝဲဒၣ် တနံၤဘၣ်တနံၤ တသီဘၣ်တသီန့ၣ် တဲဝဲပှၤအံၤ ဒ်သိးဒီးတၢ်လဲၤထီၣ်လဲၤထီက့ၤ မ့မ့ၢ်ဒ်သိးလၢ နတဲဝဲဒၣ်ဒ့ၣ်တဘ့ၣ်န့ၣ် တဘျီညါန့ၣ် ကွၢ်ထီၣ်ဝဲဒၣ်ဖိၣ်ဃဲ အလံၤဖိၣ်ဃဲမဲာ်ဒီးအလံၤမုၣ်ကစီၤပၤဖိမုၣ်အကစၢ်မုၣ်မဲာ်န့ၣ် တဲဝဲဒၣ်တၢ်လံၤမုၣ်ဒီးတၢ်လံၤခွါဧၢ တဲဝဲဒၣ်ကစၢ်မုၣ်တၢ်လံၤမုၣ်ဧၢ ခါခါအံၤဒုးဒီး နသုခံဂၤအံၤ တဲဝဲဒၣ်ဒီး တၢ်မ့ၢ်ဘၣ်ကွၢ်ဒုးဒီးသုဘၣ် ကြၢးလၢသုဘၣ်ဖီဘၣ်သၣ်လံ တဲဝဲဒၣ်ကြၢးလၢသုဘၣ်ဆီဟံၣ်ဆီဃီလံအဃိဒီး ခါအံၤဖံကတဲနၤ ဒီးဘၣ်ကိၢ်တဂ့ၤဘၣ်ဂီၤတဂ့ၤ တဲဝဲဒၣ်ဖံ သုခံဂၤအံၤဒီး သုမ့ၢ်အဲၣ်သုကွံလိာ်သးဒ် ဖံကမၤစၢၤနသု တုၤန့ၣ်တဘျီန့ၣ် မ့မ့ၢ်ဒ်သိးလၢကစီၤပၤဖိမုၣ်ဒုးဒီး ကနၣ်ဝဲဒၣ်ဒီးဘၣ်အဖံတဂၤတဲတၢ်န့ၣ် မ့မ့ၢ်လၢဖိၣ်ဃဲတဂၤဂီၤဒုးဒီး ကနၣ်ထီၣ်ဝဲဒၣ်ဖံတဂၤတဲတၢ်န့ၣ် လၢအသူၣ်တနီၤအသးတနီၤက့ၤ တဲဝဲဒၣ်ဒီးတၢ်ကစၢ် ဖံးတအိၣ်မၤတအိၣ်ဒီး သ့ၣ်ညါဝဲဒၣ်လၢတၢ်ပိာ်မုၣ်တဂၤမ့ၢ်လၢကစီၤပၤဖိမုၣ်တဒါအဃိဒီး မုၢ်တနံၤန့ၣ် မ့ၢ်န့ၢ်ဒီးဝဲန့ၣ် အပၢ်မ့ၢ်သ့ၣ်ညါဝဲဒၣ်န့ၣ် ကမၤအၢမၤသီအနါဒီးန့ၢ်အလီၢ်လီၤ. ဒ်သိးဒီးလၢနတဲဝဲဒၣ် ဖိၣ်ဃဲတဂၤဆိကမိၣ်တၢ်ကန့ၣ်အဃိန့ၣ် လၢဒ့ၣ်တဘ့ၣ်န့ၣ် တဲဝဲဒၣ် ဒ့ၣ်တဘ့ၣ်န့ၣ် တဲဝဲဒၣ်ကကအံၤ တုၤမုၢ်တနံၤန့ၣ် တဲဝဲဒၣ်တကၢ်မ့ၢ်န့ၣ် တဲဝဲဒၣ်တၢ် ပျိာ်လဲၤဝဲဒၣ်အသူၣ်အသးလၢကဖံးစၢၤကမၤစၢၤဝဲဒၣ် ဖိၣ်ဃဲဒီးကစီၤပၤဖိမုၣ်တဒါလီၤ. ဖဲန့ၣ်တဘျီန့ၣ် တုၤန့ၣ်တဘျီန့ၣ် ကစီၤပျိာ်လဲၤသးကန့ၣ်တဘျီန့ၣ် ဒ့ၣ်တဘ့ၣ်န့ၣ် တဲဝဲဒၣ်ဃီလၢတၢ်တဲအီၤကန့ၣ်တဘျီန့ၣ် တဲဝဲဒၣ် တၢ်လံၤမုၣ်တၢ်လံၤခွါဧၢ ခါခါအံၤဒုးဒီး တၢ်လီၢ်တၢ်ကျဲဖဲအံၤဒုးဒီး ဖံကတဲနၤ တဲဝဲဒၣ် သုတဘၣ်အိၣ်လၢၤဘၣ် တဲဝဲဒၣ် သုကက့ၤအိၣ်ကဒါ ဖံကက့ၤဆှၢကဒါက့ၤနၤလၢတၢ်လီၢ်လၢအမုာ် တဲဝဲဒၣ် တၢ်တလိၣ်ဒီးသုမ့ၢ်အိၣ်ဖဲ သုမ့ၢ်အိၣ်နာ်က့ၤသ့ၣ် မၤနာ်က့ၤလဲၤထီၣ်လဲၤထီနာ်က့ၤသ့ၣ် တၢ်လီၢ်တလဲတၢ်လီၢ်တထီဘၣ် တဲဝဲဒၣ် ခါအံၤ ဖံကက့ၤဆှၢက့ၤနၤလၢန့ၣ်အဃိဒီး လၢတၢ်လီၢ်လဲတၢ်လီၢ်ပၢၤတၢ်လီၢ်ထီထံဒိၣ်ထံထီ တဲဝဲလၢတၢ်လီၢ်မုာ်တၢ်လီၢ်ပၢၤ တုၤန့ၣ်တဘျီန့ၣ် မ့မ့ၢ်ဒ်သိးလၢဝဲဒၣ် ကစီၤပၤဖိမုၣ်ဒီး ကစီၤပၤဖိ ကစီၤပၤဖိလၢဖိၣ်ဃဲဒၣ် တဲဖိၣ်ဃဲဒိၣ်စိဒီးတဘျီန့ၣ် အၢၣ်လီၤကိးတြီဝဲဒၣ်ဒ် တုၤန့ၣ်တဘျီန့ၣ် တီထီၣ်ဝဲဒၣ်တဲဝဲဒၣ် ကစီၤပၤဖိန့ၣ် ခွါမုၣ်ဧၢ တဲဝဲဒၣ်အံၤ ဖံမ့ၢ်က့ၤဆှၢနၤန့ၣ်လၢန့ၣ်န့ၣ် ဒီးနက့ၤကၠီၤဒီးတၢ်ဖိတၢ်လံၤတကျါအံၤ ပက့ၤလၢန့ၣ်ဒီး ပကဖံးအီၣ်ပကမၤအီၣ်ကညီဝဲတကဲး ဒီးနက့ၤမ့ၢ်တုၤနတပာ်လီၤဝံၤလီၤန့ၣ် ဖံမ့ၢ်ဟဲကၠိက့ၤယၤန့ၣ် တဲဝဲဒၣ် ယကက့ၤကၠီၤက့ၤယဲတၢ်တကျါအံၤ တဘျီညါန့ၣ်ဒီး ဖံတဂၤဒီး ဖံလံၤမုၣ်ကၠီၤထီၣ်ဝဲဒၣ်တၢ်ဖိတၢ်လံၤဒံးဘၣ်ဒီးကဖးဃၢယၤတဲဒီး ဘုဒီးဟု ဘုဘ့ၣ်ဟုသးကပၣ်ယၤသ့ၣ်ညါဘၣ် ဒီးတဘျီညါန့ၣ်ဒီး ဒ့ၣ်ဘ့ၣ်နာ်က့ၤဝဲကဲအီၤက့ၤလၢတၢ်သူတၢ်ပိၤယၤန့ၣ်တဘျီန့ၣ် တဲဝဲဒၣ်က့ၤ က့ၤ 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 မ့ၢ်တဲလၢကျဲက့ၤတုၤ က့ၤတုၤကစီၤပၤဖိမုၣ်န့ၣ် ကၠီၤလီၤကၠီၤလီၤကၠီၤဒီးတၢ်လၢဒ့ၣ်ဘ့ၣ်န့ၣ်ဒီး ပူၤလီၤဃာ်အဃိဒီး လဲၤကဒါဒီးဒၣ်လၢဖိၣ်ဃဲဒိၣ်စိလီၤ. လဲၤဒီးလၢဖိၣ်ဃဲအိၣ်တဘျီန့ၣ် တဲဝဲဒၣ်လဲၤတုၤဘျီန့ၣ် ဖိၣ်ဃဲန့ၣ် ကၠီၤထီၣ်ကဒါက့ၤဝဲတၢ်ဖိတၢ်လံၤလၢအလိၣ်ဝဲဒိၣ်ဒိၣ်လီၤကီဝဲ အသိဝဲသ့ကျါဒီး ကၠီၤထီၣ်ဝဲဝံၤတဘျီန့ၣ် တဲဝဲဒၣ်ဆူလီၤခိၣ်ဒီးပျံၤခိၣ်ဒီး ဒ့ၣ်တဘ့ၣ်န့ၣ်က့ၤကဒါဒီးလီၤ. က့ၤဃီလၢတုၤလၢန့ၣ်တဘျီန့ၣ် တဲဝဲဒၣ်ဒ့ၣ်တဘ့ၣ်န့ၣ်ဒီး ဖိၣ်ဃဲတဂၤန့ၣ် စံၣ်လီၤဘျီဒီး ကျီဒ့ၣ်ကျီဝၣ်မၤန့ၢ်တီၤမၤန့ၢ်ဒဲး မ့မ့ၢ်ဒ်သိးလၢ နတဲဖံသးပှၢ်တဂၤလိၣ်ကဲအီၣ်သးလၢဖံသးပှၢ်န့ၣ် တသ့ဖဲအသ့မၤစၢၤဝဲဒၣ်ဖိၣ်ဃဲလီၤ. ကွံာ်စၢၤယိာ်စၢၤဝဲဒၣ်သၢဂၤန့ၣ် တဲဝဲဒၣ်မၤဝဲဒၣ်တဟးဂီၢ်တနံၤဂီၢ်န့ၣ် တဲဝဲဒၣ်ဒီးတၢ်ကဲထီၣ်ဝဲဒၣ် ဒဲဖိတဖျၢၣ်လီၤ. မံဝဲဖဲမံဝဲသ့သၢဂၤန့ၣ် မ့မ့ၢ်လၢကစီၤပၤဖိမုၣ်သဒါဂီၢ်ဒီး မံဝဲဒၣ်ဒီးဖံဒ့ၣ်တဘ့ၣ်န့ၣ် မ့မ့ၢ်ဒ်သိးလၢနတဲဖိၣ်ဃဲတဂၤန့ၣ်ဒီး မံဝဲဒၣ်လၢတၢ်လီၢ်လၤဂၤတလိၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤ တသီဘၣ်တသီန့ၣ် မ့မ့ၢ်ဒ်သိးလၢဒ့ၣ်တဘ့ၣ်ဃီန့ၣ် တဲဝဲတမ့ၢ်ဘၣ် တဲဝဲတၢ်လံၤဖိၣ်ဃဲ ကစၢ်ဖိၣ်ဃဲဧၢ တဲဝဲဒၣ်တၢ်လံၤမုၣ်ကစၢ် ကစီၤပၤဖိမုၣ်ဧၢ တဲတဒါ ခါခါအံၤ တၢ်လၢနဟဲန့ၣ် နတဲတၢ်တလိၣ်န့ၣ် တဲဝဲဒၣ်ခါခါအံၤ တဲဝဲဒၣ်မၢဝဲဒၣ် တၢ်ကစၢ်ဖိၣ်ဃဲန့ၣ် တဲဝဲဒၣ်တၢ်ကစၢ်လံၤဖိ ဖံလံၤဖိၣ်ဃဲန့ၣ် မၢလဲၤမၤန့ၢ်က့ၤဒီးဟးက့ၤတ့ထီၣ်က့ၤသုတၢ်လီၢ်တၢ်ကျဲ သုခူသုဝ့ၢ်ဖဲဖဲအံၤန့ၣ် ကကဲအီၣ်က့ၤဝဲခူကဲအီၣ်က့ၤဝ့ၢ်ဒီးသုကပၢၤက့ၤတၢ်ပြးက့ၤတၢ်ဖဲအံၤ ဒ်သိးလၢသုခံဂၤအံၤ တၢ်တကွၢ်ဆံးကွၢ်တလီၤလီၤဘၣ်သုဒီး ပှၤကအဲၣ်ကွံက့ၤသုအဃိန့ၣ်ဒီး သုကမၤစၢၤက့ၤသုဖဲဖဲအံၤ. ဖဲန့ၣ်တဘျီန့ၣ် မ့မ့ၢ်ဒ်သိးလၢ ကစီၤပၤဖိမုၣ်သဒါန့ၣ် တဲလီၤဝဲသးတၢ်ဒီးဖိၣ်ဃဲတဲဒၣ်ခွါဧၢ တဲဝဲဒၣ်အံၤ သး ပဖံဒ့ၣ်တဘ့ၣ်အံၤ တဲဝဲဒၣ်တၢ်ဟဲပာ်ပူၤဖျဲးအီၤလၢအကျဲလၢအဃိန့ၣ် တၢ်လီၢ်တၢ်ကျဲန့ၣ်ဒီး ဘၢပလဲၤဟံးန့ၢ်က့ၤတၢ်ထူးတၢ်တီၤဒီးန့ၣ် ဒီးခွါမုၣ်ဒီး တဲဝဲဒၣ် နလဲၤထံၣ်နၤဒုးထူးနၤဒုးတီၤလဲၣ် အါအိၣ် တဲဝဲဒၣ် အဖံဒ့ၣ်တဘ့ၣ်ဃီဒီး တၢ်တဲအိၣ် တဲတၢ်လံၤဖိပၠးဖံခံ, ဖဲန့ၣ်လီၤန့ၣ်ဒီး ကၠီဒီးဝဲဒၣ်ဒီး ဘီသူဒီးပီပၠးဒီးဘီကတၢၢ်ဘီကဆှၢအသး တဲဝဲဒၣ်, လဲၤဝဲဒၣ်တုၤဝဲဒၣ်လၢ နိၣ်ဖးဒိၣ်တဘျီဘျီန့ၣ် တဲဝဲဒၣ်အံၤခွါဒၣ် တၢ်လံၤမုၣ်ဧၢ တဲဝဲဒၣ် တၢ်လၢဖံတဲနၤတလိၣ်န့ၣ် ခဲခါအံၤ မၢဝဲဒၣ် အဝဲဒၣ်နခွါတဂၤန့ၣ် ခူၣ်ဝဲဒၣ်နိၣ်တဖျၢၣ်အံၤအခီၣ်အံၤ တဲဝဲဒၣ်, ဒီးပကဖံးစၢၤပကမၤစၢၤ ဖိၣ်ဃဲတဂၤဃီဒုးဒီးလၢတၢ် တဝံခိၣ်ဒိၣ်ခံဃၢၤဘၣ် တဲဝဲဒၣ် ဒ်သိးလၢဒ့ၣ်တဘ့ၣ်မၢအီၤအသိးဒီး အဝဲမၤလီၤ ဖျးဝဲဒၣ်နိၣ်တဖျၢၣ်ခီၣ်န့ၣ် ဖျး အဝဲဒၣ်ဒ်သိးကစီၤပၤဖိမုၣ်န့ၣ် ခိးခူၣ် ဒ့ၣ်တဘ့ၣ်န့ၣ် ခိးဝါလီၤ တဲဝဲဒၣ်တပျုၤ တပျုၤတပျုၤဒီးတၢ်ဒ့ၣ်တဘ့ၣ်တဘျီန့ၣ် ကဲဝဲလၢတၢ်သူကဲဝဲလၢတၢ်ပူၤဒီး ဒီးတကးမ့ၢ်ဟဲပျိးလီၤဝီလီၤဝဲဒၣ်အသးလၢတၢ်သူတၢ်ပှဲၤန့ၣ်အဃိန့ၣ် ဝဲမၤမၤမၤဘျီန့ၣ် မ့ၢ်ပှဲၤနံၤပှဲၤသီလဲၣ်ဒုးဒီး တၢ်တတဲဝဲဘၣ်ဒီး ခူၣ်ခူၣ်ဝဲဒၣ်ဖျိညါက့ၤ ထီၣ်ဖျဲးတနွံန့ၣ်ဒီး ဖျိဘျီဃီလၢထံလီၤသံးတဘျီန့ၣ် တဲဝဲဒၣ်ဖျါထီၣ်လၢကတံၤန့ၣ်တဖျၢၣ် တဖျၢၣ်န့ၣ်ဘၣ်ဒီးဖျါညါဃုဖျၢၣ်နွံဖျၢၣ်ညါ အိၣ်ထူဖိစ့ဖိန့ၣ် တၢ်မျၢ်ပလဲကျိၣ်ဖိစ့ဖိန့ၣ် အိၣ်ဝဲဒၣ်ပှဲၤအပူၤန့ၣ် ထုးထီၣ်ဒီးဝဲဒၣ်တထံၣ်န့ၣ် တဲဝဲဒၣ် ထုးထီၣ်ထုးထီၣ်ထုးထီၣ်ထီၣ်ဘၣ်လၢကိကိၣ်ဒွံဖျၢၣ်လၢာ်န့ၣ် ဖိၣ်ဃဲန့ၣ်တဘျီန့ၣ် ဖိၣ်ဃဲဒိၣ်စိန့ၣ် လီၤကမၢကမၣ်ဘၣ်သးဖဲန့ၣ်လီၤ. တဲဝဲဒၣ်ပှၤအံၤ တဲဝဲဒၣ်ခွါမုၣ်တၢ်လၢနၤတဂၤအံၤဒုးဒီး ဒီးဖံတဂၤအံၤ တဲဖံဝဲဒၣ်ကိးပှၤပှၤလၢကစၢ်မုၣ်ကစၢ်ခွါဒီးပှၤအံၤ တကြၢးဘၣ်လၢကိးပှၤဘၣ် ကြၢးဘၣ်လၢပကိးအီၤလၢ ကစၢ်မုၣ်တခီ တဲဝဲဒၣ် အပှၤတဲဝဲဒၣ်တမ့ၢ်ဘၣ် တၢ်လံၤဖိၣ်ဃဲဧၢ တဲဝဲ ကစၢ်ဖိၣ်ဃဲဧၢ တဲဝဲဒၣ် တၢ်လၢသးအံၤဒီး သးကိးဝဲဒၣ်သုလၢကစၢ်န့ၣ် တမ့ၢ်တၢ်နီတမံၤဘၣ် တဲဝဲ တၢ်လၢပှၤမၤပူၤဖျဲးသးတသ့ဘၣ်အဃိ တၢ်လၢသုမၤပူၤဖျဲးသးသ့အဃိန့ၣ် ကြၢးဘၣ်လၢယကဲနကစၢ်လီၤမး တဲဝဲ တၢ်သးဝဲဒၣ်အံၤလၢယၤဒီးသးဘၣ်တၢ်ဆိၣ်ဃီၣ်မး တၢ်ဆိၣ်ဃီၣ်ဆိၣ်အၢအဃိဒီး သးဘၣ်တူၢ်တၢ်ခီၣ်တၢ်ဖဲယၤ နံၣ်နံၣ်ကၠီၤလါလါကၠီၤ အနံၣ်လါကယၤဖးကယၤအဃိန့ၣ် တဲဝဲ ဒီးခိၣ်တလၢပ့ၤသးတၢ်ဘူၣ်ချံန့ၣ် တၢ်တၢ်ဝံတၢ်ကၠီၤဒီးဘၣ်ဒီး အကစိၤဃၣ်ကတၢၢ်အဃိဒီး သးတိၢ်ဝဲဒီးသး လံၤမုၣ်ကစၢ်မုၣ်တဂၤအံၤ ကစီၤပၤဖိမုၣ်တဒါဂၤအဃိဒီး သးကတၢၢ်ထီၣ်ဘၣ်က့ၤ သးဟဲကဲအီၣ်က့ၤလၢ ပှၤကညီလီၤ. ဖဲန့ၣ်တဘျီန့ၣ် အဝဲက့ၤဝံက့ၤကၠီၤဝဲဒၣ်တဘျီန့ၣ် မ့ၢ်တဲလါချ့န့ၣ် တ့ၢ်ဝဲတွံၢ်ဝဲဒၣ်န့ၣ် ခီလၢဝံၤတဘျီဒီး မ့မ့ၢ်ဒ်သိးလၢ နတဲကစီၤပၤတဂၤ ဟ့ၣ်ကစီၤပၤ ဖိမုၣ်တဒါန့ၣ် တဲဝဲဒၣ် ကနၣ်ဝဲဒၣ်တၢ်ဖိတၢ်လံၤဒီး အိၣ်တကူၤလံ ကျိၣ်ဖိစ့ဖိ ထူဖိလွဲဖိန့ၣ် မ့ၢ်တ့ထီၣ်ဟံးတ့ထီၣ်ဃီဒုဒီး ဘၣ်ဒီး တၢ်ဝဲဒုးကကဲအီၣ်ခူကကဲအီၣ်ဝ့ၢ်ဒုးဖးဒိၣ်တဖျၢၣ် အဝဲတဲဝဲဒၣ်တဘျီန့ၣ် တဲလီၤသးဝဲဒၣ်ဒီးဖိၣ်ဃဲန့ၣ် ဖဲန့ၣ်အခါဒီး ကဲမုၣ်ကနီၤဖိသၣ်ခွါလီၤ တဲဒ်ဟံးစုဖီၣ်ကွၢ်မဲာ်လိာ်သးဒံးဘၣ် မ့မ့ၢ်လၢတၢ်အဲၣ်တၢ်ကွံအိၣ်နာ်က့သ့ၣ်ဂ့ၤ တမၤကမိၣ်မၤကမၣ်အသးဘၣ် တဲဝဲ မ့ၢ်လၢပှၤယိပှၤတီကိးဂၤဒဲးလီၤ ဖိၣ်ဃဲအီၤဒီးယိက့ၤ ကစီၤပၤဖိမုၣ်တဒါဒီးယိက့ၤ ပှၤယိပှၤတီလီၤ တဲဝဲ တမၤဘျံးမၤကဘျၣ်လိာ်သးဘၣ် တမၤတလၢစုတလၢခီၣ်ဘၣ် တုၤန့ၣ်တဘျီန့ၣ် အဝဲနီၣ်ဘၣ်ဝဲဒၣ်ဒ်သိးလၢ နတဲကစီၤပၤဖိမုၣ်န့ၣ် နီၣ်ဘၣ်ဝဲဒၣ်ပှၤကညီလၢ ခူအဝ့ၢ်အပၢ်ကူပၢ်ဝ့ၢ်န့ၣ် ပှၤကညီလၢမၤပှီၢ်အီၣ်နၤ မၤတသ့အီၣ်တအိၣ်ဘၣ်တကျါန့ၣ် မၤပၢ်ပခူဖိဝ့ၢ်ဖိ မၤအပၢ်မၤစၢၤအဃိန့ၣ် အပၢ်တမၤစၢၤ အပၢ်နီၢ်စံၣ်လီၤအဃိန့ၣ် အဝဲနီၣ်ဘၣ်ဝဲဒၣ်ပှၤတဒူၣ်န့ၣ် ဒုးယမ့ၢ်က့ၤကိးက့ၤ မ့ၢ်ဟဲအိၣ်တၢ်လီၢ်ဒီးတၢ်ကျဲဒီးယၤဖဲအံၤန့ၣ် ဒီးယကျိၣ်ဖိယစ့ဖိပှဲၤဒီး ယကတ့ထီၣ်က့ၤ ဟံၣ်ဖိဃီဖိဒီး ယကဖံးစၢၤ ယကမၤစၢၤဖဲဖဲန့ၣ်ဒုးဒီး ကကဲဘျုးကဲဖှိၣ်ကန့ၢ်ဘူၣ်န့ၢ်ဘါဒီး ကအိၣ်လီၤ. ဖဲန့ၣ်ဃိဘျီန့ၣ် တဲဝဲဒၣ် တဲဝဲဒၣ်အဖံ ဒ့ၣ်တဘ့ၣ်န့ၣ် တဲဒၣ်ဖံဧါ တဲဝဲ ယတၢ်လိၣ်ဘၣ်လီၤကီဒီးအိၣ်တလိၣ် တဲဝဲဒၣ်ခါခါအံၤန့ၣ် ဒီးနမၤစၢၤယၤမ့ၢ်သ့ဒီး နမၤစၢၤကွၢ်ယၤတထံၣ် နမၤစၢၤယၤမ့ၢ်တသ့ဘၣ်ဃီဒီး ယမၤတဘၣ်က့ဘၣ်. ဒီးတၢ်လံၤမုၣ်တဲဝဲ နလိၣ်ဘၣ်လီၤကီယဲၢ်မတၤဒ်လဲၣ် တဲဝဲ တၢ်လၢနလိၣ်ဘၣ်ဒီးတဲဖံယၤ ဖံမၤစၢၤနၤမ့ၢ်သ့ဒီး ဖံကမၤစၢၤနၤ တဲဝဲ တၢ်နမ့ၢ်လၢပကစၢ်မုၣ်အဃိဒီး ဘၣ်မၤစၢၤပမၤစၢၤဒၣ်ဝဲနၤ. ဖဲန့ၣ်တဘျီန့ၣ် မ့မ့ၢ်ဒ်သိးလၢ နတဲကစီၤပၤဖိမုၣ်န့ၣ် တဲတမ့ၢ်ဘၣ်ဖံ တဲဝဲဒၣ် ပှၤကညီလၢတၢ်ပာ်ကူပာ်ဝ့ၢ်လၢမၤတသ့အီၣ်တအိၣ်ဘၣ်ဖှီၣ်ဘၣ်နၤ သးပာ် ပာ်စဲဝဲဒၣ်တၢ်ချၢကျါန့ၣ် သးဆိကမိၣ်န့ၣ်ဒီး ပှၤတဒူၣ်န့ၣ် မ့ၢ်ဟးက့ၤအိၣ်ဒီးသးဖဲတ့အီၣ်က့ၤဒီး က့အီၣ်က့ၤလီၤဒီး ပကအိၣ်ကံအိၣ်တကိးဖဲဒီး ပတမ့ၢ်အါကကိးကအါဖဲဖဲမး ဘၣ်ဒီးဘၣ်သးကမၢ တဲမ့ၢ်နမၤစၢၤသးကသ့က့ဧါ ဒ်သိးပှၤတဒူၣ်ကဟဲအိၣ်ဒီးပှၤဖဲန့ၣ် မ့မ့ၢ်ဒ်သိးလၢအဖံတခီန့ၣ် တဲဝဲဃၣ်ခိၣ်ယၣ်ခီယၣ်ခီ အါ ဘၣ်ကိၢ်ဘၣ်ဂီၤတဂ့ၤ တၢ်လံၤမုၣ်တဲ မ့မ့ၢ်ကန့ၣ်န့ၣ် ဖံကက့ၤလဲၤကွၢ်န့ၢ်ဒၣ်ဝဲနၤ ဖံကမၢဒၣ်ဝဲ တဲဝဲ တုၤန့ၣ်တဘျီန့ၣ် မ့မ့ၢ်ဒ်သိးလၢ နတဲဖံသးပှၢ်န့ၣ် မုၢ်တနံၤတနံၤဘျီညါန့ၣ် တဲဝဲဒၣ်မုၢ်ဆ့ၣ်ထီၣ်အီၣ်တၢ်အီၣ်တၢ်ဝံၤန့ၣ် ဖူလီၤလဲၤလဲၤဝဲလဲၤဝဲဒၣ်လီၤ. လဲၤကဒၢမ့ၢ်လီၤန့ၣ် လိၣ်အီၣ်ကဲအီၣ်သးလၢဒ့ၣ်ဒီး လဲၤဖုဝဲဒၣ်ပီးလီၤ ပီးလီၤပီးလီၤန့ၣ် ချ့မး တဲဝဲဒၣ်လဲၤလၢတၢ်စိတၢ်ကမီၤယါန့ၣ် ဒီးတလီၤဘှံးလီၤတီၤက့ဘၣ်. လဲၤလဲၤဒၣ်ဘူးအီၣ်လၢပှၤဒူဃၢၤတဝီဃၢၤလီၤ ဝဲလိၣ်ကဲအီၣ်သးလၢဖံသးပှၢ်တဂၤဒီးဘီဘိတဖျၢၣ်ဒီးထၢၣ်တဖျၢၣ် လဲၤလဲၤလဲၤဒီး ထံၣ်ဝဲဒၣ်လၢဝဲဒၣ် မုၢ်ဂၤဒီးဖါတံၢ်ခံဂၤ တဲဝဲဒၣ် မုၢ်ဂၤဒီးဖါ တဲဝဲဒၣ်တမ့ၢ်ဘၣ် တၢ်လံၤမုၣ်တၢ်လံၤခွါ တဲဝဲဒၣ် ဒီးမ့ၢ်နသူၣ်အိၣ်ဒူအိၣ်တဝီဆူလဲၣ် တဲဝဲဒၣ် အီ တဲဝဲဒၣ် ပဒူအိၣ်ဒူတဝီဖဲလဲၣ် တဲဝဲဒၣ် ဖံဒီးပအိၣ်မးဖဲဖဲအံၤ တဲဝဲ ဒီးပလဲၤဃုအီၣ်ဃးအီၣ်ဒီး ပဟးက့ၤမး တဲဝဲ ဒီးပတိၢ်နီၣ်နၤဖဲဖဲအံၤမး အတၢ်လံၤမုၣ် တၢ်လံၤမုၣ်ဧၢ တဲဝဲဒၣ် ဖံကက့ၤပၠးသုခံက့ တဲဝဲ ဒီးဖံဟဲတၢ်ဒီး ဖံဟးတၢ်အံၤဒီးနံၤအါသီအါဒီးဖံလီၤဘဲလံက့ တဲဝဲဒၣ် ဖံကက့ၤပၠးနခံမ့ၢ်နကအဲၣ်ဧါ အါ ဖံဧၢ တဲဝဲ ဘၣ်ကိၢ်ဘၣ်လိၣ်ဘၣ်လိၣ်ဝဲလဲၣ် တဲဝဲဒၣ်ဒီး လဲၤယါ တဲဝဲ နမ့ၢ်မလီၤဘဲ နမ့ၢ်မိၣ်သးအီၣ်မ့ၢ်ဒီး လဲၤပၠးပခံဒီးပက့ၤတုၤဒီးပကတ့ၤအီၣ်ပကဖီဂ့ၤနၤဒီး ပကအီၣ်မ့ၤအီထံအီၣ်ဘၣ်တကိးဖဲန့ၣ်ယါ ဖံတဲဝဲ ဒီးဖံပၠးထီၣ်ဝဲဒၣ်အခံန့ၣ် ဒ်သိးလၢနတဲတၢ်ဒီမိၢ်ဝၤကက့ၤက့ၤတုၤလၢဟံၣ်တဘျီန့ၣ် တဲဝဲဒၣ်ဖံဧၢ အံၤဟဲထီၣ်အိၣ်ဘှံးအိၣ်သါခါခါအံၤ ပကတ့ၤအီၣ်ပကဖီဂ့ၤနၤ မ့မ့ၢ်ဒ်သိးလၢနတဲတၢ်ဒီမုၢ်ပှၢ်ခံဂၤန့ၣ်ဒီး အမါတဂၤက့ၤတုၤလီၤဟံးထီၣ်ဝဲဒၣ်ပၢၤန့ၣ်ဒီး ဝါလီၤဝဲဟုသးဒီးအူကဲအီၣ်မ့ၢ်အိၣ်ဒီးဖီဝဲမ့ၢ်န့ၣ် မ့မ့ၢ်လၢအဝၤတဂၤဒီး ကတဲာ်ကတီၤဝဲတၢ်အီၣ်တၢ်အီဒ်သိးဒီး တၢ်ဒိးတၢ်လၢ်ဒဲးလီၤဝဲဒၣ်န့ၣ် လဲၤကဝဲအီၣ်မ့ၢ်န့ၣ် ယဒ့ဘုညၣ်လံဒီးက သ့ဃၢၤဝဲကဒ့ဝဲအ့ၣ်ဆံၣ်ယါန့ၣ် အသကထၢဝဲဒၣ် မ့ၢ်ဝဲဖံသးပှၢ်အီၤကွၢ်ဝဲဒၣ်ပှၤတၢ်ဒီမိၢ်ဝၤခံဂၤ မ့ၢ်ပှၤသူၣ်ဂ့ၤသးဝါက့လီၤမၢ် ဒီးသးဝဲဒၣ်သးသးပဒီး မ့ၢ်လၢပှၤကညီလၢအီၣ်မ့ၤတအိၣ်မးနာ်က့ၤသ့ၣ်ဂ့ၤ တူၢ်လိာ်အဲၣ်တမှံၤက့မၢ် တဘျီညါန့ၣ်ဒီး အဝဲသူၣ်ခုသးခုက့ ထံၣ်ဝဲဒၣ်ကီးလၢအဝဲတ့ၤအီၣ်ဖီအီၣ်မ့ၤအီထံဝံၤလံ တဘျီန့ၣ်ဒီး ဝံၤလံ တဘျီညါန့ၣ်ဒုးဒီး တဲဝဲဒၣ် အီၣ်မ့ၤအီထံလီၤ ဖံဧၢ တဲဝဲခွဲးလီၤဝဲမ့ၤအီၣ်ဝဲမ့ၤအီၣ်ဝဲထံဒီးဖံလံၤသၢဂၤဒီး အီၣ်အီၣ်ဝံၤလီၤဒီး မုၢ်ဘၣ်ဝဲဒၣ်ကစီဒီ မုၢ်ဘၣ်တဘျီဒီး တဲဝဲအိၣ်တကိးဝဲဒၣ်ဒီး တဲတမ့ၢ်ဘၣ် ဖံမ့ၢ်နအိၣ်ဒူတအိၣ်တဝီဆံးလဲၣ် တဲဝဲတထံၣ်မးန့ၣ် ဃ့ထီၣ်ဟးလီၤဒီးခဲနီၤခီၣ်တထံၣ်နၤဟး ထံၣ်နၤဒီဘျီ တဲဝဲ တၢ်လံၤဧၢ တဲဝဲဒၣ် သးဝဲဒၣ်ဒီး သးမ့ၢ်တဲနၤလိၤလိၤဒီး ပှၤမၢလီၤသးအိၣ်တဂၤဧၢ တဲဝဲဒၣ်ခါခါအံၤ ဒီးဖံဒီးတဂၤမၢလီၤနၤလဲၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ် တၢ်လၢကစီၤပၤဖိမုၣ်တဒါတဂၤန့ၣ် တဲဝဲဒၣ် လိၣ်ဘၣ်လီၤကီဝဲဒၣ်သုလဲၤတ့ထီၣ်က့ၤ တ့ထီၣ်က့ၤဃီလၢအအိၣ်န့ၣ် ကဖံးစၢၤကမၤစၢၤက့ၤသုဒ်သိးဒီးသုမၤကသ့အီၣ်ကအိၣ်လၢအတၢ်လီၢ်တၢ်ကျဲန့ၣ် အဃိန့ၣ်ဒီး တၢ်မၢလီၤတၢ်မၢသးအဃိဒီးသးဟဲလီၤ အသးကစၢ်န့ၣ်ဟးက့ၤတဘူၣ်ဘၣ် တဲဝဲဒၣ် မ့ၢ်ဟးက့ၤန့ၣ် အပၢ်န့ၣ်မ့ၢ်ထံၣ်အီၤဒီးကမၤအၢမၤသီ အဃိန့ၣ် အဝဲမၢလီၤယၤ တဲဒီးဝဲကစီၤပၤဖိမုၣ်ဆံးလဲၣ် တဲဝဲဒၣ် ဖံ အယဲၢ် တဲဝဲဒၣ် ဖဲကစီၤပၤတဂၤဃီဖဲ အသုအိၣ်ဖဲအခူပူၤဝ့ၢ်ပူၤ အခူဃၢၤဝ့ၢ်ဃၢၤတဂၤအံၤ တဲဝဲ အခူဃၢၤဝ့ၢ်ဃၢၤတဂၤအံၤမ့ၢ် တဲဝဲဒၣ်လၢအပာ်စဲကွၢ်ဆံးကွၢ်တလိာ်သုအဃိ အဖိမုၣ်တဒါန့ၣ်လၢညါ ခီၣ်ထံးန့ၣ် မၢဝဲဒၣ်ပာ်အံးထွဲကွၢ်ထွဲ ကမၤစၢၤက့ၤသုဒ်သိးဒီးသုမၤကသ့အီၣ်ကအိၣ်အသိးန့ၣ်ဒီး မၢသုမၤစၢၤန့ၣ် အပၢ်န့ၣ် ကနၣ်ဝဲတမုာ်ဘၣ်အဃိဒီး နီၢ်စံၣ်လီၤဝဲအဖိတဒါန့ၣ် အဖိတဒါတဘျီညါဒုးဒီး လဲၤအိၣ်လၢန့ၣ်ဒီး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲ တကဲလိၣ်ကဲပာ်ဘၣ်နာ်က့ၤသ့ၣ်ဂ့ၤ တၢ်အီၣ်တၢ်အီဒီးတဘၣ်တုၤဘၣ်မုာ်လၢၤဘၣ် ဒီးတၢ်မုၢ်ပှၢ်ဒီးတၢ်ဖုပှၢ်ဂၤကနၣ်ထီၣ်ဝဲ မ့မ့ၢ်ယၤန့ၣ်ခီန့ၣ် ဖံတဲ ယဘၣ်လဲၤခံဂၤလၢ် တဲဝဲ ပကဘၣ်လဲၤခဲလၢာ်ဃီ ပတဒူၣ်အံၤ ပှၤဒူၣ်န့ၣ်ဘၣ်ဒီးတဲဝဲဒၣ် ဟံၣ်ခိၣ်န့ၣ် အိၣ်ညါလၢ 70 လၢ 80 ညါ တဲဝဲ တုၤလၢအကယၤညါက့ၤ ကစီၤပၤပာ်နီၢ်စဲပှၤတဒူၣ်န့ၣ် ဖဲန့ၣ်တဘျီန့ၣ် တဲလိာ်သးတၢ်ကန့ၣ်ဝံၤဘျီန့ၣ် တဲဝဲဒၣ် မ့မ့ၢ်ကန့ၣ်ခီန့ၣ် တဲဝဲဒၣ်ဖံကတဲနၤကအံၤ တဲဝဲလၢပှၤကညီလၢစုပျီခီၣ်ပျီ ပှၤကညီလၢဝဲဒၣ် အစုပျီခီၣ်ပျီတရၢဒီး တဲဝဲလၢပှၤကညီလၢအဖံးသ့မၤသ့ ပှၤကညီလၢဂံၢ်ပှဲၤဘါပှဲၤတရၢန့ၣ် တဲဝဲဒၣ်လဲၤပာ်စၢၤယၤ တဲဝဲ ဟံၣ်တဖျၢၣ်တဂၤ ခံဂၤသၢဂၤ တဲဝဲ ဒီးအဝဲတကျးဃီဒီး တဲဒီးပဒံၣ်ဒီးဖိဒီးဖိဒီးလံၤသူၣ်က့သးပှၢ်ဂံၢ်တဂ့ၤဘါတဂ့ၤဘၣ်ကျါဒီးလဲၤလၢခံယၤ တဲဝဲ မ့ၢ်သ့မ့ၢ်ဘၣ်ဒီးသုလဲၤတ့ထီၣ်ပာ်ဟံၣ်တ့ထီၣ်ပာ်ဃီဖဲန့ၣ်မ့ၢ်ဝံၤန့ၣ် ဒီးသုကဟးက့ၤကၠိလီၤသုသးဒီးသုကလဲၤအိၣ်တကံၢ်လဲၤအိၣ်တကိးဖဲန့ၣ် ဒီးသုသူၣ်အီၣ်က့ၤဒူသဝီဖဲန့ၣ်န့ၣ် ဒီးဒ်သိးလၢနတဲဝဲဒၣ် ပှၤတဒူၣ်အံၤန့ၣ် ကနၣ်ဝဲဒၣ်ဒီးလၢညါက့ၤတဘျီညါန့ၣ် ဟးတဲလီၤဝဲသးန့ၣ်ဘၣ်ဒီး ပာ်လၢသဝီသူၣ်က့သးပှၢ်တအိၣ်ဘၣ် တဆိကမိၣ်ဒီး ဟးတဲလီၤဝဲသးဒီး တဲကျၢၤလိာ်သးတဂၤလီၤလၢတဂၤ လဲၤတဲကျၢၤလၢန့ၣ်တဂၤ န့ၣ်တဂၤ လဲၤတဲကျၢၤဒီး ယံာ်ထီၣ်ဒီးခွဲးလိာ်သးဒီး အါထီၣ်အါထီၣ်လီၤဒီး တၢ်တနံၤန့ၣ်ဒီးဘၣ်ဒီးတၢ်တလံၤယီၤက့ၤ တဲလိာ်သးယဲန့ၣ်လီၤန့ၣ် မုၢ်ဆ့ၣ်ထီၣ်တနံၤလီၤ ဒ်သိးဒီးတၢ်ဖုပှၤတဒူၣ်န့ၣ် အီၣ်မ့ၤအီထံဝံၤတဘျီန့ၣ် တဲဝဲဒၣ်ဟဲအိၣ်ဖှိၣ်ဝဲဒၣ်လၢ မုၢ်ဂၤဒီးဖါတံၢ်ခံဂၤန့ၣ် ဟံၣ်ခီၣ်ထံးလီၤန့ၣ် ထံၣ်ထီၣ်လိာ်သးလီၤဒီး ကၠီထီၣ်ဒီးဃဲၤ ကၠီထီၣ်ဒီးကျါတဘျီဒီး ဟူးထီၣ်ဒီးပျဲအီၣ်ဝဲဖံသးပှၢ်တဂၤခံဒီးလဲၤဝဲဒၣ်ဒီး ဖံသးပှၢ်တဂၤန့ၣ် က့ၤလၢညါဂီၤဒီး က့ၤဆွးဆွးလီၤ ဝဲတကျးဃီကွၢ်ဆွဲဖံသးပှၢ်တဂၤခံဒီး အံၤဒီး ဖံသးပှၢ်တဂၤဒီး ကွၢ်ဒီးနခီၣ်ဒ့ဒီး ဆံးကီးဒီးနသူၣ်က့နသးပှၢ်ဒီး မ့ၢ်နဟးဒုးဒီးလူၤခံဘၣ်ချုးလဲၣ် ဆိကမိၣ်ဝဲဒၣ်လၢသး ဒီးတလူၤလူၤတမ့ၢ်ဘၣ်ဖံ တဲဝဲဒၣ်ဒီး ယသးကွၢ်ဒီးနသးပှၢ်လံဒီး နဃ့ထီၣ်ဟးလီၤပှဲၤမးဒီး နဂံၢ်နဘါ နဂံၢ်နဘါလီၤဂာ်မးလၢနသူၣ်ဖှံသးဖှံမးလီၤ. တၢ်လံၤဖိ ဖံဝဲဒၣ်အံၤကါအံၤလီၤ တဲဝဲဒၣ် တၢ်လံၤသ့ၣ်ဧၢ, ဒီးဖံဝဲဖံဟးသ့ကကါအံၤလီၤ တဲဝဲ, ဒီးပသးပှၢ်ဒုးဒီး ပဂံၢ်ကအိၣ်ဘါကအိၣ်ဝဲလဲၣ် တဲဝဲ ပအိၣ်ဝဲကကါဒီး ပမၤကကါအံၤလီၤ. တုၤန့ၣ်လီၤ ပှၤတဖှီၣ်တၢ်လဲၤ လဲၤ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 တၢ်ဒီး ပှၤတဲပၠးတၢ်န့ၣ်ဘၣ်ဒီး လဲၤမံလၢကျဲန့ၣ်ဒီး သီလၢအသီ သီဘၣ်အသီလီၤ တဲဝဲဒၣ် ကစီၤပၤဖိမုၣ်လဲၤဝဲဒၣ်ဒီး မ့ၢ်ပှဲၤနံၤပှဲၤသီတၢ်တဲဝဲက့ဘၣ်. လဲၤလဲၤမ့ၢ်တဲလၢချ့ဃီဒီး လဲၤဝဲတုၤ လဲၤဝဲတုၤဘျီဒီး ဒ်သိးလၢပှၤတဒူၣ်န့ၣ် ထံၣ်ထီၣ်ဝဲဒၣ်ကစီၤပၤဖိမုၣ်သဒါန့ၣ် တဲဝဲဒၣ်ချ့လီၤခီၣ်ဒီး ကဘါထီၣ်ကစီၤပၤဖိမုၣ်သဒါန့ၣ် ကစီၤပၤဖိမုၣ်သဒါဂီၤ တဲဝဲဒၣ်တက့ၢ် တဲဝဲဒၣ် ဒူဖိတဝီဖိသ့ၣ် မုၢ်ဂၤသ့ၣ်ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, သုတလိၣ်ပာ်ဒိၣ်ပာ်ထီ သုတလိၣ်ယူးယီၣ်ပာ်ကဲယၤဘၣ် တဲဝဲဒၣ်. သးဝဲဒၣ်န့ၣ် ဒ်သိးဒီးနသုလီၤ တဲ မၤမုၢ်ဆ့ၣ်အီၣ်မုၢ်ဂီၤ ပှၤပတီၢ်မုၢ်ဖိ ဒ်သိးဒီးနသုလီၤ ခါခါအံၤဒီး သုဝဲဒၣ်န့ၣ် တဲဝဲဒၣ် သးထံၣ်သုလၢသုဘၣ်ဖှီၣ်ဘၣ်နး သးမၢဒၣ်သးပာ်မၤစၢၤသုဒီးသးပာ်န့ၣ် သူၣ်ဒိၣ်သးဖျိးသးအဃိ နစံၣ်လီၤသး ခါခါအံၤ တဲဝဲဒၣ်ဒီး သးဆိကမိၣ်ဒီးသးမၤကသ့ သးအီၣ်ကသ့ထီၣ်က့ၤတစဲးတမှဲၤ သးထံၣ်လီၤက့ၤသးဒီး အံၤဖံသးပှၢ်တဂၤအံၤ ဒီးသးကၠီၣ်ဒၣ်သးခွါဖိၣ်ဃဲတဂၤအံၤ ဒီးသးဆိကမိၣ်ဒီးသးကမၤစၢၤသုဒီး သုဟဲအိၣ်ဒီးသးဖဲမ့ၢ်သ့န့ၣ် တဲဝဲ ဟဲအိၣ်ဘၣ်သကိးဖဲအံၤ ဒီးပကတ့အီၣ်က့ၤဒူက့အီၣ်က့ၤတဝီ တုၤန့ၣ်တဘျီန့ၣ် မ့မ့ၢ်ဒ်သိးဒီး နတဲဝဲတကျါဃီဒုဒီး ပှၤအံၤ ပှၤတဖၣ်တဂီၤဒီး တူၢ်လိာ်ခီၣ်ဆၢဝဲဒၣ်ကစီၤပၤဖိမုၣ်သဒါ ကကနးနးတဘျီန့ၣ် တဲဝဲ ကစီၤပၤဖိမုၣ်န့ၣ် တဲဝဲဒၣ်ဟ့ၣ်လီၤဝဲတၢ်ကလုၢ်ဒီး မၢလီၤကူးလီၤသ့ၣ်ကူးလီၤဝၣ် တဲဝဲ ပှၤကညီလၢကတဲာ်သ့ၣ်သ့ဒီးကတဲာ် ပှၤကညီလၢဝဲဒၣ်တ့ဟံၣ်တ့ဃီသ့ၣ်န့ၣ်တ့ တဲဝဲ ဖဲန့ၣ်လီၤန့ၣ် တပျုာ်တပျုာ်ဒီးပှၤကညီဒုးဘၣ်ဒီးကအိၣ်ညီလၢ 200 300 ညါ မ့မ့ၢ်လၢဝဲဒၣ်ဒီး ဖိၣ်ဃဲတဂၤန့ၣ် မ့ၢ်အလဲၤန့ၢ်အီၤဘုလဲၤန့ၢ်အီၤဟုဆံလဲၤသ့ၣ်ညါဘၣ်ဘၣ်ဒီး ဖံဒ့ၣ်တဘ့ၣ်န့ၣ်ဒီး ကစၢ်မ့ၢ်မၤစၢၤအဃိဒီး အဝဲမၤစၢၤဒၣ်လီၤ တဲဝဲဒီးကျိာ်ဖိဒီးစ့ဖိန့ၣ် ပအုဘ့ၣ်အုသးဒီး တၢ်အီၣ်တၢ်အီဒီး တဘၣ်တုာ်တဘၣ်ပှဲၤဘၣ် တ့ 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 တ့ဝဲဒၣ်ဒီး မ့မ့ၢ်ဒ်သိးလၢ နတဲဖိၣ်ဃဲဒီး အဖံဒ့ၣ်ဒီး ကစီၤပၤဖိမုၣ်သဒါန့ၣ် တဲဝဲဒၣ် မၢဝဲဒၣ်ဒ့ၣ်တဘ့ၣ်န့ၣ် မၢဝဲဒၣ်ပှၤတ့န့ၢ်ဝဲဒၣ်အလံၤမုၣ်ဒီးအလံၤခွါခံဂၤ အဟံၣ်တဖျၢၣ်န့ၣ် ဖးဒိၣ်ဖးထီတဖျၢၣ်တဲလၢတၢ်ခၢၣ်သးန့ၣ် ဖဲန့ၣ်ဘျီန့ၣ် အဝဲတကျါဃီဒီး တ့ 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 တ့ဝဲဒၣ်ဝံၤလံ တဘျီဒီးဟ့ၣ်လီၤဝဲဒၣ်အစုပူၤခီၣ်လဲလါတဲာ်ဘၣ်တၢ်ဘၣ် မ့ၢ်ကြၢးဘၣ်လၢတပီၢ်ဝဲဟ့ၣ်ခံပီၢ် မ့ၢ်ကြၢးဘၣ်လၢခံပီၢ်ဝဲဟ့ၣ်သၢပီၢ်ယဲန့ၣ် မ့မ့ၢ်လၢပှၤဒူဖိတဝီဖိတကျၢၤန့ၣ် တဲဝဲဒၣ်သူၣ်ခုသးခုတ့ပာ်ဝဲဒၣ်ဒီးအဒၢးဒီးအလီၢ်န့ၣ် တဲဝဲဒၣ် ဖဲန့ၣ်တဘျီန့ၣ် မ့မ့ၢ်ဒ်သိးလၢတ့ဝဲဝံၤတဘျီန့ၣ် အဝဲဒ်သိးဒီးနတဲဒ့ၣ်တဘ့ၣ်န့ၣ် တဲဝဲဒၣ်တၢ်ဘျုးတၢ်ဖှိၣ်ဒိၣ်မး တဲဝဲဒၣ်နသုက့ၤကၠိက့ၤ နသုဒံၣ်သုဖိ နသုဖိသုလံၤ နသုဟဲ တဲဝဲ တဘျီယၤဒုး နသုဟဲဘၣ်လံ သုတ့ပာ်သုတၢ်လီၢ်တၢ်ကျဲ သုဒၢးသုလီၢ်ပှၤလၢတဟဲဘၣ်မုၢ်မဲာ်ဖိၣ်ဃဲရၢန့ၣ်ဒီး အဝဲတ့ပာ်ဝဲ ဖဲန့ၣ်တဘျီန့ၣ် ခိးတလၢအဝဲက့ၤတဘျီန့ၣ် တဲဝဲဒၣ်ဖံသးပှၢ်တဂၤန့ၣ်တဘျီန့ၣ် တဲဝဲဒၣ် တုၤန့ၣ်တဘျီန့ၣ်ဒီး အဝဲထံၣ်လီၤဝဲတကၢ်မ့ၢ်န့ၣ် တၢ်ဟဲလီၤဝဲလၢအမဲာ်ညါန့ၣ် တဲဝဲဒၣ် တဲဝဲဒၣ် ဖံဒ့ၣ်သးပှၢ်ဧၢ တဲဝဲဒၣ်ဖံဒ့ၣ်ဧၢ ခါခါဒုးနဲဒၣ်တဂၤဒုးဒီး နတၢ်ဘူၣ်ချံ နတၢ်ဝံၤ နတၢ်ကၠီၤ နတၢ်ဘူၣ် နတၢ်တီၢ်ဒုးလၢထီၣ်ပှဲၤထီၣ်လံ တဘျီညါအံၤဒုးဒီး နတကဲအီၤဘၣ်လၢလၢပှၤ ဒ့ၣ်လၢၤဘၣ် တဲဝဲ နကဘၣ်ကဲက့ၤ နကဘၣ်ကဲက့ၤပှၤကညီလီၤစိၤလီၤထီလီၤ တဲဝဲဒၣ်ဒီး ခါခါအံၤန့ၣ် သးကတဲနၤနဖံးစၢၤနမၤစၢၤက့ၤဝဲဒၣ်ပှၤတဒူၣ်အံၤဒီး တၢ်အီၣ်ဒီးတၢ်အီဒီးခူ ဒီးတၢ်အီၣ်တၢ်အီဒီးတၢ်သ့ဒီးတၢ်ဘၣ်လၢလၢပှဲၤပှဲၤအဃိန့ၣ် ခါအံၤသးကအါလီၤလၢစုပူၤ နကဘၣ်အံးထွဲကွၢ်ထွဲက့ၤဒၣ်ဒီး အအံၤ နလံၤမုၣ်နလံၤခွါခံဂၤအံၤ ဟဲကိးန့ၣ် နမၤဂ့ၤမၤဝါက့ၤအီၤ နကံၢ်န့ၢ်က့ၤစုခီၣ်ဒီးကဆီဟံၣ်ဆီဃီဒီးကကဲမံၤကဲပှၢ် ကကဲဒိၣ်ကဲထီ ကဲလိၣ်ကဲပာ်က့ၤဒၣ်ဝဲဖဲဖဲအံၤ တဲဝဲ တဘ့ၣ်တဘ့ၣ်ဃီဒီး တၢ်သူၣ်က့ၤတၢ်အၢၣ်လီၤကိးတြီဝဲဒၣ်ဒီးတဲ အၢၣ်လီၤကိးတြီဝဲဒၣ် ကစၢ်မ့ၢ်တဂၤန့ၣ် တဲဝဲဒၣ်ဒီးကွၢ်လၢနၤလီၤ တဲနကတဲသး တဲဝဲဒၣ်ဒီး သးမ့ၢ်ဘၣ်ကွၢ်ထွဲဝဲသးလံၤမုၣ်ခံဂၤဒီး သးကွၢ်ထွဲ သးမ့ၢ်ဘၣ်မၤပှံၤမၤပှၢ်အီၤဒီး သးကမံၤမၤပှၢ်ဒၣ်ဝဲ သးမ့ၢ်ဘၣ်တ့တဘၣ်ဖျီဒီး သးကတ့သးကဖျီဒၣ်ဝဲ ဘျီညါန့ၣ် ဒ်သိးလၢတကၢ်မ့ၢ်တဂၤန့ၣ် တဲဝဲဒၣ်ဖးစ့လီၤဝဲဒ်တကျးနၤအပူၤန့ၣ်ဒီး စ့ဘုၣ်စ့ကၤတၢ်အီၣ်တၢ်အီလၢလၢပှဲၤပှဲၤတဲဝဲ ဒီးတဘံၣ်ဒီးလီၢ်ခီဒီး တပံဒီးတပၢၤန့ၣ် အဝဲဖးစ့လီၤဝဲဒၣ်လၢလၢပှဲၤပှဲၤဝံၤလံ တဘျီန့ၣ် တဲဝဲဒၣ် တဘျီယၤအံၤ တဲဝဲဒၣ် တၢ်သုဒူဖိတဝီဖိန့ၣ် တဲဝဲဒၣ် လၢထီၣ်ပှဲၤထီၣ်လံ ဒီးဒ်သိးလၢသုဒီမိၢ်ဝၤ အဲၣ်ဝဲဒၣ်သုခံဂၤအံၤ တဲဝဲဒၣ်ဖိၣ်ဃဲန့ၣ် မ့ၢ်လၢနသုသူၣ်ဂ့ၤ နသုသးဝး မ့ၢ်လၢနသုတၢ်အဲၣ် နသုတၢ်အဲၣ်သူၣ်ထုးသးအိၣ်အဃိန့ၣ် သးကွၢ်သုဒီးသး လီၤကီသုလီၤ တဲဝဲ သးကွၢ်သုဒီးသးသးကညီၤသုအဃိန့ၣ် ခါအံၤ သးမၤလၢထီၣ်ပှဲၤထီၣ်န့ၢ်နၤလံ ဝဲဖးစ့လီၤန့ၣ်ဒီးဝဲဒၣ်နတဲဖိၣ်ဃဲတဂၤဒီး ကစီၤပၤဖိမုၣ်အဒၢးတဖျၢၣ်န့ၣ် တဲဝဲဒၣ် ပှၢ်ဒီးတၢ်မျၢ်ပလဲကပြုၢ်ကပြီၤကဲဝဲနူၤဖးဒိၣ်တဖျၢၣ် ဖဲန့ၣ်တဘျီန့ၣ် ခိးတုၤလၢတဲပှၤတဒူၣ်န့ၣ် ဟဲကဒါတဘျီန့ၣ် ဟဲဝဲတုၤတဘျီန့ၣ် တဘျီန့ၣ် ဟဲထီၣ်ဝဲတဂၤလၢဟံၣ် တဂၤလၢဟံၣ်န့ၣ် ကွၢ်ဒ်န့ၣ် ပှၢ်ဟံၣ်ပူၤန့ၣ် တဲဝဲဒီးတၢ်အီၣ်ဒီးတၢ်အီဒီး တၢ်ကူၣ်ဒီးတၢ်ကၤဒီးဆ့ဖိဒီးယၣ်ဖိန့ၣ် တဲဝဲလၢလၢပှဲၤပှဲၤကိးဖျၢၣ်ဒဲးန့ၣ် တဂၤလၢဟံၣ်န့ၣ် လဲၤထီၣ်ဝဲဒၣ်န့ၣ် မ့မ့ၢ်လံသိးလၢဖိဃဲတဂၤဃီဒီး ကစီၤပၤဖိမုၣ်န့ၣ် တဒါန့ၣ် တဲဝဲဒၣ်တဘျီညါန့ၣ်ဒီး ဘၣ်ကိၢ်ဘၣ်ဂီၤလၢၤဝဲလဲၣ် တဲဝဲ အိၣ်ဝဲ ခုခုမုာ်မုာ်ခုခုယုၢ်ယုၢ်န့ၣ် တဲဝဲဒၣ်အံးထွဲကွၢ် တဲဝဲတဘျီညါန့ၣ် ဒ်သိးလၢကစီၤပၤဖိမုၣ်ဒီးဖိဃဲန့ၣ် တဘျီညါန့ၣ် တဲဝဲဒၣ် ဒီးအဝဲဒ်သိးဒီးဖံတဂၤန့ၣ် တၢ်မၤတၢ်ကံၢ်န့ၣ်ကဝဲစုခီၣ်မၤဂ့ၤမၤဝါမၤထီပှၢ်ဝဲဖဲန့ၣ်တဘျီန့ၣ် ခံဂၤန့ၣ် ကဲအီၣ်နီၢ်ဒီးမိၢ်ဝၤတဘျီန့ၣ် တဲဝဲဒၣ်ကဲထီၣ်ဝဲဒၣ်လၢ အိၣ်ဝဲဒၣ်လၢအနိပူၤကၠီပူၤန့ၣ် တဲဝဲကဲအီၣ်ဒိၣ်ကဲအီၣ်ဝဲလၢကစီၤပၤဖးဒိၣ်တဂၤ ဒီးပျဲၢ်ဒီးဘီၣ်ဒီးခ့ဒီးပှၤ ပှၤကညီလၢအပာ်ခူပာ်ဝ့ၢ်ဒီးန့ၣ် မ့ၢ်ဘၣ်တဲဒီးပှၤကညီလၢအပာ်ခူပာ်ဝ့ၢ်န့ၣ် တဲဝဲဒၣ်တနံၤတခီန့ၣ် တဲဝဲဒၣ်လဲၤဟးဝဲဒၣ်လၢပှၤဒူပှၤသဝီတဖျၢၣ်ဃီလၢအပာ်ပာ်နီၢ်ကဲၣ်ဝဲဒၣ်န့ၣ် တထံၣ်လၢၤဝဲဒၣ်ပှၤဒူပှၤသဝီဖိလၢ တထံၣ်လၢၤဝဲဒၣ်နီတဂၤလၢၤဘၣ် တဲဝဲဒၣ် ထံၣ်က့ၤဝဲဒၣ်ထဲအဒၢးအလီၢ် ထိၣ်ဖိဆီဖိ ကူဖိသိးဖိ ထိၣ် sorry အဆ့ကူယၣ်ကၤ တဘ့ၣ်အလီၢ်ခီဒီး ထံၣ်က့ၤဝဲဒၣ် တၢ်တက့ၤစိာ်ဝဲနီတဂၤဒီး ဖးထီၣ်ဝဲဖဲန့ၣ်န့ၣ် ဒ်သိးလၢကစီၤပၤပျဲၢ်တဖၣ်န့ၣ်ဒီး တဘျီညါန့ၣ်ဒီး ဒ်သိးဒီး တဲကစီၤပၤပျဲၢ်ဂီၢ်လၢလီၤကမၢၢ်ကမၣ်နၤဧၢ အဝဲဟူးထီၣ်က့ၤကဒါဝဲဒၣ်လၢ အကစၢ်စီၤပၤအိၣ်န့ၣ် က့ၤတုၤလၢကစၢ်စီၤပၤအိၣ်တဘျီဒီး တဲဝဲဒၣ်တမ့ၢ်ဘၣ် တၢ်ဒိၣ်ကစၢ်စီၤပၤ တဲဝဲဒၣ်တၢ်လၢနပာ်ကဲပှၤကညီလၢမၤသ့အီၣ်တအိၣ် ပှၤမုၢ်မဲဖိဃဲပှၤ တူၢ်နၢၤကၢ်နၢၤပှၤကညီလၢဖှီၣ်ဖှီၣ်နးနးတကျါန့ၣ် တဲဝဲတၢ်လဲၤတဝီညါအံၤ တဲဝဲဒၣ်တၢ်တထံၣ်လၢၤပှၤကညီနီတဂၤလၢၤဘၣ် တဲဝဲ တၢ်အိၣ်က့ၤဝဲထဲအဒၢးအလီၢ်တကိးညိတကိးညိန့ၣ် တၢ်ကွၢ်ဒီးတဘ့ၣ်တလီၢ်ခီဒီးအိၣ်တပၢၤဒီးအိၣ်တဲဝဲ ဆ့ကူယၣ်ကၤလၢအလုၢ်ဝဲကၤဝဲသိးဝဲဒီးအတၢ်အိၣ်တဲဝဲ ကစၢ်ဒီးတထံၣ်ဘၣ်နီတဂၤလၢၤဘၣ် ဟံၣ်ဖျၢၣ်ပှဲၤန့ၣ်န့ၣ် ပဆှၣ်ဝါဒီး တဲဝဲပထံၣ်နီတဂၤလၢၤဘၣ် မ့ၢ်အတၢ်လဲၤတၢ်က့ၤက့လဲၣ် ပှၤတဒူၣ် တုၤန့ၣ်လီၤကစီၤပၤဃီမ့ၢ်ဝဲလဲၣ် တဲဝဲဒၣ် တၢ်ခ့တၢ်ပှၤသ့ၣ် ပျဲၢ်သ့ၣ်ဘီၣ်သ့ၣ် တဲ ပှၤကညီဒီးအိၣ်ကလီၤမၢ်ယဲန့ၣ် သ့ဝဲလဲၣ် တဲဝဲ သ့ၣ်ညါလဲၣ် တဲဝဲဒၣ် တၢ်ဒိကစၢ်စီၤပၤဒီးလဲၤကွၢ်ယၤကွၢ် တဘျီဒီးကစီၤပၤဒီးကရဲကရီဒီး ပျဲၢ်ဒီးဘီၣ်ဒီးခ့ဒီးပှၤသုးမုၢ်သံၣ်ဘိယဲနၤဧၢ လဲၤကွၢ်ဝဲဒၣ် လဲၤလီၤတဘျီဒီး ဒ်သိးဒီး လဲၤတုၤဘျီဒီး တဲဒ်သိးဒီးပျဲၢ်တဲအီၤသိးဒီး တထံၣ်လၢပှၤကညီနီတဂၤလၢၤဘၣ် တထံၣ်လၢပှၤကညီနီတဂၤဘၣ်ဘျီန့ၣ် တဲဝဲဒၣ် ပျဲၢ်သ့ၣ်ဘီၣ်သ့ၣ် တၢ်ခ့တၢ်ပှၤသ့ၣ်ဃုဒီး ပှၤတဒူၣ်ဝဲ အတၢ်ကလဲၤဆူလဲၣ် တဲဝဲ အတၢ်ကက့ၤဆူလဲၣ် တဲဝဲ တဘျီဒီး ဒ်သိးဒီးဝဲအၢၣ်လီၤတၢ်ကလုၢ်သိးဒီး ပျဲၢ်ဝဲက့ၤဝဲဒၣ်န့ၣ် ကစီၤပၤဒီးခိးလၢအၢၣ်လီၤ မၤပျဲၢ်ကျါဒီးတၢ်ကိၢ်တၢ်ဂီၤထီၣ်လံ တဲဝဲဒၣ် ဟးဃုဝဲဒၣ်ပှၤတဒူၣ်ဒီး လဲၤဟးဝဲတထံၣ်န့ၣ် တနံၤဘၣ်တနံၤ တသီဘၣ်သီ တဲလၢခ့ဒိၣ်လၢပှၢ်ပူၤ ပျၢ်လီၤဝဲခံဒီး ကစီၤပၤပျဲၢ်ဒီး တဲဝဲတဝီဒီးတၢ်အီၣ်တၢ်အီဒီးကသ့န့ၣ် ဟးဃု ဟး ဟး ပိၢ်ဝဲလဲၤလဲၤ တိၢ်ဝဲဒၣ်လၢ ဝ့ၢ်ဒီးတဖျၢၣ်ယံၤ တဲဝဲဒၣ် တိၢ်ဝဲဒၣ်ဒီးဝ့ၢ်တဖျၢၣ်န့ၣ် တဲဝဲဒၣ် ပိၢ်ဒီးဝ့ၢ်တဖျၢၣ် ဆိကမိၣ်လၢသးတၢ်အံၤ ဝ့ၢ်တဖျၢၣ်အံၤမ့ၢ်ဝ့ၢ်ဆံးဆူလဲၣ်ခီလဲၣ် ဝ့ၢ်တဖျၢၣ်အံၤဒီးလၢခံလၢညါဒီး တဲဝဲဘၣ်နၢ်အိၣ်နၢ်ပှ့ၤဝ့ၢ်အိၣ်ဖဲနီတဖျၢၣ်လဲၣ် ဆိကမိၣ်ဝဲဒၣ်လၢသး တုၤန့ၣ်လီၤဝဲလဲၤနုာ်လီၤလၢဝ့ၢ် အဝဲလဲၤနုာ်လီၤလၢ ဝ့ၢ်ပူၤ လၢပှၤဒူသဝီပူၤန့ၣ် လဲၤလီၤဘျီန့ၣ် ပှၤထံၣ်ထီၣ်ဝဲကစီၤပၤပျဲၢ်ဘီၣ်ခ့ပှၤဒၣ်န့ၣ်ဒီး ကစီၤပၤပျဲၢ်ဘီၣ်ခ့ပှၤဒီးကွၢ်ဒီးတထံၣ်ဒီးပှၤတဒူၣ်အံၤဒုဒီး အ့ၣ်ဒီးဝ့ၢ်တဖျၢၣ်အံၤ တမ့ၢ်ဝ့ၢ်ဂူာ်ဝ့ၢ်ဂၤမးဒီး ပှၤတဒူၣ်အံၤဒီး ပှၤတလိၣ်ဃီလၢကစီၤပၤပာ်နီၢ်ကဲမၤတသ့အီၣ်တအိၣ်ဘၣ်န့ၣ် မ့ၢ်ဒီး ပှၤတဒူၣ်တဘျီညါအံၤဒုဒီး မ့ၢ်ဒီးဂ့ၤလီၢ်ဂ့ၤ မ့ၢ်ကူၣ်ဂ့ၤကၤဂ့ၤရၤလ့နၤဘျီညါန့ၣ် တဲဝဲဘျီန့ၣ် ကစီၤပၤပျဲၢ်ဘီၣ်ဒီးစံၣ်လီၤဒီးစးဝဲဒၣ်န့ၣ် သံကွၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးလၢနတဲပှၤတဒူၣ်ဃီန့ၣ်ဒီး တဲပျးဝဲတၢ်ဂ့ၢ်တၢ်ကျိၤန့ၣ် မ့ၢ်လၢကစီၤပၤဖိမုၣ်တဒါန့ၣ် တဲဝဲဒၣ်ကဲဒိၣ်ကဲထီထီၣ်အဃိဒီး အံးထွဲကွၢ်ထွဲက့ၤပှၤအဃိဒီး က့ၤကိးက့ၤပှၤလီၤ တဲဝဲဒၣ် တုၤန့ၣ်တဘျီန့ၣ် မ့မ့ၢ်ဒ်သိးလၢကစီၤပၤအိၣ်ဖဲန့ၣ်ဘျီန့ၣ် အပျဲၢ်ဘီၣ်အိၣ်လံက့တဘျီန့ၣ် တဲဖိၣ်ဃဲဒိၣ်စိန့ၣ် တဲဝဲဒၣ် ဖဲန့ၣ်တဘျီန့ၣ်ဒီး အဝဲကဲဒိၣ်ကဲထီဘျီန့ၣ် အဝဲပျဲၢ်ဘီၣ်အိၣ်ဒီးပျဲၢ်တဘီၣ်ဒီးခ့ဒီးပှၤဒီးသုးမုၢ်သံၣ်ဘိဒီးအိၣ်လံက့ ဖဲန့ၣ်န့ၣ်ဒီး အဝဲပှၤကၢ်လီၤဒီးပှၤလဲၤဝဲဒၣ်ကစီၤပၤအပျဲၢ်န့ၣ် လဲၤဝဲဒၣ်လၢကစီၤပၤဖိမုၣ်ဒီး လဲၤအီၣ်တုၤတဘျီန့ၣ် ကစီၤပၤဖိမုၣ်န့ၣ် ဒ်သိးဒီးအပာ်ပျဲၢ်သိးဒီးတၢ်အဝဲယူးယီၣ်ပာ်ကဲဝဲဒၣ် ပာ်ဒိၣ်ပာ်ထီဝဲဒၣ်အပၢ်ဂ့ၤဘၣ် ဒီးပာ်ဒိၣ်ပာ်ထီဃုာ်ဝဲဒၣ်ဒီးအပၢ်ပျဲၢ်ခဲလၢာ်လီၤ. တဲဝဲတၢ်ဂ့ၢ်တၢ်ကျိၤန့ၣ် တဆီဘၣ်တဆီ တဆီဘၣ်တဆီန့ၣ် တဲပျးဝဲဒၣ်ဝံၤလံ တဘျီန့ၣ် ကစီၤပၤပျဲၢ်ကျါခီဒုဒီး တၢ်လၢကစီၤပၤတဂၤအံၤ တဲဝဲဒၣ် မ့ၢ်အဖိမုၣ်တဂၤ မ့ၢ်လၢပှၤကညီလၢအသူၣ်ဂ့ၤသးဝါ ပှၤကညီလၢအတၢ်အိၣ်ဒီးတၢ်သူၣ်ကွံာ်တၢ်သးကညီၤအဃိလီၤမ့ၢ်. အဝဲခါအံၤဒီးကဲဒိၣ်ကဲထီဘၣ်ဂၤ ခူဝ့ၢ်တဒိၣ်န့ၣ် အပၢ်ကသၢဘျီဒီး အပၢ်ဒီး မ့ၢ်တဲလၢခူဝ့ၢ်ဒိၣ်ပျဲၢ်အဘီၣ်အါနာ်က့သ့ၣ်ဂ့ၤ အနူၢ်ထီၣ်ပြီသးဒုးတဂ့ၤဘၣ်. အဝဲဒုးပှၤတဂၤအံၤ မ့ၢ်အဖိမုၣ်တဒါဒီး အနူၢ်ထီၣ်ပြီသးဒုးဂ့ၤလံ. တၢ်မ့ၢ်တၢ်လၢအပျဲၢ်အဘီၣ်က့ၤပှၤဒုးဒုး တအါဘၣ်ကန့ၣ် ကအိၣ်ဝဲဖဲအကယၤကယၤဘျဲၣ်ယၤန့ၣ်လီၤ. မ့မ့ၢ်ဒ်သိးလၢ ကစီၤပၤပျဲၢ်ကျါတဘျီန့ၣ် ကစီၤပၤဖိမုၣ်တဒါတၢ်တူၢ်လိာ်ခီၣ်ဆၢန့ၣ် တဲဝဲဒၣ် မၤတဘၣ်ဘၣ် တဲဝဲဒၣ် က့ၤတဲဘၣ်က့ၤသးပၢ်န့ၣ် တဘၣ်ကိၢ်ဘၣ်ဂီၤ သးမိၢ်န့ၣ် သးမိၢ်န့ၣ် တဘၣ်ကိၢ်ဘၣ်ဂီၤလၢသးဂီၢ်လၢၤတဂ့ၤ တဲဝဲတဘျီညါအံၤဒီး သးအိၣ်မုာ်သးအိၣ်ခုၣ်ဘၣ်လံ. ဒီးမ့မ့ၢ်ဒ်သိးလၢသးပၢ်တဂၤဃီဒီး တၢ်သူၣ်မ့ၢ် လိၣ်သးမ့မ့ၢ်တၢ်သူၣ်မ့ၢ် သူၣ်ကွံာ်သးကညီၤက့ၤသးဃီဒီး တၢ်ဟဲအိၣ်တကိးသးသ့ မ့ၢ်သးမိၢ်ဒုးကွၢ်လၢတၢ်ကလဲၤတၢ်ကက့ၤန့ၣ် သးမ့ၢ်ဟဲအိၣ်ဒီးသးဒီးသးအိၣ်လီၤ. ဖဲန့ၣ်ဘျီကစီၤပၤတပျဲၢ်ကျါဃီဟူထီၣ်ဒီးက့ၤဝဲဒၣ်ဒီး ဘၣ်လီၤဝဲဒၣ်ကစၢ်မုၣ်တဘျီဒီး က့ၤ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  မ့ၢ်တဲဝဲလၢအချ့ဒီးက့ၤတုၤ က့ၤတုၤလီၤကစီၤပၤ ဘၣ်လီၤကစီၤပၤလီၤ ကစီၤပၤတဲအီၤကၢ်လီၤ နသုလဲၤဃုဘၣ် ပှၤတဒူၣ်ပှၤတထၢန့ၣ် အါ တဲဝဲဒၣ်တၢ်ဒိၣ်ကစၢ်စီၤပၤဧၢ တဲဝဲ ပှၤတဒူၣ်ဒီးတဘၣ်ကိၢ်တဘၣ်ဂီၤလၢၤဘၣ် တဲဝဲတဘျီညါ ဒၢးဒိၣ်လီၢ်ခံ ဒၢးဒိၣ်လီၢ်ဂ့ၤ တဲအီၣ်ကူလၢလၢဒီး တမုာ်ဒီးတကိးန့ၣ်ကီး ကဲဝဲဒၣ်ဝ့ၢ်ဖးဒိၣ်တဖျၢၣ်ယၤ အိၣ်တၢ်လီၢ်တၢ်ကျဲန့ၣ် ကစီၤပၤတဂၤဃီတဲမ့ၢ်ဝဲလဲၣ် တဲဝဲ အကဲဝ့ၢ်ဒီး တဲအလဲၤန့ၢ်ခူလဲၤန့ၢ်ဝ့ၢ်က့လဲၣ် အီ တဲဝဲဒၣ်ခူဝ့ၢ်ဒီးတမ့ၢ်ဒ်အဂၤဂိၤဂၤဘၣ် တဲ မ့ၢ်ဒၣ်တၢ်နဖိမုၣ်တဒါလီၤ တဲဝဲ ပှၤဟးက့ၤကိးန့ၢ်က့ၤတၢ်န့ၣ် တုၤန့ၣ်လီၤဒီးကစီၤပၤန့ၣ်ဒီး တနာ်အီၣ်ဘၣ်နၤဧၢ, တနာ်အီၣ်ဘၣ်နၤ, တနာ်အီၣ်ဘၣ်နၤက့ၤသ့ၣ်ဂ့ၤ ဝဲမၢလီၤအမါဒီး အမၢအမါလဲၤကွၢ်, အမါဃီဒီး ပျးအီၣ်လီၤပျဲၢ်ဒၣ်ပျဲၢ်အဘီၣ် သူၣ်ဘုသံၣ်ဘိဒီးလၢတၢ်လဲၤဆှၢဘီန့ၣ် လဲၤဆှၢအီၤတုၤလီၤဒီးထံၣ်အီၣ်ဝဲဒၣ်အဖိမုၣ်န့ၣ် တၢ်သူၣ်ခုသးသးခုဒီးဖိဒီဖိမိၢ်ခံဂၤန့ၣ် တဲဝဲပိာ်ဟုပိာ်လၢသးဒီးတၢ်အဲၣ်ဒီးတၢ်ကွံန့ၣ် တဲဝဲ တဘျုးဒဲးဃီလၢဝံၤတဘျီဒီး ဝဲကွၢ်ဝဲဒၣ်အဖိမုၣ်ဒီး တဲဒၣ်ဖိမုၣ် သးဆိကမိၣ်လၢနစံၣ်လီၤဒီးနသံမုၢ်ဟးဖျိးလံ တၢ်ဒူတၢ်အၢ တၢ်အၢတၢ်သီ တၢ်ဒူတၢ်ကိးအီၣ်သံအီၣ် မၤသံမၤပှၢ်နၤလံဒီး ဘိန့ၣ် မိၢ်န့ၣ် အိၣ်မးလၢတၢ်ဆိကမိၣ်တၢ်ဆိကမးန့ၣ် ဒီးတၢ်ထံၣ်ဘၣ်က့ၤနၤလၢနကဲက့ၤပှၤကညီလၢအိၣ်ခုၣ်အိၣ်ကဘၣ်ဒီး ဒ်ဒီဖိဒီဖိဒီဝၤလံ တဘျီယၤအံၤဒီး တၢ်သူၣ်ခုသးညီနအိၣ်က့ၤလၢခူလၢဝ့ၢ်ဒီး နပၢဘၣ်ပက့ၤဒီးတၢ်ဒီး ဘိသူၣ်ခုသးခုဒိၣ်မး တဲဝဲ သူၣ်ခုသးညီဒိၣ်မး တဘျီန့ၣ် အမိၢ်န့ၣ် တၢ်ဆူတီကဒါဒ်ဒီး တၢ်ဖဲန့ၣ်တဘျီဒ်သိးဒီး နကလဲၤထီၣ်လဲၤထီ နခူအါနပျဲၢ်ကအါ နခူကဒိၣ်နဝ့ၢ်ကဒိၣ်န့ၣ် တဲဝဲဒၣ် နမ့ၢ်လၢနတၢ်သူၣ်ကွံတၢ်သးကညီၤအိၣ်အဃိဒီး တၢ်သူၣ်ကွံဆၢတၢ်သးကညီၤဆၢနၤ တဲဒၣ်မ့ၢ်တၢ်တဂၤအံၤမ့ၢ် မတဂၤလဲၣ် အိၣ်တၢ်ဝၤလီၤ မိၢ်တဲတၢ်ဝၤနာ်က့သ့ၣ်ဂ့ၤကကန့ၣ်လီၤ. ဖဲန့ၣ်တဘျီန့ၣ် တဲဝဲဒၣ်တဲပျးလီၤဝဲဒၣ်အဂ့ၢ်ကျိၤကကနနၤတဘျီန့ၣ် အီ ဆိကမိၣ်ဝဲဒၣ်အမါဒီး တမ့ၢ်ပှၤဂၤမ့ၢ် အဝၤအံၤမ့ၢ်တၢ်ဖိၣ်ဃဲတဂၤဃီလၢအိၣ်ဒီးတၢ်သူၣ်ကွံသးကညီၤတဂၤ အဝၤနီၢ်စံၣ်လီၤလီၤမ့ၢ် တုၤန့ၣ်တဘျီန့ၣ် ပှၤကစီၤပၤမါန့ၣ်မဲာ်ထံလီၤ တဲဝဲဒၣ်ကွၢ်ထီၣ်ဝဲဒၣ်အဖိမုၣ်ဒီးအမါမဲာ်န့ၣ် မ့မ့ၢ်ဒ်သိးလၢအမါဃီတဲဝဲတမ့ၢ်ဘၣ်မိၢ် ဒီးဘၣ်မတၤဒ်လဲၣ် ပတဲပျးနၤတၢ်ဂ့ၢ်တၢ်ကျိၤနမဲာ်ထံလီၤန့ၣ် အါ ဝဲတဲပျးဝဲတၢ်ဂ့ၢ်တၢ်ကျိၤတတီတုၤန့ၣ် တတီဖဲန့ၣ်တဘျီန့ၣ် အီ ဆိကမိၣ်ဝဲဒၣ်လၢအသး မ့ၢ်တပှၢ်တၢၢ်လီၤမး ဖဲန့ၣ်တဘျီန့ၣ် ဃိးတလၢအဖိမုၣ်န့ၣ် တဲဝဲသးဟဲဖျိးဒိၣ်ယီၤဖဲန့ၣ်တစဲးဒီး အပၢ်အဝဲဒၣ် အမိၢ်တဲယၤတၢ်ဂ့ၢ်တၢ်ကျိၤတုၤန့ၣ်တဘျီန့ၣ် ဝဲသးဒိၣ်သးဖျိးညါပၢ်တစဲးဝံၤလီၤဒီး အဝဲဆိကမိၣ်ကလီၤသး အီ တၢ်အံၤဘၣ်အဲၣ်သူၣ်ထုသးအဲၣ် တၢ်လၢပၢ်ဒီး မိၢ်လၢပၢ်ဒီး တခီတဘျီဒီး ကမၤတလၢမၤတပျၢ်ဘၣ်တၢ်လီၤ. ပကဲဒ်ကဲဖိဒီး ကဘၣ်အိၣ်ဒီးတၢ်ဆီၣ်လီၤသး ပကဘၣ်အိၣ်ဒီး မိၢ်ပၢ်တၢ်ကဟုတၢ်ကယာ်မး မိၢ်ပၢ်ကဟုကယာ်ပှၤလၢပနီၢ်ဆံးခါ ဒီးပဒိၣ်ထီၣ်န့ၣ် ဒုးအိၣ်ထီၣ်က့ၤဒီး ပကဘၣ်အံးထွဲကွၢ်ထွဲက့ၤဝဲ ဆိကမိၣ်တၢ်ဖဲလီၤဒီး က့ၤလၢထီဘျီန့ၣ် တဲဝဲဒၣ်မိၢ်န့ၣ်မံဒၣ်ဖဲန့ၣ်ခံသီသၢသီဒီး က့ၤက့ၤဘျီဒီး အဝၤတဲအီၤတမ့ၢ်ဘၣ် နလဲၤတၢ်ဒီးမသံလိာ်တဲဝဲ ဒီးပှၤတဲနၤလဲၤကွၢ်တၢ်လီၤမးမ့ၢ်တမ့ၢ် ဒီးနလီၤမၢ်လိာ်ဖဲန့ၣ်ခံသီသီ မ့ၢ်နဟဲမုၢ်တူၢ်ယိာ်တၢ်ဃီ မ့ၢ်ပှၤတဲမါဖဲတဲကသ့ကစီၤပၤတဂၤန့ၣ် ဘၣ်ဒီးတမ့ၢ်ကစီၤပၤလၢသူၣ်ဂ့ၤသးဝါဒိၣ်ဒိၣ်ဘၣ်. ဖဲန့ၣ်လီၤအမါဃီတၢ်တဲအီၤမ့ၢ် တၢ်ဒိၣ်ကစီၤပၤဂ့ၤတဲဝဲဒၣ် နဖိမုၣ်လီၤတဲဝဲဒၣ် အဝၤန့ၣ်တမ့ၢ်ပှၤဂၤဘၣ် ပှၤတဂၤဃီလၢန နီၢ်စံၣ်လီၤတဂၤန့ၣ်က့လီၤ တဲဝဲဖိၣ်ဃဲတဂၤန့ၣ် အိၣ်ဖဲခူပူၤဝ့ၢ်ပူၤလၢအဖံးစၢၤမၤစၢၤ အဖံးအီၣ်မၤအီၣ် နကွၢ်တဘၣ်မဲာ်တလီၤသးဘၣ်တဂၤန့ၣ် တဲဝဲဒၣ် ခဲကဲနမါတဒါလီၤ. ကစီၤပၤတဂၤဃီဒီး တဘျီဒီး ဆိကမိၣ်လီၤသး တၢ်လၢသးတဂၤအံၤန့ၣ် သးပၢခူပၢဝ့ၢ် ပၢနုာ်ထီၣ်ပြးသး သးဆိကမိၣ်လၢဘၣ်လံပှၤကညီလၢမၤတသ့အီၣ်တအိၣ်ဘၣ်န့ၣ်ဒီး သးကွၢ်ဆံးကွၢ်တလီၤအဃိန့ၣ်ဒီး သးဖိမုၣ်အီၤဒီးစံၣ်လီၤ သးနီၢ်စံၣ်လီၤယွၤဖိၣ်ဃဲတဂၤန့ၣ် လဲၤလၢပီၣ်လဲၣ်ခၢၣ်သးန့ၣ်ဒီး အိၣ်ကိးဖိတဘ့ၣ်လီၤတသံဘၣ်, ဟးက့ၤကဲပၠးလၢသးမၤ ကဲပၠးလၢကစီၤပၤဒိၣ်အီၤန့ၢ်သး အါ ဆိကမိၣ်ဝဲဒၣ်လၢသး, သးကကိးက့ၤသးဖိမုၣ်ဒံး, အခူအဝ့ၢ်န့ၣ် သးကဒုးက့ၤ သးကမၢက့ၤသးဖိမုၣ် အဝၤသးကမၤသံကွံာ်. ဖဲန့ၣ်တဘျီန့ၣ် ဒ်သိးဒီးကစီၤပၤန့ၣ် တဲဝဲဒၣ် ကိးတလၢဝဲတၢ်ဆိကမိၣ်ထီၣ်ယဲန့ၣ်တဘျီန့ၣ် တဲဝဲ မံဝဲလၢမုၢ်နၤန့ၣ် တဲဝဲဒၣ် တၢ်မၤသးဒ်လဲၣ် မံမီၢ်ဝဲလၢမုၢ်နၤန့ၣ် တဲဝဲဒၣ် ကစီၤပၤဧၢ, ကစီၤပၤဧၢ တဲ နကဲဒိၣ်ကဲထီ ပၢနုာ်ထီၣ်ပြးသး တဲဝဲ နမ့ၢ်လၢမိၢ်မ့ၢ်လၢပၢ် တဲဝဲ နဘၣ်အိၣ်ဒီးနတၢ်ဆိၣ်နတၢ်ကၠီၤသၢ တဲဝဲဒၣ် တၢ်လၢဖိတၢ်လၢပှၤကညီမၤတသ့အီၣ်တအိၣ်ဘၣ်, တၢ်လၢတၢ်သးကညီၤအိၣ်န့ၣ် တဲဝဲ တၢ်သးကညီၤဆၢနၤလီၤ. တၢ်လၢနသူၣ်က့ၣ်နသးဆါန့ၣ် တဲဝဲဒၣ် နတထံၣ်ကျဲလၢအဂ့ၤလၢအဝါဘၣ်, နကထံၣ်ကျဲလၢအအၢအသီလီၤ. ခါခါအံၤန့ၣ် ယကတဲနၤ, နတလိၣ်ဆိကမိၣ်တၢ်ကန့ၣ်ဘၣ်, နမ့ၢ်ဆိကမိၣ်ယါန့ၣ် နခူကလူး နဝ့ၢ်ကလူး နမၤဒီးနဖိမုၣ်တဒါန့ၣ် တဲဝဲဒၣ် နမ့ၢ်တဲလၢ နမ့ၢ်ဆိကမိၣ်နာ်က့လၢ နကကိးက့ၤနဖိမုၣ်တဒါ နမၤနကဒုးအီၤ, နကမၤသံအီၤန့ၣ် နတလိၣ်ဆိကမိၣ်ဘၣ် တဲဝဲ. နမၤန့ၣ် နမၤအီၤတနၢၤဘၣ် တဲဝဲဒၣ်ခါခါအံၤန့ၣ်. ပှၤဝဲန့ၣ်န့ၣ် တဲဝဲခါခါအံၤန့ၣ် လၢတၢ်သူၣ်ကွံတၢ်သးကညီၤ လၢအတၢ်အဲၣ်တၢ်ကွံ အတၢ်ဆိကမိၣ်လၢအတၢ်သူၣ်ကွံသးကညီၤအဃိန့ၣ် တၢ်သူၣ်ကွံသးကညီၤအဃိန့ၣ် ခါအံၤတၢ်သ့တၢ်ဘၣ်ဒီးတၢ်လၢတၢ်ပှဲၤဒီးန့ၣ် အိၣ်ခဲလၢာ်လီၤ တဲဝဲဒၣ်. နမ့ၢ်ဘၣ်သးဒုးအီၤန့ၣ် တဲဝဲဒၣ် အခူအဝ့ၢ်န့ၣ် တဲဝဲ နလဲၤတတုၤဘၣ်. နဆိကမိၣ်လၢ အဝဲဒၣ်နကဒုးအီၤ နကမၤသံအီၤ နမၢပျဲၢ်ဘီၣ်လဲၣ်န့ၣ် ဘၣ်တဘၣ်န့ၣ် နလဲၤတုၤဖဲဝ့ၢ်ဃၢၤန့ၣ် နကလီၤဘှ့ၣ်ဒီး အဝဲဒၣ်နပျဲၢ်နဘီၣ်နခ့နပှၤန့ၣ် နကလီၤဘှ့ၣ်ဒီးကုာ်ဖဲန့ၣ်လီၤ. ကစီၤပၤမံနီၣ်ထီၣ်ဖုသးထံၣ် ကနၣ်တၢ်ယၢ်ခီ ယၢ်ခီ တဲဝဲဒၣ် ဃၣ်ခိၣ်ယၢ်ခီ ယၢ်ခီလၢဘုခံတၢ်ဒၣ်ဖးဖီမုၢ်တကွၢ်မုၢ်န့ၣ် ဆိကမိၣ်ဝဲဒၣ်လၢအသးတၢ်အံၤ ဘၣ်ဒီးသးအံၤဒီး တၢ်ပၢကူပၢဝ့ၢ်ဒ်သိးဒီးပှၤဖုပှၢ်တဂၤတဲသးအသိးလီၤ. တၢ်လၢတၢ်ဖုပှၢ်တဂၤဒီး တမ့ၢ်တၢ်ပှၤကညီကလီကလးဘၣ်. ဆိကမိၣ်ဝဲလၢအသးဟဲကူတၢ်ဝါကၤတၢ်ဝါ ဒီးခိၣ်ဆူၣ်ဒီးကါဆူၣ်ဝါဧၢ ကလးထီၣ်ဒီးဘီဘိတဘိ သးဝဲဒၣ်အံၤ သးကဘၣ်ဆိကမိၣ်က့ၤတၢ်လၢအထီက့လီၤ. ဖဲန့ၣ်အခါန့ၣ် တၢ်မ့ၢ်မၤဒ်သိးဒီး ဘၣ်ဒီးသးမ့ၢ်မၤနီၢ်ကီၢ်ကၢ်ဒ်သိးတၢ်ဆိကမိၣ်ခါခါအံၤဒုး ဘၣ်ဒီးတၢ်ကလဲၤသးတပှၢ်တၢၢ်ဒီးသးလီၤ. တၢ်လၢသးနီၢ်စံၣ်လီၤသးဖိမုၣ်အီၤဒီး သးဆိကမိၣ်လၢအသံတသံဘၣ်. သးဆိကမိၣ်သးနီၢ်စံၣ်လီၤကွံာ်ဖိၣ်ဃဲတၢ်လဲၤပာ်လၢန့ၣ်အီၤတသံဘၣ်. ဒီးကနဲၣ်ဘၣ် ကနဲၣ်ဝဲလၢတၢ်သူၣ်ကွံသးကညီၤ တၢ်ကသူၣ်ကွံသးကညီၤဆၢအဃိန့ၣ် ကန့ၢ်ဒၣ်တၢ်တၢ်ဂ့ၤတၢ်ဝါမၤစၢၤအဃိဒီး တၢ်မ့ၢ်ဘၣ်ဒုးအီၤနာ်က့ တၢ်ဂ့ၤတၢ်ဝါမ့ၢ်မၤစၢၤဒီး တၢ်ဒုးတနၢၤဘၣ်ကဒၣ်ယဲ ခါခါဒီး အဝဲကစီၤပၤန့ၣ် အဝဲပီၢ်ယၢ်လီၤက့ၤအသးတဘျီညါန့ၣ် လဲၤကိးဝဲဒၣ် မၢဝဲဒၣ်ပျဲၢ်ဖိပျဲၢ်လံၤန့ၣ် တဲဝဲဒၣ် ပျဲၢ်ဘီၣ်က့ၤပှၤလဲၤကိးဝဲဒၣ်မၤဒီး ဖိမုၣ်သဒါဟဲက့ၤအိၣ်တကိးန့ၣ် တုၤန့ၣ်တဘျီဒ်သိးဒီးကစီၤပၤတၢ်ကလုၢ်လီၤသိး ကိးကံမးယၤတဟူလီၤတဖုလီၤလဲၣ်ဝဲဒၣ်န့ၣ် လဲၤလဲၤတုၤဝဲဒၣ်လၢ ကဝဲဒၣ်န့ၣ် တဲအဖိသဒါဒီးအမၤဝ့ၢ်န့ၣ် လဲၤတုၤဘျီဒီး ပျဲၢ်ဘီၣ်က့ၤပှၤရီဒုဒီး တၢ်တဲဝဲ တၢ်တဲဝဲဘျီဒီး အဝဲလဲၤဝဲဒၣ်လဲၤတုၤဘျီဒီး ဒ်သိးလၢနတဲနီၢ်ပၤမုၣ် ကစီၤပၤ နီၢ်ပၤမုၣ်န့ၣ် တဲဝဲကစီၤပၤဖိသဒါန့ၣ် ကးဝဲဒၣ်ပျဲၢ်ဘီၣ်က့ၤပှၤ ပျဲၢ်ဘီၣ်က့ၤပှၤတၢ်ဒီး တဲဝဲဒၣ် ဘၣ်မတၤဒ်လဲၣ် တဲဝဲတဲအိၣ်တကိးတၢ်ဒီး ဒ်သိးဒီးပျဲၢ်ဘီၣ်ဒီးတၢ် တဲဝဲဒီး နမိၢ်ဒီးနပၢ်န့ၣ် တဲဝဲဒၣ်ခါခါဒီးနဝၤန့ၣ် တဲဝဲမၢနက့ၤအိၣ်တကိး သးကတဲက့ၤသုတၢ် တုၤန့ၣ်တဘျီဒီး ဒ်သိးလၢနတဲဖိၣ်ဃဲန့ၣ် တဲဝဲပက့ၤကဘူၣ်ဝဲလဲၣ် တဲဝဲဒၣ်တၢ်နီၢ်စံၣ်လီၤပှၤလၢကိးမုၢ်ခီၣ်ထံးလၢညါဒီး ပမ့ၢ်က့ၤဒီးကပဲာ်သံကလီသံပှၤတကးဒံးဘၣ် ဒီးသးန့ၢ်ဘၣ်ပၠးလၢအဖိမုၣ်သဒါဒီးတၢ်သူၣ်ဒိၣ်တၢ်သးဖျိးဒီး လၢအဖီခိၣ်ဒီးကအိၣ်ဖးအါအသၢ ဆိကမိၣ် သ့ၣ်ညါဘၣ် တဲဝဲဒၣ် သးဆိကမိၣ်ဒီးကန့ၣ်ဒုးတမ့ၢ်ဘၣ် တဲဝဲဒၣ် ကစၢ်စီၤပၤဧၢ တဲဝဲဒၣ် ကစၢ်စီၤပၤမၤသဒါဧၢ တဲဝဲ သးဆိကမိၣ်ဒီးကန့ၣ်ဒုးတမ့ၢ်ဘၣ် တၢ်သးကတဲသုတၢ်ဒီးကအိၣ်တမံၤ ပှၤဝဲန့ၣ်ဒုး လၢခံလၢညါန့ၣ် တၢ်တကီၢ်ကးပှ့ၤဘၣ်သုမံၤဘၣ် တုၤတုၤ ခိးတုၤလၢတၢ်နၢ်ဟူအီၣ်သုဂ့ၢ်သုကျိၤတုၤခါခါအံၤဘျီဒီး တၢ်ပှ့ၤဘၣ်သု သီၣ်ဝံၤသဲကလၤသုဂ့ၤမး တဲဝဲ တဘျီညါန့ၣ် ဒ်သိးလၢကစီၤပၤဖိမုၣ်သဒါမၤတဘၣ်ပှၤဖုပှၢ် တဲဝဲဒၣ် ဒီးပှၤမ့ၢ်ဘၣ်မၤသံနၤဒီး ပှၤမၤသံဒၣ်ဝဲဒီးသး ပှၤမ့ၢ်မၤသံသး နမၤသံဒၣ်ဒီးနၤ ပမ့ၢ်ဘၣ်သံဒီး ပကသံဒၣ်ဝဲဒ်သိးသိး တဲဝဲမၤတဘၣ်ဘၣ် တၢ်လၢမိၢ်လၢပၢ်ဒီးမၢလိာ်ပှၤဒီး ပကဘၣ်က့ၤ ပမ့ၢ်လုၢ်သ့ၣ်ခါကပၤဒီး ဟဲကိးတၢ်ကွၢ်ဆံးကွၢ်ကလိာ်ကဒါက့ၤပှၤ ဒီးဝၤဃီကနၣ်ဝဲဒၣ်ဒီးမ့ၢ်က့ၤပျါလၢဘျီညါန့ၣ် တဲဝဲပျါအီၤလီၢ်ခံဒီမိၢ်ဝၤခံဂၤဒီး ဒိးအီၣ်ဒီးကသ့ၣ်ဒၣ် က့ၤပျါဝဲဒၣ်အပၢ်ပျဲၢ်ဘီၣ်ခံန့ၣ် ဟဲက့ၤတုၤဝဲဒၣ်လၢအပၢ်ခိၣ်ပၢ်ဝ့ၢ်တဘျီန့ၣ် ဒ်သိးလၢအပၢ်ဃီဒုဒီးက့ၤဘၣ်လီၤအပၢ် ပၢ်ဃီဒုတဘျီန့ၣ် ကွၢ်လီၤဝဲဒၣ်အမါတဒါမဲာ်ဖိၣ်ဃဲ ဒိၣ်စိဒီးဝဲဒၣ် အဖိမုၣ်တဒါန့ၣ် တဲဝဲဒၣ်ဘျီန့ၣ်ဒီး ဃ့ဝံသးစူၤဃ့ပျၢ်ဝဲအတၢ်ကမၣ်ဒီးအဖိမုၣ်တဒါဒီးအမါန့ၣ် မ့မ့ၢ်လၢအဖိမုၣ်တဒါဒီးအမါအဂီၢ်ဒုဒီး ဒီးတၢ်ဘၣ်နီတမံၤဘၣ် တၢ်ဒိၣ်ပၢ်ကစၢ်စီၤပၤဧၢ ပကဲပှၤကညီဒီး ပကဲဒိၣ်ကဲထီ ပကဲလၢမိၢ်လၢပၢ်နာ်က့ အါစုအါဘျီန့ၣ် ပတၢ်ဖိတၢ်တဲာ် ပတၢ်ဆိကမိၣ်ဆိပာ်န့ၣ် တလၢတပျၢ်အိၣ်လီၤ တဲဝဲဒၣ် ဒီးသးဝဲဒၣ်ဒုဒီး သးတဆိကမိၣ်သီနၤဘၣ် တဲဝဲ တၢ်လၢနကဲလၢမိၢ်ကဲလၢပၢ်ဒီး နထိၣ်တၢ်ကၠီတၢ်ဒီးကဒွးကဘၣ်အသး နမ့ၢ်တမ့ၢ်ကန့ၣ်ဘၣ်ဃီဒုဒီး နကနီၣ်ဃ့ၢ်နီၣ်ဟးပှၤဘၣ်ပယၤလဲၣ်. တုၤန့ၣ်တဘျီန့ၣ် အပၢ်ဃီဒီးတၢ်ဃ့ၢ်ဝံသးစူၤဒီးအမိၢ်ဃ့ၢ်ဝံသးစူၤဝဲဒၣ်အမါဒီးလၢန့ၣ် လီၤန့ၣ် ပျၢ်လီၤအသးတၢ်ကမၣ်န့ၣ်ဒီး အမံၤပှၢ်ပျၢ်န့ၢ်အမါတၢ်ကမၣ် အမါပျၢ်န့ၢ်ဝဲဒၣ် အမံၤပှၢ်တၢ်ကမၣ်န့ၣ်ဒီး ဖိမုၣ်န့ၣ် တဘျီန့ၣ် တဲဝဲဒၣ် ကစီၤပၤန့ၣ် သူၣ်ခုသးခုဘျီန့ၣ် တဲဝဲဒၣ်တ့ကဒါဒီးဝဲဒၣ်အဖိဖုန့ၣ်တဝီဒီး တ့ဝဲဒၣ်ဝံၤဘျီန့ၣ် တဲဝဲတမ့ၢ်ဘၣ် ဖိမုၣ်တဒါဧၢ တဲဝဲဒၣ်တၢ်လၢနနီၤန့ၣ် ပၢတၢ်လၢဝ့ၢ်ခိၣ် တဲဝဲဒၣ်န့ၣ် နီၤဝဲတဂၤ ပၢတၢ်လၢဝ့ၢ်ခံ နဲဒၣ်န့ၣ် ဒ်သိးလၢနလိၣ်ဘၣ်လီၤကီသိးဒီး နခူနဝ့ၢ်န့ၣ် တဲဝဲဟးက့ၤဆီလီၤကဒါက့ၤဖဲကသ့ဧါ. မိၢ်ဒီးပၢ်ဧၢ တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် မ့မ့ၢ်ယကန့ၣ်ခီန့ၣ် ဒ်သိးဒီးသးခူသးဝ့ၢ်ဒီး တဲဝဲဒၣ် သးအိၣ်ဒၣ်ဖဲန့ၣ်လီၤ သးကအိၣ်ဖဲန့ၣ်လီၤ. မ့မ့ၢ်လၢဒ်သိးလၢနနၤဒီးယၤန့ၣ် တဲဝဲတၢ်ဃူဃီလီၤကျိၤမ့ၢ်အိၣ်တဘျီဒီး ပၢ်ဒိၣ်ပၢ်ကစၢ်စီၤပၤဧၢ, ဒီးပှၤဒူဖိတဝီဖိဒီး မ့ၢ်မၤတသ့အီၣ်တအိၣ်ဘၣ်တကျါဒီး နဖံးစၢၤပမၤစၢၤ ပက ဖဲနဒူတဝီ ဖဲနဝ့ၢ်ဘၢၣ်စၢၤဒီး ယဝ့ၢ်ဘၢၣ်စၢၤန့ၣ် ပကဆီထီၣ်က့ၤ ပကတ့အီၣ်က့ၤဒီးကျဲမုၢ်ဒီးကျဲဘိဒီးတၢ်လီၢ်ဒီးတၢ်ကျဲ ဒ်သိးလၢပှၤလ့ၣ်ထီၣ်လ့ၣ်လိၤဒီးကညီ တဲဝဲလဲၤဒီးလ့ၣ်ဒီးလီဒီးလ့ၣ်မ့ၣ်အူမီၤတကါန့ၣ် ကညီအဃိဒီး ပကတ့ထီၣ်က့ၤနၤတ့ယၤတ့ဒီး ဒီးပျဲၢ်တဘီၣ်ဒီးခ့ဒီးပှၤဒီး ဒီးပှၤကတ့အီၣ်ကဒါဒီးလီၢ်လၢပှၤမၤသ့အီၣ်ဒီး ပှၤကဆီဒိၣ်ဆီထီက့ၤဝဲပခူပဝ့ၢ်န့ၣ် တဲဝဲနဆီက့ၤ ယဆီက့ၤန့ၣ်ဒီး မုၢ်တနံၤန့ၣ်ဒီး ဝ့ၢ်ခံဖျၢၣ်ဒုဒီး ပကပာ်ကၠီၤလိာ်သးဒီး ပကပၢဘၣ်တကိးက့ၤဒီး တၢ်နီၤဒီး တၢ်နီၤယၤန့ၣ်မး. ဖဲန့ၣ်တဘျီန့ၣ် တဲဝဲဒၣ် ကစီၤပၤန့ၣ် ကနၣ်ထီၣ်ဝဲဒၣ် ဖိမုၣ်တဒါတဲတၢ်တဘျီန့ၣ် တဲဝဲဒၣ် ဆိကမိၣ်ဒၣ်လၢသးသးဖိမုၣ်တဒါအံၤ မ့ၢ်ပှၤကညီတဂၤလၢ အတၢ်သူၣ်ခုသးသးကညီၤအိၣ်ဃိ အတၢ်ဆိကမိၣ်ဆိကမးတုၤလီၤထီၣ်ဘၣ်ကွၢ်တၢ်အဲၣ်ပှၤကညီလၢခိၣ်လၢဃၢၤအဃိဒီး ကဲဘၣ်စီၤပၤလံ တဘျီညါအဃိ နီၢ်ပၤမုၣ်အဃိန့ၣ် တဲဝဲဒၣ်တၢ်လၢ အိၣ်ဃုာ်ဒီးဆိဃုာ်ဝဲဒၣ်တဘျီန့ၣ် အိၣ်ခုၣ်အိၣ်ကဘၣ်ဝဲဒၣ်ဒီဖိဒီမိၢ်ဒီမံၤပှၢ်ခံနဲဒီး ဖိဒီးမါန့ၣ် မ့မ့ၢ်ဒ်လၢပျၢၤဖျၢၣ်ဒီး အိၣ်ခုၣ်ဆိဃုာ်ထီၣ်ဖိနီၣ်လံၤကတၢၢ်ဖဲလီၤ. ဖိၣ်ဃဲဒိၣ်စိဒီးကစီၤပၤဖိမုၣ်တဒါကတၢၢ်လံ. ဖိသ့ၣ်လံၤသ့ၣ်ဧၢ, ပှၤလၢသုဒိကနၣ်ဘၣ်ယတၢ်လၢပျၢၤသ့ၣ် သုဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်န့ၣ် ကကါအံၤဒီး ပတၢ်လၢပျၢၤကတၢၢ်လံအဃိဒီး ကစံးဘျုးဘၣ်က့ၤသုကိးဒံးနီၢ်ဂၤဒဲး, မၤထီၣ်ထီအီကုာ်အီပှဲၤဘ့ၣ်မုာ်ကုာ်ပှ့ၤမၤသ့အီၣ်အိၣ်နဒုၣ်နဒါ တဲဝဲဒၣ် ပှဲၤဒီးထီၣ်ဘးကိးဒံးနီၢ်ဂၤဒဲး ကပူၤဖျဲးဒီးတၢ်ခိၣ်စူၤတၢ်ကနၣ်အံၤ ကစၢ်ယွၤကလဲၤဃုတၢ်ဒီးသုထီဘိတက့ၢ်. တၢ်ဘျုး.